FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးဒီးနသုလၢ ဘၣ်ဃးဒီးကညီတၢ်ဃဲၤပူယိယိဖိတဖျၢၣ်နၤနီၤ. တၢ်မၤတၢ်တဲတဖျၢၣ်ဒီး ယယုၢ်အခိၣ်တီတဘၣ်ဘၣ်နၤ, အကွၢ်ကၢ်တစဲးဖိနၤ, မ့ၢ်ဘၣ်ကိးအမံၤသၣ်ယလဲၣ်, တၢ်မၤဒီး ဆိကမိၣ်ကဒံ ဆိကမိၣ်ကဒါ ယကိးလီၤညီအဝဲအမံၤလၢ ကစီၤပၤအမါသဒါနီၤ. ကစီၤပၤအမါသဒါဒီး တၢ်ဂ့ၢ်တၢ်ကျိၤဒီးမ့ၢ်ကမၤသးယလဲၣ်. အဃိန့ၣ် တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, ပှၤဒီပုၢ်ဝဲၢ်ဖိၣ်ဃဲအိၣ်ဝဲဒၣ်ခံဂၤနၤ. အဃိန့ၣ်အိၣ်ဝဲဒၣ်ပိာ်မုၣ်တဂၤ ပိာ်ခွါတဂၤ, အပိာ်ခွါန့ၣ်ဒုးလိၣ်ဘီဘိထီၣ်လံ, ကဲဒၣ်ပှၤကညီ 11 နံၣ် 12 နံၣ်, ကျၢဖံးကျၢမၤလံနၤ. တၢ်မၤမ့မ့ၢ်လၢအဒ့မုၣ်န့ၣ် ကအိၣ်ဒၣ် 6 နံၣ် 7 နံၣ် 8 နံၣ်ဒီး ခဲန့ၣ် တၢ်ဒွးကဘၣ်ဝဲဒၣ်ဆူၣ်ဆူၣ်ကတၢၢ်လီၤ. အဝဲသ့ၣ်ခံဂၤန့ၣ် အမိၢ်အပၢ်တအိၣ်ဘၣ်, အဆွေအမျိုးတအိၣ်ဘၣ်, အနီၢ်ဖှီၣ်နီၢ်ယာ်ဘၣ်, အဟံၣ်အဃီန့ၣ် တၢ်တဲဝဲဒၣ်အိၣ်လၢသဝီဃၢၤန့ၣ် အိၣ်ဒၣ်တဖျၢၣ်လီၤနၤ. အဃိန့ၣ် အဝဲသ့ၣ်ခံဂၤန့ၣ် ဘၣ်မၤလၢဂီၤအီၣ်လၢဟါ, ဘၣ်မၤလၢဟါအီၣ်လၢဂီၤလီၤ. အဃိန့ၣ် တဘျီတခီၣ်န့ၣ် ဘၣ်ကိးမ့ၤကိးထံတသီခံသီမးအီၣ်ဘၣ်တဘျီ မ့မ့ၢ်လၢအကၠီန့ၣ် တၢ်တဲပှၢ်ဂုာ်ကျဲးစၢးတူၢ်ငါလဲၤလိာ်, လဲၤတၢ်ဖဲဒူပတဝီပူၤန့ၣ် မ့ၢ်ပှၤမံမၢတၢ်တမံၤဂ့ၤတမံၤဂ့ၤ, ဘၣ်ဃးလၢတၢ်ဖံးတၢ်မၤ, ကျီသ့ၣ်မုၣ်အဒၢးထံအစုၣ်တၢ်မၤတၢ်လၢဃုာ်ပူၤလၢသ့ၣ်ပူၤန့ၣ်, ပှၤမံမၢန့ၣ်မၤဝဲဒၣ်ခဲလၢာ်လီၤ. ဘၣ်မနုၤဃိ တမ့ၢ်လၢအကစၢ်အိၣ်တၢ်တဂၤဘၣ်, အိၣ်ဒီးဒ့မုၣ်ဃိဒီး ကစၢ်န့ၣ်ကဘၣ်လုၢ်အီၣ်ဒီးဒ့မုၣ်နီၤ. တဘျီတခီၣ်န့ၣ် ကစၢ်န့ၣ်လဲၤဖံးလဲၤမၤလၢတဝီကၢ်ဃၢၤန့ၣ် ဟဲက့ၤမုၢ်နၤတၢ်ခံး ဟဲက့ၤန့ၣ် မၤတၢ်ဒီဒီနံၤ မၤတၢ်တဲတဘၣ်န့ၣ်တန့ၢ်ဘၣ်, တၢ်မၤစ့လၢညါလၢစ့ဒၣ်ဘိဒၣ်ယၤ ဒီပုၢ်ဝဲၢ်သ့ၣ် အလုၢ်အပှ့ၤအိၣ်ဒံးက့လီၤ. အဃိန့ၣ် ဖံးတၢ်မၤတၢ်န့ၣ် မ့ၢ်န့ၢ်ကျိၣ်မ့ၢ်န့ၢ်စ့န့ၣ် တဘျီတခီၣ်န့ၣ် ပှ့ၤအီၣ်ဝဲဒၣ်ကိၣ်ဖိနီဖိ ဟဲက့ၤအီၣ်ဝဲဒၣ်ဒ့မုၣ်ခံဂၤန့ၣ်, မ့မ့ၢ်လၢဒ့မုၣ်ဒုးတၢ်တဲဝဲဒၣ် ပှၤ 7 နံၣ် 8 နံၣ်နာ်က့သ့ၣ်ဂ့ၤဒုး ပှၤကညီလၢဒိၣ်ထီၣ်လၢတၢ်နးတၢ်ဖှီၣ်ဖံးတၢ်မၤတၢ်ညီနုၢ်သၢန့ၣ် အကျၢဖးဒိၣ်ညါ, အဒ့မုၣ်နာ်က့သ့ၣ် အိၣ်လၢဟံၣ်နာ်က့သ့ၣ် တၢ်တဲဝဲဒၣ်တကၢၣ်တကျူဘၣ်. ဒ်သိးတၢ်ဖံးတၢ်မၤအိၣ်သးဒီး ကစၢ်ဂုာ်ကျဲးစၢးလဲၤလိာ်, ဘၣ်ဃးလၢထိးဒီးတၢ်လၢတီၤလၢဒဲပူၤလၢဟံၣ်ပူၤဃီပူၤ အကၠီဆ့ကူဆ့ကၤအိၣ်တၢ်တဘ့ၣ်အခံဘ့ၣ် ကစၢ်ဂုာ်ကျဲးစၢး, ကစၢ်ဂုာ်မၤဝဲလဲၤလိာ်လီၤ. မ့မ့ၢ်လၢကၠီန့ၣ် တၢ်ဖံးတၢ်မၤဒီး ပှၤမၢခဲလၢာ်တူၢ်ငါခဲလၢာ်န့ၣ် လဲၤဝဲဒၣ်ခဲလၢာ်လီၤ. မ့ၢ်န့ၢ်ကျိၣ်န့ၢ်စ့န့ၣ် ပှၢ်တၢ်တဲကဘၣ်ပှ့ၤအီၣ်ဝဲဘုဘ့ၣ်ခါသးန့ၣ် ပှၢ်နးနးတကျၢၤ ကလိလိကန့ၢ်ကဒီးတဘၣ်ဘၣ်န့ၣ် ကပၢၤကဘၣ်ယွၤလီၤ ကစၢ်ကဘၣ်လီၤဘှံးလီၤတီၤ တဘျီတခီၣ်မးမံဘၣ်တဘျဲဘၣ် ဘၣ်မံဖုးမံဖုး ခဲမုၢ်ဆ့ၣ်န့ၣ် ကဘၣ်မၤအီၣ်ဒီးဆါဒီးလဲၣ် ကဘၣ်ကူၣ်အီၣ်ဒီးကဲလဲၣ် ကစၢ်ကဘၣ်ဂုာ်ကျဲးစၢးလိာ်နၤနီၤ. တဘျီန့ၣ် မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၢ်နၤတၢ်တဲဒၣ် တၢ်ထံတၢ်တီကစၢ်အိၣ်ဒီးတဂၤက့နၤဧၢ, တၢ်ထံတၢ်တီန့ၣ် ကဘၣ်ဖုသကၢ်မ့ၢ်ဧါ ကဘၣ်တၢ်သူတၢ်ပိၤတကၠိကၠိလီၤနၤ. အဃိန့ၣ် အဝဲထိၣ်လီၤကဲသးလၢဖံသးပှၢ်တဂၤ, ထိၣ်လီၤကဲသးဖံသးပှၢ်န့ၣ် ကိးသးဃံဖုရူမနၤဖုရူ, အလိၤန့ၣ်ဘၣ်အၢဘၣ်သီ အဃံၣ်ထီၣ်အဃိးထီၣ် အဒီးအကဘျံးဒီးလီၤအမိၢ်ပှၢ်လီၤန့ၣ် ဝ့ၢ်ဒီးတၢ်ပူၤလီၢ်ပူၤတ့ဒီးအဖံအနိ အဃိန့ၣ် ထိၣ်လီၤကဲသးဖံသးပှၢ်န့ၣ် တၢ်တဲဒ်သိးပှၤဃ့အီၣ်တၢ်ဖိလၢကျဲကပၤန့ၣ် ဒ်သိးပှၤဘၣ်တၢ်ဆါအၢန့ၣ် ပှၢ်ထံၣ်ဝဲဒၣ်ပှၤဃ့ထီၣ်ဟးလီၤဝဲဖဲကျဲမုၢ်ပူၤတဘိန့ၣ် ပှၢ်ပှၤကဲဒိၣ်ကဲထီအိၣ်ယံၤ ပှၤနီၢ်ဖှီၣ်နီၢ်ယာ်အိၣ်ယံၤ ဖိဒံဖိသၣ်သူၣ်က့သးပှၢ် ပှၤပှၢ်ပှၤစံၣ်ထီၣ်စံၣ်လီၤဒ်စဲးနယၤသ့နၤ ပှၤမ့ၢ်ဘၣ်တဲဝဲဒၣ် ပှၢ်နၤထံၣ်ဒၣ်ဖဲလဲၣ် တၢ်တဲအီၤတၢ်လံၤသ့ၣ်ဒီး တၢ်တနံၤညါဒ်ဖံဒုးတအီၣ်ဘၣ်မ့ၤတအီၣ်ဘၣ်ထံဘၣ် တဘျီနံၤတဘျီသီလံ ဒီးမ့ၢ်သူၣ်ကညီၤသးကညီၤဝဲဒီး ပျဲဝဲတၢ်အီၣ်တၢ်အီနီတစဲးဖိတမှဲးဖိမး တၢ်အီၣ်တၢ်အီမ့ၢ်တပၣ်ဒီး ကျိၣ်ဖိစ့ဖိတပျၢ်တသ့းဖိမတၤဒီး တၢ်လံၤဝံသးစူၤသးကညီၤဘၣ်ဖံယ့ၣ် ဖံဒုးတူၢ်ဘၣ်တၢ်ဒၢးတၢ်ဆူးတၢ်ဆါန့ၣ် ဖံဒုးတူၢ်တဘၣ်ကီတကဲဘၣ် သူၣ်ကညီၤသးကညီၤဘၣ်ဖံတဂၤဂၤက့မးနၤတၢ်အံၤ ပှၢ်လဲၤရၤဒီးပှၤကွၢ်လီၤ အံၤ အီၤတဲဖံသးပှၢ်ဒီး မၤဘူးတပူၤဘၣ် မၤဘူးဘၣ် ပှံၢ်နၢဘၣ်ဟုဟုဒီးတၢ်ပူၤလီၢ်ဒီးအဖံဒီးအနိအၢအၢဒီးကဘျံးပှၢ်ဘၣ် ပှၢ်မၤဘူးတပူၤဘၣ် ပှၢ်ပှၤတဲစူၤတဲဆါယွၤန့ၣ် တနီၤနီၤန့ၣ် တမၤစၢၤဝဲန့ၣ် တဲဆါကဒီးနီၢ်ဆိန့ၣ် တၢ်မၤဖံသးပှၢ်န့ၣ် အိၣ်လၢသးပူၤဃဲ တဲအါတဲစှၤဘၣ် တဘျီန့ၣ် ပှၤဃ့ထီၣ်ဟးလီၤ တၢ်ဒွးကဘၣ်လၢမုၢ်ဃ့လီၤဝဲယဲၢ်နၣ်ရံၣ်လီၤန့ၣ် ပှၤတၢ်တဲဝဲဒၣ်ဖိၣ်ဃဲဖိန့ၣ် ဟဲက့ၤလံ ဟဲက့ၤလၢကျဲန့ၣ်ဒီး တၢ်တဲဝဲဒၣ် တၢ်တနံၤညါမၤတၢ်ဒီး အန့ၢ်ကျိၣ်န့ၢ်စ့မး ပှ့ၤအီၣ်ဒီးတၢ်အီၣ်တၢ်အီဖဲန့ၣ် တစဲးဖိတမှဲးဖိ ဟဲက့ၤတုၤလီၤဖဲကျဲဆၢပူၤတီၤဒီး ဘၣ်တဂၢၢ်ဒီးဖံသးပှၢ်ဖဲဆ့ၣ်နီၤဃ့အီၣ်တၢ်န့ၣ် တၢ်ကွၢ်ထီၣ်မဲာ်နၤ အၢ တၢ်လံၤ အၢ တၢ်လံၤ ဝဲကွၢ်ဖံသးပှၢ်န့ၣ် ဒီးဘၣ်လီၤဖံဘၣ်မံၤမံၤအီၤ အၢ ဟဲလၢဘျးဘိ ဟဲလၢဘျးဘိဖံတဲ တဘျီန့ၣ်အဝဲလဲၤဃီၤန့ၣ် လဲၤဃီၤဝဲတုၤလီၤဘၣ်လီၤဖံဘၣ်မံၤမံၤအီၤ, တမ့ၢ်ဘၣ်တၢ်လံ မံၤနကျိၣ်တအိၣ်နစ့တအိၣ် မံၤနတၢ်အီၣ်တၢ်အီတအိၣ်နီတမံၤယၤ ဖံတဲ, ပှၢ်ဒီးဖံဒုးပှၤဒီးသၣ်ဝံၤလီၤဒိတၢ်တအီၣ်ဘၣ်မ့ၤဘၣ်ဒီးလၢအနွံလံ ဖံတဲမၤတပ့ၢ်လၢၤဘၣ် ဒီးထံဖိနိဖိဒီးတအီၣ်ဘၣ်က့ဘၣ်, အအံၤဒီးအိၣ်ခိးတၢ်ဖဲကျဲကပၤဒ်အနံၤအါသီအါလံ ပှၤကညီလၢကသူၣ်ဂ့ၤသးဝါလၢသူၣ်ကညီၤသးကညီၤသးဒ်တအိၣ်နီတဂၤဘၣ်ဖံလံ, ယမ့ၢ်သ့မ့ၢ်ဘၣ်ပျဲအီၣ်ဖံနီၣ်တမီဖိခံမီဖိမး ဖံမ့ၢ်သးဆူၣ်တၢ်န့ၣ် ဘၣ်လီၤဖံတဃ့နတၢ်အါအါဘၣ်နၤ, တဘျီဝဲကွၢ်ဝဲဖံသးပှၢ် ဖံသးပှၢ်ဒုးလိၣ်ဘၣ်အၢဘၣ်သီကလီၤမး ကစၢ်ကွၢ်ဒီးသူၣ်ကညီၤသးကညီၤက့နၤဧၢ, ယဆိကမိၣ်သးယတၢ်အိၣ်မူအံၤနၤလံဒီး ဖံသးပှၢ်တၢ်နၤန့ၣ်ယါဒံး, တၢ်မၤသးဝဲဒၣ်ဒီးသးကဘၣ်က့ၤလုၢ်အီၣ်ဒီးသးဒ့မုၣ်ယဲ, တမ့ၢ်သးကအိၣ်ဘၣ်တဂၤယံၤဘၣ်, ဒီးဖံဧၢ တဲဝဲဒၣ် သးပျဲအီၣ်နၤန့ၣ်သ့ တဲဝဲဒၣ်, တမၤလၢသးဟံၣ်န့ၣ် အိၣ်ဒီးသးဒ့မုၣ်ဆံးဆံးဖိဒုးတဂၤဒၣ် တဲဝဲဒၣ် ပဒီပုၢ်ဝဲၢ်ခွါခံဂၤ ပဒီပုၢ်ဝဲၢ်ခံဂၤဒီး ပမၤလၢဂီၤအီၣ်လၢဟါ တဘျီတခီၣ်မးန့ၣ် ဘၣ်ကိးမံၤကိးထံဒၣ်, မ့ၢ်ပျဲအီၣ်နၤဒီးတၢ်အံၤ ကအီၣ်ဘၣ်လၢအဖံနၤ, ဒီးတၢ်တဲအီၤတၢ်လံ ဖံဒီးတအီၣ်နတၢ်အါအါဘၣ် တစဲးဖိတမှဲဖိလီၤဖံတဲ, တဘျီန့ၣ် အဝဲဆိကမိၣ်ထီၣ်ယၢ်ဟီ ယၢ်ဟီယၢ်ဟီအ့, တမံၤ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 ဖံ မ့ၢ်န့ၣ်မၤကဲလီၤဖံ, အဃိန့ၣ် က့ၤပျးယခံလီၤတဲဝဲဒၣ်, က့ၤအိၣ်ဒီးယၤလၢန့ၣ်, တလိၣ်ခိးထီၣ်လၢကျဲပူၤကျဲကပၤလၢၤဘၣ်, လဲၤအိၣ်ဒီးသးဒ့မုၣ်လၢန့ၣ်တၢ်တဲအီၤ, လဲၤအိၣ်ဒီးသးလၢန့ၣ်, သးကလုၢ်အီၣ်နၤဒၣ်ဝဲ အါ တၢ်လံနမ့ၢ်မၤဒီး ဖံမ့ၢ်လဲၤအိၣ်ဒီးနၤဒီး နကဘၣ်နးဘၣ်ဖှီၣ်ဒိၣ်န့ၢ်အလီၢ်ဒီးဖံတဲ, အါ တလိၣ်ဘၣ်တဲဝဲဒၣ် ခါခါအံၤဒီးဘၣ်နီၣ်ဘၣ်ဖှီၣ်လံဒီး ဘၣ်နးဘၣ်ဖှီၣ်ဒိၣ်န့ၢ်အလီၢ်တစဲးဖိတမှဲဖိ ဘၣ်ယနီတမံၤဘၣ်လဲၣ်ဖံတဲဝဲ ကဲဖျီတခီ, ဖျီန့ၣ်မ့ၢ်အတၢ်လံ, ဒီးဖံဟးတကဲဒီးတၢ်ပူၤလီၢ်ပူၤတ့ၢ်ဒီဒီတဂၤ, ဟးကဲကဲတကဲကဲလံ ယကပုၢ်နၤပုၢ်တဲဝဲဒၣ် ဖံ, ထီၣ်ဖဲချၢဃံ ဒီးပုၢ်နၤလီၤဒီး နပုၢ်ဒီးယၤဘျီဒီးတၢ်လံဧၢ, နလိၣ်ဘၣ်အၢဘၣ်သီဝဲသ့တၢ်အံၤဒီး ပအိၣ်ဒၣ်လဲာ်တၢ်ဆူးတၢ်ဆါဒီး ပှၤကးဘူးအတဘူၣ်နီတဂၤဒီး နတသးဘၣ်အၢဖံအီၤတဲဝဲ, သးဘၣ်အၢဒုးသးဘၣ်အၢမ့ၢ်ဘ့ၣ်တဃဲးဖိတစဲးဖိတမှဲဖိ, ဘၣ်ဆၣ်သနာ်က့ဒီး ပကဲထီၣ်ပှၤကညီဖိဒီးပထီဘိလိာ်ပသးယဲ ပကသံညီဝဲလဲၣ်တဲဝဲ, ကဲပံပုၢ်ထီၣ်ပုၢ်ထီၣ်ဖံတဲဝဲ, တဲအါတဲစှၤလၢတဂ့ၤတၢ်ဆၢကတီၢ်ဒိၣ်ဘၣ် လဲၤသးဒ့မုၣ်န့ၣ် အိၣ်ခိးတၢ်လၢဟံၣ်တဂၤလီၤ. ဖံသးပှၢ်နံၤထီၣ်ဝဲကမူၤ ကမူၤကမူၤဒီး အဝဲပုၢ်ထီၣ်ဝဲတၢ်ပိာ်ခွါန့ၣ်ခီန့ၣ်, တဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤ ပုၢ်ဝဲဖံသးပှၢ်န့ၣ် တအိၣ်ဘှံးနီတတီၤဘၣ်နၤ, အ့ၣ် လီၤကမၢကမၣ်အံၤ, ဖံသးပှၢ်အံၤ ပုၢ်ထီၣ်န့ၣ် အပုၢ်ထီၣ်ဝဲန့ၣ် တၢ်လဲၤမၤညါဖှံကၠီမီနၤ, တဘျီန့ၣ်က့ၤ က့ၤက့ၤက့ၤတုၤဝဲဟံၣ်ခီၣ်ထံးလီၤ ကိးဝဲဒ့မုၣ်, ဝဲဒ့မုၣ်, မၤလီၤကၠီ ဟဲက့ၤတုၤလံဧါ, ဟဲက့ၤတုၤလံ, ဒီးနဒ့ၣ်ပာ်ထံဖိနိဖိဝံၤလံ, ကၠီတဲ ဒ့ၣ်ပာ်ဝံၤလံ ဒ့ၣ်ပာ်ဝံၤလံ တဲန့ၣ် ဟဲအီၣ်လုၢ်ထံ ဟဲအီၣ်လုၢ်နိဟီ တၢ်တဲအီၤ, ကၠီဒုးအီၣ်လုၢ်ထံလုၢ်နိတချုးဘၣ်, အံၤကၠီဟဲက့ၤဒီးပှၤတမှံၤတဂၤ, အံၤဒီးအလိၤဒုးပှၢ်တၢ်ပူၤလီၢ်ပူၤတ့ၢ်ဘၣ်အၢဘၣ်သီဒီဒီတဂၤလီၤ, အံၤဒုးကဲ ပကမၤကဆှဲကဆှီဖံတဂၤဒ်နီၤ ဒ့မုၣ်, အဝဲကွၢ်လီၤ ဒီးဖံသးပှၢ်န့ၣ် ဒီးဘၣ်အၢဘၣ်သီကစၢ်ကွၢ်ဒီးသူၣ်ကညီၤသးကညီၤယဲနၤဧၢ ဒီပုၢ်ဝဲၢ်ခံဂၤန့ၣ်, ကဲဒၣ်ဖိသၣ်ခံဂၤလၢအိၣ်ဒီးတၢ်ဆိကမိၣ်ယဲနၤဧၢ တၢ်သူၣ်ကညီၤသးကညီၤအိၣ် တၢ်အဲၣ်တၢ်ကွံအိၣ်နၤဧၢ အိၣ်လၢတၢ်ဒိသူၣ်ဒိသးယဲ, ဝဲဒၣ်ဒီး လဲၤလဲၤမ့ၢ်ဟဲက့ၤကွဲလၢဟံၣ်လီၢ်ခံလဲၣ်, တဘျီက့ၤကွဲဟံၣ်လီၢ်ခံန့ၣ် ဒီးတၢ်တဲအီၤဖံ, အံၤဒုးကကိးထိးကဆှီကဆှဲကဆှီန့ၣ်နလိၤနၤဟါ, ဒီးဖံလံၤဧၢ ဖံလံၤတဘၣ်လိၣ်မၤကီမၤခဲလီၤနသုသးတဂ့ၤ တၢ်တဲအီၤ တမ့ၢ်တၢ်ကီတၢ်ခဲဘၣ် ဖံတဲဝဲဒၣ် ဖဲပမၤစၢၤသ့တမံၤဒီး ပကမၤစၢၤနၤလၢတၢ်တဲအီၤ, တဘျီန့ၣ် ပှၤထိးန့ၢ်အစု ပှၤထိးန့ၢ်အခီၣ်န့ၣ် မၤဝဲဒၣ်ယၢ်ဃီ ယၢ်ဃီ ယၢ်ဃီ ယၢ်ဃီဘျီဒီး ဝၣ်ဂုာ်ကျဲးစၢးတပှၢ်တၢၢ်န့ၣ် ဖံသးပှၢ်န့ၣ် လိၤဟဲက့ၤဆှဲက့ၤဆှီထီၣ်က့ၤ အကဘျံးသ့ၣ်မတၤလီၤဆဲးအဃံအဃိးဒီးအဖံအနိန့ၣ် မၤသးဟဲက့ၤကဆှဲကဆှီထီၣ်ဖးဒိၣ်ညါနၤ, တုၤလၢဝံၤလီၤဒီး ပျဲကူထီၣ်ဝဲနံၣ်ဖိဆ့ဖိဘၣ်ဒီးလၢညါအမိၢ်ဆ့ကူဆ့ကၤဒီးကအိၣ်ဒံးယဲၢ်ဒီး ပျဲကူပျဲသိးထီၣ်ဝဲအဖံလီၤန့ၣ် ကဲတၢ်တဲအဖံဧၢ အိၣ်ခိးကၠိဖိနီၤ လီၤဘဲထီၣ်ဖးဒိၣ်လံဧါ, လီၤဘဲထီၣ်ဖးဒိၣ်လံတဲဝဲ, မ့ၢ်လီၤဘဲထီၣ်ဖးဒိၣ်န့ၣ် ခိးကၠိဖိ ခိးကၠိဖိဖံတဲဝဲ, ပကဖီတ့ၢ်အီၣ်တၢ်တစဲးဖိ, တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် က့ၤဝဲနုာ်ဖဲဒၢးကိးပူၤန့ၣ် က့ၤဝဲနုာ်လီၤဖဲဒၢးကိးပူၤန့ၣ် အဘုသးန့ၣ် တၢ်တဲဝဲဒၣ် တနံၤမးန့ၣ် အိၣ်တပူၤဒီးခံပူၤဖဲန့ၣ်လီၤနၤ, ကွၢ်လီၤဃဲဒီးတၢ်တဲအီၤကၠီ ဒီးပဘုဘ့ၣ်ခၣ်သးတအိၣ်ဘၣ်ဒီး ဖံသးပှၢ်ဟဲအိၣ်လၢၤပှၤအံၤ, ဖံသးပှၢ်ကလီၤဒိသၣ်ဝံၤန့ၢ်ပှၤ တၢ်တဲအီၤကၠီ လီၤဒိသၣ်ဝံၤ လီၤဒိသၣ်ဝံၤ မၤဘၣ်ဘၣ်တၢ်တဲအီၤကၠီဒဲး, တၢ်ပဘၣ်ကီဘၣ်ခဲဖိဒ်သိးသိးလီၤ. အဃိဒီးပမ့ၢ်လီၤဒိဒီးပကလီၤဒိဒ်သိးသိး, ပမ့ၢ်အီၣ်ဘၣ်ဒီးပကအီၣ်ဘၣ်ဒ်သိးသိး တၢ်တဲအီၤ, တၢ်မၤမံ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 ၤဒီး တလိၣ်တဲလၢဖံနၢ်ကုပူၤရ့, ဖံဒီးကသူၣ်ဘၣ်ဒိသးဘၣ်ဒိဒီး တဘျီန့ၣ် အဝဲသ့ၣ်ခဲန့ၣ် ဖီအီၣ်ဝဲဒၣ်မ့ၤဖိထံဖိန့ၣ် တုၤလၢဖီအီၣ်ဝဲဒၣ်မ့ၤဖိထံဖိဝံၤလီၤဒီး ဖံဧၢ တဲဝဲဒၣ် မ့ၤဖိထံဖိတမံၤလံ တၢ်မၤနအိၣ်ဒီးပှၤဒီး တအီၣ်ဘၣ်ကသူဟီၣ်ဘၣ်ဘၣ် အီၣ်ဘၣ်မ့ၤဝါဒီးတၢ်တိၢ်တၢ်ဂ့ၤလီၤဖံဧၢ. တလိၣ်ဘၣ် တလိၣ်ဘၣ် တၢ်တဲအီၤတၢ်လံ, မ့ၢ်အီၣ်ဘၣ်မ့ၤဝါန့ၣ် ဘၣ်စံးဘျုးတၢ်ဟီ. ဝဲတဘျီန့ၣ် ဖံသးပှၢ်န့ၣ် အိၣ် ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤဧၢ, ပှၤတၢ်တဲဝဲတဘျီတခီၣ်တူၢ်ငါဝဲဒၣ်မ့ၢ်န့ၢ်န့ၣ် ကျိၣ်ဖိစ့ဖိန့ၣ် ပှ့ၤန့ၢ်ကသံၣ်ကပၢ်တစဲးဖိတမှဲးဖိ, ကျိၣ်ဖိစ့ဖိဒီးကစၢ်စူၤဘၣ်တနီၤ, ကစၢ်ပှ့ၤအိၣ်ဒီးတၢ်တနီၤ, မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤဖံသးပှၢ်နာ်က့တၢ်ပူၤလီၢ်ပူၤတ့ၢ်ဘျါထီၣ်လံနၤဧၢ. ဘၣ်မနုၤဃိလဲၣ် ပှၤဒီပုၢ်ဝဲၢ်ခံအတၢ်ကူစါယါဘျါအီၤက့, ဖံသးပှၢ်န့ၣ် ဆိကမိၣ်ထီၣ်တၢ်လၢသးပူၤဃဲ ဃဲဃဲ, မ့ၢ်ဘၣ်ဃးဒီးလၢပှၤဒီပုၢ်ဝဲၢ်ခံဂၤအံၤဒီး ကဲထီၣ်ပှၤကညီလၢပှၤသူၣ်ဂ့ၤသးဝါလီၤမး, အိၣ်ဒီးတၢ်သူၣ်ကညီၤသးကညီၤ, အအံၤမးန့ၣ် တသ့ၣ်ညါယၤဘၣ်, အံးထွဲကွၢ်ထွဲယၤတလီၤဆီဒီးအမိၢ်အပၢ်ဖံအဖုတံတံနီၢ်နီၢ်ယဲၢ်ဘၣ်. သးဝဲဒၣ်သးအိၣ်ခိးကွၢ်တၢ်လၢကျဲကပၤ သးဆါကွၢ်တၢ်ပှၤဟီၣ်ခိၣ်ဖိအသူၣ်အသး ပှၤကညီလၢသူၣ်ကဂ့ၤသးကဝါယဲၢ်ဃုတဘၣ်ကီးကြီဘၣ်နၤဧၢ. ဖးပျဲနံၤမိၢ်လံ, မိၢ်လံ မိၢ်လံ, တဘျီန့ၣ် ဖံသးပှၢ်န့ၣ် အိၣ်ဒီးခဲန့ၣ် ကပှဲၤထီၣ်ဖဲန့ၣ်တလါခံလါနၤဧၢ, ပှၤဘၣ်တနံၤန့ၣ် ဖံသးပှၢ်တၢ်တဲအီၤ ဖံလံၤ ပကဲကဲ ဖံတဲဟဲလၢဖံအိၣ်တဘျီဖိမးနၤ, ဖံဒုးအဲၣ်ဒိးတဲသကိးတၢ်နသုခံဂၤန့ၣ် တစဲးဖိဖံတဲ, အီ မ့မ့ၢ်မ့ၢ်ဒီး တဘျီန့ၣ် အဝဲသ့ၣ်ခဲန့ၣ် လဲၤဆ့ၣ်နီၤဖဲဖံသးပှၢ်ခီၣ်ထံးန့ၣ် ကွၢ်ဖံသးပှၢ်တဘျီညါ တၢ်ဖျါကစဲကစီဒီး လီၤဂာ်ဒ်သိးပှၤဒိၣ်ပှၤထီနၤဧၢ, တၢ်မၤဆ့ကူဆ့ဃာ်ဒီးဃးပြံဃးပြၢ လၢဖံးညၣ်န့ၣ် တၢ်တဲဘျ့ဂ့ၤမးနၤ, ဒီပုၢ်ဝဲၢ်ခံဂၤန့ၣ်လီၤ မ့ၢ်မ့ၢ်တၢ်မၤဒီးပာ်သူၣ်ပာ်သးဘၣ်, ဒီးဘၣ်လီၤဖံဒုးဘၣ်မံၤမံၤအီၤ တမ့ၢ်ဘၣ်တၢ်တဲအီၤတၢ်လံဧၢ, ဖံဒုးအိၣ်လၢနသုဒုးပှၤတဘျုးလါလံနၤ, ဖံဒုးအိၣ်လၢနသု ဖံဒုးအိၣ်လၢနသုမုာ်ယဲ, တၢ်မၤဖံဒုးကဘၣ်က့ၤလၢကစၢ်တၢ်လီၢ်တၢ်ကျဲလီၤ ဖံတဲ, ဟါ, ဒီးအကၠီန့ၣ်တၢ်တဲအီၤဖံ, ဒီးနတဲမ့ၢ်အီၤဒုးဒီး နဒံၣ်နဖိနဖိနလံၤတအိၣ်နီတဂၤလၢၤဒီး နကက့ၤဒီးလၢနကစၢ်ဒူကစၢ်တဝီနတၢ်လီၢ်တၢ်ကျဲဒီးဖဲလဲၣ်နၤ ဒီးခုခုဒီးနက့ၤဒီးခုပှၤအံးထွဲကွၢ်ထွဲနၤတအိၣ်ဘၣ်ဒီး နကဘၣ်ကီဘၣ်ခဲဒီးဖံ, တမံၤမံၤမ့မ့ၢ်နအိၣ်ဒီးပှၤခံဂၤမုာ်လံဒီး တဘျီတခီၣ်ပမ့ၢ်လဲၤဖံးလဲၤမၤဒီး နအိၣ်တီၢ်ဒီးနလံၤမုၣ်ဒီး နလံၤမုၣ်ဒီးသကိးအိၣ်ဝဲတစဲးဖိ, ဒီးနမ့ၢ်က့ၤသဒၣ်တဝၤဒီး ပကမၤဒီးကဲလဲၣ်, တၢ်ပပၢ်ဒ်သိးနၤဒီးပမိၢ်တဂၤပဖံတဂၤလီၤဖံဧၢ, ဝံသးစူၤက့ၤသဒၣ်ဝဲတဂ့ၤ တက့ၤဘၣ်ဒုးတသ့ဘၣ်နၤ တၢ်တဲအီၤတၢ်လံ နၣ်ရံၣ်ဆၢကတီၢ်တုၤလံ ဖံဒုးကဘၣ်က့ၤလီၤ. ဘၣ်ဆၣ်သနာ်က့ဒီး သုတဘၣ်လိၣ်သူၣ်ဆံးသးဆံးတဂ့ၤ ဖံတဲ, ဖံန့ၣ် ပှၤတဲကတၢၢ်ဒ် ဖံသးပှၢ်န့ၣ် တၢ်တဲဝဲဒၣ်ဘူးလီၤတၢ်လၢအထၢၣ်ပူၤနၤ, အိၣ်ဒီးပှၤနံၤပှၤန့ၣ် အသီပှၤန့ၣ် ဆ့ကၤထၢၣ်လၢန့ၣ် အိၣ်ဒၣ်ယိယိလီၤ. တၢ်မၤတၢ်တညါဘူးလီၤဝဲ တၢ်ဟဲထီၣ်တၢ်လၢတၢ်တမံၤနၤ ဒီပုၢ်ဝဲၢ်ခွါခံဂၤန့ၣ် ဒီပုၢ်ဝဲၢ်ခံဂၤန့ၣ် မဲာ်သၣ်ချံကျိၣ်မးဒီးဖံ, နကၠီၤတၢ်မတၤဒုတဘိၣ်နီၤ, အီ ကၠီၤတၢ်တခါဒ်မ့ၢ်လၢတၢ်ဂ့ၤတၢ်ဝါဖံတဲ, ကဲဝဲဒၣ်ဘုသးတပူဖိလီၤတၢ်တဲအီၤ, ဘုသးတပူဖိ, ဒီးနလဲၤဟံးန့ၢ်ဘုသးဒီးဖဲလဲၣ်ဖံတဲဝဲဒၣ်, မ့ၢ်နဃုဒီးပှၤတၢ်ဟီ မ့ၢ်နဃုပှၤတၢ်ဒုးမၤတဂ့ၤဖံဧၢတဲဝဲ ဖံသးပှၢ်န့ၣ် လဲၤဃုလဲၤဘျၣ်ဒီးပှၤတၢ်ဒီးကဲလဲၣ်တၢ်လံ, ဖံဝဲဒၣ်အံၤန့ၣ် တၢ်တဲဘုသးန့ၣ် ပၣ်တပူ, ဘုသးတပူအံၤန့ၣ် ဖံဒုးကဟ့ၣ်သါလီၤက့ၤသုဒီပုၢ်ဝဲၢ်ခံဂၤအံၤလီၤ. အဃိန့ၣ် ဖံဒုးအါမးခါဘူၣ်, သုကအီၣ်ဘၣ်ဘုသးတပူန့ၣ် သုအီၣ်မ့ၢ်သ့န့ၣ် တစိၤလၢနသုသးန့ၣ် သုအီၣ်တလၢၤဘၣ် တၢ်တဲအီၤ အဒ့မုၣ်တဲဒၣ်ဒီးအါဖံ, နဲနဟးတဲဂဲၤလိာ်ကွဲတၢ်ကဲန့ၣ်နၤဖံဧၢ, တၢ်ဘုသးတပူဖိလီၤဒီး ပဖီတဘျီဂီၢ်ဒီးပအီၣ်လၢာ်လီၤမး, နတၢ်ကအီၣ်တူၢ်ညါဒီတနံၣ်ကျၢၤဒီတစိၤသးညါန့ၣ် မ့ၢ်ဝဲလဲၣ်နၤဖံတဲဝဲဒၣ်. အမ့ၢ်တၢ်တဲအီၤတၢ်လံ နၤအီဖံ, သူၣ်က့သးပှၢ်အံၤ ဖံဒုးတလံၣ်တလီအီၣ်ပှၤကညီနီတဘျီဘျီဘၣ်. အဃိန့ၣ် နမ့ၢ်တနာ်ဘၣ်န့ၣ် နမၤကွၢ်စၢ်ဖျါ, ဘုသးန့ၣ် နမ့ၢ်ဖီန့ၣ် နတဘၣ်လိၣ်ဖီဒီတပူဘၣ်တၢ်တဲအီၤ, နဟံးန့ၢ်ဖံအဘုသးဖိန့ၣ် ထဲတဖျၢၣ်အဂီၢ်န့ၣ် နဘီကၢ်တကုာ်, နဘီကၢ်တကုာ်န့ၣ် ဖဲနသ့စံၣ်ထီၣ်လၢထံအခါန့ၣ် ဘုသးန့ၣ်ပှဲၤဝဲသပၢၤပူၤလီၤ. အဃိန့ၣ် ဘုသးန့ၣ် နအီၣ်ဘိကျၢၤန့ၣ် ဟဲက့ၤပှဲၤထီၣ်ဘိကျၢၤ ဟဲက့ၤပှဲၤထီၣ်ထီဘိလီၤတၢ်တဲအီၤ, လၢာ်တန့ၢ်ဘၣ် တစိၤလၢနတၢ်အိၣ်မူပူၤ ပှၢ်တဘျီန့ၣ် အဝဲသ့ၣ်ခံဂၤန့ၣ် လီၤကမၢကမၣ်န့ၣ် ဆိကမိၣ်ဆိကမးနီတမံၤဘၣ်လဲၣ်နၤ, တဘျီဒီးဖံသးပှၢ်ဟ့ၣ်လီၤဝဲဘုသးတပူဖိလီၤန့ၣ် အဝဲသ့ၣ်က့ၤလူလီၤဖဲတပၢၤဟီၣ်ခိၣ်ပူၤန့ၣ် ဖဲပာ်ဝဲဘုဘ့ၣ်ခၣ်သးလီၢ်န့ၣ်, ပှၤတုၤလီၤတၢ်တဲအီၤဖံနတဲ ခဲမုၢ်ဆ့ၣ်ဒုးနဖျီလီၤနီၤဖံဧၢတဲဝဲ, ခဲမုၢ်ဆ့ၣ်ဘၣ်ဖျီလီၤတၢ်တဲအီၤတၢ်လံ မၤတဘၣ်လၢၤဘၣ်ဖံတဲ တဘျီန့ၣ် အဝဲသ့ၣ်ခံဂၤန့ၣ် သူၣ်တမုာ်သးတမုာ်ယံၤဘၣ်, တဘျီန့ၣ်မၤကဒီးလၢတဂီၤတဘျီန့ၣ်, အဒ့မုၣ်န့ၣ် ဂဲၤထၢၣ်ဖီမ့ၤဖီတံၢ်ဒိၣ်တ့ၢ်ဝဲဒၣ် အဝဲတိၢ်လီၤဝဲဒၣ်ဘုသးတပူဖိနီၤ, အဝဲနီၣ်ဝဲဖံသးပှၢ်တၢ်ကတိၤနီၤ, မ့ၢ်ကမၤစၢ်ပၠးယၤ မ့ၢ်အသူအပူၤယၤ မ့ၢ်ဖံသးပှၢ်ဒီး တဲလိာ်ကွဲသးလီၤဒီး, က့ၤလူလီၤဝဲဘုသးဝံၤလီၤဟံးန့ၢ်တဖျၢၣ်ဖိ, တဖျၢၣ်န့ၣ်မၤကၢ်ဝဲခံကုာ်, လၢဝဲတကုာ်န့ၣ် ပုၢ်နုာ်ဒၣ်လၢအဝဲဒၣ်အပူၤဃဲ, မ့ၢ်တကုာ်ဒီးက့ၤဖီဒၣ်ပုၢ်နုာ်ဖဲတပၢၤပူၤလီၤကျဲ, တကုာ်ဖိဒီး က့ၤလူလီၤထံန့ၣ် သ့စံၣ်ထီၣ်ဝဲန့ၣ် လၢသ့စံၣ်ထီၣ်တထံၣ်ထံၣ်ဒီး အါထီၣ်တစိၤ, သ့စံၣ်ထီၣ်ခံထံၣ်ထံၣ်ဒီး အါထီၣ်ခံစိၤနီၤ, ပှၤတပျၢ်ဖိဒီး အဝဲသူၣ်ပိၢ်သးဝးသူၣ်ခုသးခုနၤ, တုၤလၢဖီဝဲမ့ၤဖီဝဲထံလီၤဒီး ပှၢ်မ့ၤတကပၤဒီးနၢမူနၢဆှီနၤဧၢ, အတၢ်န့ၣ် တၢ်တဲဝဲ မ့မ့ၢ်ထိၣ်သတြီၤလၢခံခါဒီး တလီၤဆီဒီးအခီမးလံယဲၢ်ဘၣ် ဖိသၣ်န့ၣ် နမူတပှၢ်တၢၢ်လီၤနၤ. ပှၢ်နၤတုၤလၢအီၣ်မ့ၤအီထံဝံၤလီၤန့ၣ် ဖံသးပှၢ်န့ၣ် ကိးဖှိၣ်ဝဲအလံၤမုၣ်ဒီးလံၤခွါန့ၣ် ကဲ တၢ်တဲအီၤလံၤမုၣ်လံၤခွါဧၢ ဟဲဒီးလၢဖံအိၣ်တဘျီဖိဒီး ဖံဒုးကက့ၤလီၤလီၤ တၢ်တနံၤညါအံၤန့ၣ် တၢ်တဲအီၤ. ပှၢ်တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် သူၣ်တမုာ်သးတမုာ်ဘၣ် မၤဒီးဝဲထံဖိမနၤဖိတၢ်နၢမူနၢဆှီဒီးကလီၤထီၣ်ဝဲအဖံန့ၣ် အဖံအိၣ်ဒီးန့ၣ် တၢ်တဲဝဲဒၣ် ဖံးအီၣ်တၢ်မၤအီၣ်တၢ်လဲၤထီၣ်လဲၤထီယဲၢ်လီၤ ဘၣ်ဃးလၢကျိၣ်ဖိစ့ဖိန့ၣ် တၢ်မုာ်ခါခါန့ၣ် အဖံဒုးအိၣ်လီၤယံာ်ဒုးတသ့ဘၣ် အဖံဒုးကဘၣ်က့ၤလၢလီၢ်ကျဲလီၤ တၢ်တၢ်သူတၢ်ပှဲၤ ဟဲလီၤမၤကွၢ်ပှၤဟီၣ်ခိၣ်ဖိဝံၤဒီးကဘၣ်က့ၤလၢလီၢ်ကျဲအထူအထံးန့ၣ် ပှၢ်တဘျီန့ၣ် ကဲ တၢ်တဲအီၤတၢ်လံၤဧၢ မ့မ့ၢ်လၢသုခံဂၤဒုး ဖံဒုးပှၢ်နၤ အဲၣ်နသုသပှၢ်ကတၢၢ်လီၤ. သုခံဂၤသုမ့ၢ်တၢ်ဖိသၣ်ခံဂၤလၢတၢ်ဆိကမိၣ်တုၤလီၤထီၣ်ဘး အိၣ်ဒီးတၢ်သူၣ်ကညီၤသးကညီၤဒီးတၢ်အဲၣ်တၢ်ကွံ သူၣ်အိၣ်သးအိၣ်မၤစၢၤပှၤကညီလၢအခိၣ်အဃီလၢၤဘၣ်တၢ်ကီတၢ်ခဲ. အဃိန့ၣ် တၢ်ဂ့ၤလၢအိၣ်လၢနသုသ့ၣ်တဖၣ်န့ၣ် မၤလီၤမၢ်တဂ့ၤ ဖံတဲ သုကဲပှၤဂ့ၤန့ၣ် ကဲတုၤလၢကတၢၢ်ကတၢၢ်. ပှၢ်တဘျီန့ၣ် တချုးလၢအဖံက့ၤန့ၣ် အဖံကိးလီၤအဒ့မုၣ်န့ၣ် မဲာ်သၣ်ဘျါ နံၤထီၣ်ဝဲမိၢ်လ့ၤ မိၢ်လ့ၤ မိၢ်လ့ၤတၢ်ကျဲၤကျါခိၣ်နၤ ဒီးအဒ့မုၣ်တၢ်တဲအီၤတၢ်ဖံ ဒီးနကွၢ်ယၤနနံၤမိၢ်လ့ၤမိၢ်လ့ၤန့ၣ် ကျဲၤကျါလီၤခိၣ်ကျဲၤကျဲၤဘၣ်မနုၤလဲၣ်နၤ. တၢ်တဲအီၤတၢ်လံၤမုၣ် နဲဒၣ်ဒုးန့ၣ် ခါဆူမဲာ်ညါမ့ၢ်ဘၣ်တုၤလၢနဒၢၣ်တုၤခိၣ်ပှဲၤနမ့ၢ်မုၣ်ကနီၤထီၣ်န့ၣ် နဲဒၣ်န့ၣ် နတၢ်အိၣ်မူနကဆီတလဲသး နကကဲဘၣ်နီၢ်ဆိလၢကၠီၤလိၣ်ကၠီၤပၤအမါတဂ့ၤ တၢ်တဲအီၤ. ဟါ ကဲလိၣ်ကၠီၤလိၣ်ကၠီၤပၤမါ မ့ၢ်ဒီးတၢ်က့ၤ တၢ်တဲအီၤဖံ တဂ့ၤလိာ်ကွဲသးကဲန့ၣ်တဂ့ၤ သးဝဲဒၣ်သးကဲဒၣ်ပှၤနီၢ်ဖှီၣ်နီၢ်ယာ်လီၤ ပှၤကအဲၣ်ပှၤကကွံပှၤ ပှၤဟံးပှၤကဲပီပှၤကဲဝဲလဲၣ် တၢ်တဲအီၤဖံဧၢ. တၢ်လၢပှၤကညီဒီး တၢ်ဟဲဝံဟဲကၠီၤဒုးတဒ်သိးဘၣ်ဖံတဲ ဖံမ့ၢ်တဲနၤန့ၣ် နၤအီၣ်သး နကဘၣ်ကဲကၠီၤလိၣ်ကၠီၤပၤမါ ဘၣ်ဆၣ်သနာ်က့န့ၣ် ခုခုန့ၣ် နကဘၣ်တူၢ်ဘၣ်တၢ်ခီၣ်ဘၣ်တၢ်ဖးရညါခီဖျိလၢညါတဃၣ် တၢ်ဒဲးတိၢ်တၢ်ဒဲးဘးန့ၣ် ပျၢ်နသုခံတဝံၤတလၢာ်ဒံးဘၣ်အဃိန့ၣ် နကဘၣ်က့ၤတူၢ်ဘၣ်တၢ် ပၢၢ်တုၤလၢနတူၢ်ဘၣ်တၢ်မ့ၢ်ဝံၤမးဒီး နကအိၣ်ဘီကအိၣ်ညီဘၣ်က့ၤ အဃိန့ၣ် နကၠီနာ်က့သ့ၣ်န့ၣ် နတသးပ့ၤနီၣ်ဘၣ် တၢ်တဲသုဒီပုၢ်ဝဲၢ်ခံဂၤန့ၣ် သုအဲၣ်လိာ်သးဂ့ၤမး တဲကတၢၢ်န့ၣ် ဖံသးပှၢ်န့ၣ် စံၣ်လီၤဖဲကီၢ်လီၤဒံဒီးကွၢ်ထွဲဝဲဖံန့ၣ် ဟဲဆှၢဝဲတုၤလၢအဝဲဒၣ်ဒဲခိၣ်ထီးဒဲမဲာ်ညါန့ၣ် ဖံသးပှၢ်န့ၣ် ထီၣ်ဖဲပှၢ်ပူၤတကုာ်ပူၤဒီး အတၢ်လီၤမၢ်လၢတၢ်ဘၢၣ်စၢၤနၤ ဝဲတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လီၤမၢ်မးယၤဒီး ဖံဒီးအဝဲလၢာ်လၢာ်တဖျၢၣ်ဖိလီၤမၢ်တၢ်ဘၢၣ်စၢၤ အကၠီတဲအီၤမၤဘၣ်ဘၣ် ဖံသးပှၢ်ဒီး ဘၣ်က့ၤလီၤန့ၣ်က့ၤန့ၣ် မၤထံတၢ်ဧၢ တၢ်တဲအီၤကၠီတဲ ဝဲဒၣ်ပတၢ်ဖံးတၢ်မၤအိၣ် ပကဘၣ်လုၢ်ထီၣ်ပသးသမူဒီး ပကဘၣ်ဖံးဘၣ်မၤလီၤ တၢ်တဲ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ အကၠီနာ်က့သ့ၣ်မၤသ့အီၣ်သ့ထီၣ်ဒီး တမ့ၢ်လၢကျိၣ်အစ့အါဘၣ် လၢညါန့ၣ် မၤမ့ၢ်န့ၢ်တနံၤတစိတဘှဲ ခါခါန့ၣ် မၤန့ၢ်ဝဲတနံၤတဘးခံဘး အတၢ်ကိးညါလီၤဖးဒိၣ်မး တဘျီန့ၣ် မၤဝဲဒၣ်တနံၤဘၣ်တနံၤ တလါဘၣ်တလါနၤ တၢ်တဲမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပၢၢ်တုၤလၢမုၣ်ကနီၤဖိသၣ်ခွါနၤ ပှၢ်မ့ၢ်ဘၣ်ဃးလၢအဒ့မုၣ်ဒီး တၢ်ဒိၣ်ပိာ်မုၣ်ဂ့ၤမးနၤဧၢ တၢ်တဲဝဲ ပှၢ်ဒီးအမဲာ်တူၢ်ဆူၣ်ဒီးသူသူဖိပျုၤဂီၤဂီၤဖိဖံးဘ့ၣ်ညၣ်ဘျ့ၣ်ဂ့ၤမး အကၠီနီၣ်သ့ၣ်တလီၤဆီဘၣ်ဒိၣ်ပိာ်ခွါဂ့ၤမး ခီဖျိလၢအီၣ်ဘၣ်ဝဲဒၣ်ဖံသးပှၢ်န့ၣ် အဘုသးမူတခါန့ၣ်အဃိန့ၣ်ဒီး အဝဲသ့ၣ်န့ၣ် ဖံးဘ့ၣ်ညၣ်ဘ့ၣ်န့ၣ် ပှၢ်ဘျ့လီၤဆီလီၤနၤဧၢ အိၣ်ဒီးဖဲန့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်ဖဲတဘူးတယံၤန့ၣ် အိၣ်ဒီးကစီၤပၤနူၢ်ထီပြးသးအဘီအမုၢ်တဖျၢၣ်နၤဧၢ ပှၢ်နၤကစီၤပၤတဂၤအံၤန့ၣ် ပှၢ်ခူဝဲၢ်ဒုးတပြံဘၣ် ဒီးပျဲၢ်ဒီးဘီၣ်ဒီးခ့ဒီးပှၤဒီဒူၣ်ဒီထၢ တကးဒံးဘၣ်န့ၣ် အိၣ်ဒီးအမါန့ၣ်နွံဂၤ ပှၢ်မါနွံဂၤန့ၣ် ဒိၣ်ပိာ်မုၣ်ဒိၣ်ဂ့ၤဝဲဒ်သိးသိးန့ၣ် တၢ်မၤထီၣ်ပှၢ်တၢ်ဒုးတဘျုးနံၣ်တဘျုးလါလံ အမါခံနွံဂၤန့ၣ် တၢ်တဲအဖိတအိၣ်ဝဲနီတဂၤဘၣ် မ့ၢ်လိၣ်လၢကစီၤပၤဒ့ၣ်ချံသိးဧါ မ့ၢ်လိၣ်လၢအမါဟါ လိၣ်လၢပိာ်ခွါ တယာ်က့ၤတဘၣ်လၢ်နၤ ထီၣ်ပှၢ်တၢ်ဒုးန့ၣ် တၢ်တဲဒၣ်အိၣ်ဒၣ် 7 နံၣ် 8 နံၣ်လံ အဖိတအိၣ်ဝဲနီတဂၤဘၣ်နၤ အံၤဒီးအကစၢ်ဒုးလိၣ်ဘၣ်ဝဲလၢအဖိယံၤနၤ တၢ်လၢကဲဒၣ်ကၠီလိၣ်ကၠီၤပၤအံၤ ဒ်ဖိစၢၤသုကဘၣ်အိၣ် စၢၤသၣ်မ့ၢ်တအိၣ်ဒီး မျိုးလီၤတိၢ်နၤဆိကမိၣ်ဝဲဒၣ် ခုခုဒုးသးမ့ၢ်သံဒီး ပှၤကပၢတၢ်လၢယလီၢ် ပှၤကထီၣ်လၢယလီၢ်ဒီး တအိၣ်ဝဲနီတဂၤဘၣ် ကဲ တဘျီန့ၣ် ကဲမိၢ်ယံမးယၤ လဲၤကိးန့ၢ်အဖုဝံၤတဘျီဖိ တၢ်တဲအီၤ ယကမၢအဒွးန့ၢ်အတၢ်တမံၤ လဲၤကိးန့ၢ်အဘိနၢ်ကျါ ဘိနနံၤ ဘိနပျူၤ ဘိနၢ်ကျါန့ၣ် ပှၤဒွးတၢ် BDC အကစၢ်န့ၣ် ပှၤတဘျီန့ၣ် ပှၤပျၢ်လီၤမိၢ်ကံမးယၤန့ၣ် မိၢ်ကံမးယၤလဲၤတပျၢ်ဖိန့ၣ် ပှၤ BDC အကစၢ်ဟဲလံ ဟဲတုၤလီၤအူဆးလီၤဝဲကစၢ်စီၤပၤန့ၣ် မူမူနီၢ်နီၢ်နၤ ပျီကစၢ်စီၤပၤနကိးယၤဘၣ်မံၤမံၤဧါ တၢ်တဲအီၤ ပှၤဘၣ်ဝဲသ့ ဘၣ်ဝဲသ့ ဘၣ်ဝဲသ့ ကဲနကဲဒွးနကဲကၣ်နုာ်ယၤတထံၣ် မ့ၢ်ယၤတဂၤအံၤ ယဖိတအိၣ် ယမါအိၣ် ယဖိတအိၣ်နီတဂၤ ယကဘၣ်မၤကဲလဲၣ်နၤ တဘျီန့ၣ် အဝဲဒွးလီၤဝဲဃဲဃဲဃဲ ဒွးလီၤဝဲကၣ်လီၤဝဲတပျၢ်ဖိန့ၣ် အတၢ်ဆၢဖျါထီၣ်လံ ပှၤနၤတၢ်တဲအီၤကစၢ်စီၤပၤဧၢ မ့မ့ၢ်လၢနမါနွံဂၤန့ၣ် တၢ်တဲဝဲဒၣ်အဒံၣ်အဖိဒုး တအိၣ်နီတဂၤဘၣ် တၢ်မၤနကဘၣ်အဲၣ်နမါလၢအသီ ဟါ အဲၣ်မါဒီးလၢသီဒီး အဲၣ်မါလၢသီန့ၣ်မ့ၢ် မ့ၢ်အဲၣ်န့ၣ်အကအိၣ်ဒီးဧါ. အဲၣ်မါန့ၣ်အိၣ်တအိၣ်ဒီးအိၣ်ခိးတဲဝဲဒၣ်သးကတဲပၠးနၤအနံၤ, တဲဝဲဒၣ်ဝဲဒွးလီၤဝဲကၢ်လီၤဝဲတဖျၢၣ်ဝဲ နမ့ၢ်အဲၣ်နမါန့ၣ်, တမ့ၢ်လၢနကွၢ်ဂ့ၤတၢ်တဂၤန့ၣ် လဲၤကွဲးန့ၢ်တၢ်တဂၤန့ၣ်, တမ့ၢ်လၢနကွၢ်ဂ့ၤတၢ် နဟံးကဲတၢ်တဂၤန့ၣ် လဲၤဟံးန့ၢ်တၢ်တဂၤန့ၣ် ကဲနမ့ၢ်ဘၣ်. နကဘၣ်မၢဒၣ် နခ့နပှၤန့ၣ် ဟးတီဝဲဒၣ်ဘၣ်ဃးလၢဒ့ၣ်န့ၣ်, ပှၤတီဆါဒ့ၣ်န့ၣ် ဟးတီဆါတလံၤလၢခိၣ်ဃၢၤ မ့ၢ်ဘၣ်ဃးလၢခူဝ့ၢ်နၢ်ပၤထံးလၢဒီတဝီတဖျၢၣ်ဝံၤတဖျၢၣ်, ပှၤလၢပှ့ၤအီၣ်ဝဲတၢ်တဂၤန့ၣ် ကဘၣ်မ့ၢ်ဒၣ်နမါသဒါလီၤ တဲဝဲဒၣ်. ပှၤကညီလၢအဝဲမ့ၢ်တပှ့ၤအီၣ်ဘၣ်ဒီး တမ့ၢ်လၢနမါဘၣ် တၢ်တဲအီၤ, တၢ်မၤဒီးပှၤထံၣ်ပှၤဆါဒ့ၣ်နာ်က့ ပှၤတပှ့ၤအီၣ်ကရီဘၣ်, မ့မ့ၢ်နမါမးလီၤ အဝဲပှ့ၤအီၣ်ဝဲလီၤ တၢ်တဲအီၤ. ကဲမိၢ်ဆံမါယၤ, ကဲ, ဟးဆါန့ၢ်သးဒ့ၣ်ဒံး, တဘျီမိၢ်ဆံမါယၤန့ၣ် ဖီၣ်ထီၣ်ဒ့ၣ်န့ၣ် ကအိၣ်ဒၣ်ဘ့ၣ် 30 နၤ, တဘျီတီထီၣ်ဝဲလၢပကတဲမး တၢ်ပူၤတၢ်တ့ပူၤ ကီၢ်လဲၤပူၤမနၤပူၤ လၢကုပူၤဒီး ကးတီဆါဝဲတကၠိကၠိဒီး, ကစီၤပၤပျဲၢ်န့ၣ်ဟးလူၤကိးပသူလံ, ဝဲ, ပှ့ၤအီၣ်ဒ့ၣ်ယၤ, ပှ့ၤအီၣ်ဒ့ၣ်ယၤ, ပှၤတဲဒ့ၣ်မနုၤလီၤ, ဒ့ၣ်မနုၤလဲၣ် ဒ့ၣ်ဘီဒ့ၣ်မနုၤလဲၣ်သ့ၣ်ညါဘၣ်တဲဝဲ ဒ့ၣ်ဒ်အီၣ်န့ၣ် ယဘၣ်လၢမၤလၢခံတဘျီတဲဝဲ, ကျိၣ်စ့တဘၣ်ဂီၢ်ဘၣ်. ပှၤဟးလူၤတီဆါန့ၣ် တၢ်တဲဝဲသဝီန့ၣ် တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်န့ၣ်, ဟးတီဆါဒ်ပှၤဒူဖိတဝီဖိဒီး ပှၤနၤ တၢ်တဝီဖျၢၣ်ပှဲၤအံၤန့ၣ်, ပှၤပှ့ၤအီၣ်တၢ်တအိၣ်ဝဲနီတဂၤဘၣ်စ့နၤဧၢ. အဝဲလဲၤဝဲလၢသဝီလီၢ်ခံကတၢၢ်တဖျၢၣ်န့ၣ် ဘၣ်ဖဲပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါအိၣ်တၢ်သဝီတဖျၢၣ်န့ၣ်, လဲၤလီၤတုၤဖဲတဝီပူၤန့ၣ် မုၢ်အဖါတံၢ်သၢ, ပှ့ၤအီၣ်တဒီၣ်ယၤ ပှ့ၤအီၣ်ဒ့ၣ်ယၤ, ပှ့ၤအီၣ်ဒ့ၣ်ယၤနၤ, ပှၤတပှ့ၤအီၣ်ဝဲနီတဂၤ အိၣ်ထီၣ်က့ၤလံကက့ၤလီၤနၤ. မ့ၢ်ဘၣ်ဃးလၢတၢ်တွဲဖိၣ်ဃဲမုၣ်ဖိန့ၣ် ထံၣ်အကစီၤပၤပျဲၢ်န့ၣ် ဟးတီဆါနၤနၤ, အဝဲကိးကၠိဝဲ ဝဲဖါတံၢ်, ဝဲဖါတံၢ်, တီဆါမနုၤလီၤ. အတီဆါအီၣ်ဒ့ၣ် တၢ်တဲအီၤဖိဒိၣ်မုၣ်, မၤအီၣ်နီတကံလိယၤနၤ. အိၣ်ခိးအိၣ်ခိးတဲဝဲ, အကွၢ်ဝဲကၠီဝဲကၠီ, အံၤပှၤဟးတီဆါဒ့ၣ်တခါန့ၣ် ဒီးသးနၢ်ဟူထီၣ်သးသးသူအီၣ်မးန့ၣ် သးတအီၣ်ဘၣ်နီတဘျီဘျီဘၣ်. အံၤ နပှ့ၤအီၣ်စၢၤသးနီတကံလိဖိဧါ မ့ၢ်နီတဘ့ၣ်ဖိခံဘ့ၣ်ဖိဧါ မ့ၢ်တၢ်တဲအီၤ, ကၠီ ဝံသးစူၤလီၤတၢ်တဲအီၤ. ဒီးပှ့ၤအီၣ်န့ၣ်မ့ၢ် ကၠီတဲတၢ်အံၤဒီး လၢကၠီလၢကၠီပၤပျဲၢ်ဟးဆါအီၣ်တၢ်ဒီး အပှ့ၤကဒိၣ်ဃးဃ့အီၤသ့နၤ. ပှၤပှ့ၤဒိၣ်ပှ့ၤဆံးသ့ၣ်ညါဘၣ် မ့ၢ်အီၣ်ဘၣ်တဘ့ၣ်န့ၣ်သးမုာ်လီၤနၤ. တဘျီန့ၣ် အကၠီန့ၣ်ကိးဝဲဖါတံၢ်, ဟဲလၢဘျါဖိ ဟဲလၢဘျါဖိတဲဝဲ. တဘျီန့ၣ် အဝဲဟဲထီၣ်ဝဲန့ၣ် ဟဲထီၣ် ဟဲထီၣ်တုၤလၢဟံၣ်ပူၤလီၤဒီး ဖီလီၤ သုကမၤအီၣ်ဒ့ၣ်အီၤ. ယဲဒၣ်ယတမၤအီၣ်ဒုး ယတမၤအီၣ်ဒ့ၣ်ဘၣ် တၢ်တဲအီၤဖါတံၢ်, တမ့ၢ်ယဒ့မုၣ်ဒီးဘၣ်သးအီၣ်ဝဲဒၣ်လဲၤလိၤမးတဘၣ်ဘၣ်. အံၤမ့ၢ်သုဆါတၢ်ဒီး အပှ့ၤကဒိၣ်ဃးဃ့အီၤသ့ တၢ်လၢကၠီလိၣ်ကၠီပၤပျဲၢ်ဒီး ဟးဆါတၢ်ဖိတၢ်လံၤဘၣ်ဒီး ကပှ့ၤကဒိၣ်ဃးဃ့နၤ. အါ ပှ့ၤဒိၣ်ပှ့ၤဆံးသ့ၣ်ညါဘၣ် တၢ်တဲအီၤ အီၣ်မ့ၢ်ဝံၤမးတဲလၢခံတဲဝဲ. တဘျီန့ၣ် ပှၤဟ့ၣ်လီၤဝဲဒ့မုၣ်န့ၣ် ဒ့ၣ်န့ၣ်အဘ့ၣ် 30 န့ၣ် ပှၤဟ့ၣ်လီၤဝဲခဲလၢာ်. အဒ့မုၣ်န့ၣ် ပှၤကစၢ်ဖီအီၣ်တဂၤအီၣ်ဝဲတဂၤ ဖီအီၣ်တုၤလၢ ဖီအီၣ်တ့ၤအီၣ်တၢ်ဝံၤလီၤဒီး ကဲကဲကဲ တၢ်တဲအီၤကၠီ အီၣ်မ့ၤအီထံယၤ. အီၣ်လၢနၤန့ၣ် တၢ်တဲအီၤဒ့မုၣ် အကၠီအီၣ်တဘူၣ်ဘၣ်နၤ မ့ၢ်အီၣ်တကုဘၣ်သးအုးလၢဒ့မုၣ်န့ၣ် အီၣ်တဘျဲဘၣ် တၢ်အံၤခုခုဒီးအပှ့ၤကဒိၣ်ဒီး ကဲလၢနၤသုသ့ၣ်မး တၢ်တဲအီၤဖါတံၢ် အီၣ်ယၤ. အီၣ်လၢနၤတခီ အီၣ်လၢနၤတခီ တၢ်တဲအီၤဖိဒိၣ်မုၣ် ဖါတံၢ်လီၤဘဲဒံးဘၣ်. အီၣ်တၢ်တဲအဝဲအီၣ်တအီၣ် အီၣ်တအီၣ် အီၣ်တအီၣ်န့ၣ် ပှၢ်တၢ်ဘၣ်န့ၣ်ထးခိၣ်နၤဧၢ, အီၣ်တပှၢ်တၢၢ်န့ၣ် ဒ့ၣ်အဘ့ၣ် 30 န့ၣ်လၢာ်ကၠီ, လၢာ်ကၠီဘျီန့ၣ် အကၠီတဲဝဲဒၣ် ကစၢ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ကဲတၢ်တဲအီၤဖါတံၢ်, ယသးဒ့မုၣ်ဒီးအီၣ်ဒ့ၣ်ဒီးပှၢ်လၢာ်ကၠီလံနၤ, ဒီးအပှ့ၤလီၤလၢဆါဆါလီၤ. အပှ့ၤဒီးတသုတဘၣ်လိၣ်လီၢ်နီတဘးဘၣ်တၢ်တဲအီၤ, ဟါ, ဒီးတလိၣ်လီၢ်နီတဘးဒီး အီၣ်ကလီလီယဲန့ၣ်လၢတၢ်တဲအီၤဖါတံၢ်. အီၣ်ကလီယဲန့ၣ်တမ့ၢ်ဘၣ်, ကစီၤပၤတၢ်သိၣ်တၢ်သီအိၣ်လၢပှၤပိာ်မုၣ်တဂၤ လၢ်လၢ်လၢမ့ၢ်အီၣ်ဝဲဒၣ်ဒ့ၣ်တခါန့ၣ်, မၢပက့ၤကွဲန့ၢ်အီၤ ကဘၣ်က့ၤကဲန့ၢ်ကစီၤပၤအမါတၢ်တဲအီၤ, မါသဒါန့ၣ်မး, ဟါ, ဒီးမ့ၢ်ဘၣ်ဃးဒ့မုၣ်န့ၣ် တအဲၣ်ဒိးဟးဖးဒီးကၠီဘၣ်, ဒီးတၢ်တဲအီၤဖါတံၢ်ဧၢ ပကဟ့ၣ်နၤလၢကျိၣ်လၢစ့ဒီး, တဟ့ၣ်ဘၣ်ဒီး ဒိးဒၣ်တက့ၤပၠးပခံဘၣ်ဒီးတသ့ဘၣ်, တၢ်တဲအီၤဖိဒိၣ်မုၣ် နကဘၣ်က့ၤပၠးပခံ, ဘၣ်မနုၤဃိလဲၣ် နမ့ၢ်တက့ၤပၠးပခံဘၣ်ဟီဒီး ပမ့ၢ်က့ၤတုၤဒီး နမ့ၢ်တပာ်ဘၣ်ဒီး ကၠီလိၣ်ကၠီၤပၤတကမၤသံလီၤဘၣ်နီၤ. ပှၤစီၤပၤပျဲၢ်ဘီၣ်ဖဲန့ၣ် တဂၤခံဂၤန့ၣ် တွံၢ်ထီၣ်ဝဲဒ့မုၣ်န့ၣ်, ဒ့မုၣ်န့ၣ် ဖ့ၣ်ထုးဝဲကၠီန့ၣ် ဟီၣ်လဲၤလိၤ တၢ်တဲအီၤကၠီဧၢ မၤစၢၤအီၤက့ၤ ကလဲၤအိၣ်ဒီးကၠီလိၣ်ကၠီၤပၤတမုာ်ဘၣ်. တဘျီဒီးကၠီမၤဘၣ်ယွၤ တၢ်တဲအီၤဒ့မုၣ် မ့မ့ၢ်မ့ၢ်နအိၣ်ဒီးကၠီဒီးဘၣ်ဖှီၣ်ဘၣ်နးဒီး နမ့ၢ်လဲၤအိၣ်ဒီးကၠီလိၣ်ကၠီၤပၤဒီး မ့ၢ်ကဲကၠီၤပၤအမါသ့ၣ်မတၤ နကအိၣ်ဘၣ်အိၣ်ညီဘၣ်ကိၣ်ညါဒိၣ်န့ၣ် နအိၣ်ဒီးကၠီသ့ တၢ်တဲအီၤ. တဲသးအိၣ်ဒီးသးကၠီန့ၣ် ဘၣ်နးဂ့ၤဘၣ်ဖှီၣ်န့ၣ် သးအိၣ်မုာ်ထီဘိလီၤ တၢ်တဲအီၤကၠီဧၢ. တလိၣ်ကိၣ်န့ၣ် ယဂီၢ်ရဲၣ်ကၠီဒဲး လဲၤ လဲၤလၢအိၣ်လၢကၠီလိၣ်ကၠီၤပၤန့ၣ်, တဘျီန့ၣ်န့ၣ် မၤတဘၣ်ဘၣ် ဟဲက့ၤပၠးဝဲကၠီၤပၤမိၢ်ဆံမါယၤအခံန့ၣ် ဟဲက့ၤဒီးမဲာ်ထံမဲာ်နိ ပှၤနၤ, ဟဲက့ၤ ဟဲက့ၤ ဟဲက့ၤတုၤလၢကစီၤပၤနူၢ်ထီၣ်ပြးသလီၤန့ၣ် တၢ်တဲအီၤကၠီၤပၤဧၢ, အအံၤဒုးပှၤပိာ်မုၣ်လၢအီၣ်ဒ့ၣ်ဒုး မ့ၢ်ဒၣ်ဖိဒိၣ်မုၣ်တဂၤအံၤလီၤ. ဃုန့ၢ်နၤဘၣ်လံ တဲဝဲဒၣ် မ့ၢ်နဘၣ်သူၣ်ဘၣ်သးယၤ ပှၤကစီၤပၤကွၢ်လီၤန့ၣ် ပှၤ တၢ်ပိာ်မုၣ် တၢ်ဒိၣ်ပိာ်မုၣ်ဂ့ၤဒိၣ်န့ၢ်အမါနွံအီၤဒ့ၣ်, ဒိၣ်ပိာ်မုၣ်လီၤအဲၣ်လီၤကွံလီၤထူတံၢ်အတၢ်န့ၣ်, ကဲ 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 ကစီၤပၤန့ၣ် ကိးထီၣ်ဝဲမါနွံအီၤန့ၣ် ကဲပိာ်မုၣ်ပှၤ, သုဟဲထီၣ်လၢတဘျီဖိ, တဘျီမါနွံအီၤန့ၣ် ဟဲထီၣ်န့ၣ် ဟဲထီၣ်ဝဲဒီးဘၣ်လီၤပာ်ဖုပှၢ်ဘၣ်မံၤမံၤအီၤ, ကဲတၢ်တဲအံၤန့ၣ် တမံၤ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 န့ၣ်, အံၤဒ်သးမါကအိၣ်လၢသီတဂၤလီၤ. အံၤဒ်တၢ်တဂၤန့ၣ် သးမါသဒါ အဃိန့ၣ်ဒ်သိးဝံဒွးဝဲဒၣ်ကါဝဲဒၣ်အသိးန့ၣ် သးကဘၣ်ဟံးသးမါလၢအသီတဂၤ, မ့တမ့ၢ်သုနွံအီၤဒ် ပှၤ သုတမၤန့ၢ်သးဖိနီတဂၤယဲဘၣ်. အဃိန့ၣ် ကဲက့ၤပျဲအီၣ်လုၢ်ထံလုၢ်နိန့ၣ် ပာ်ဒ်သိးသုကစၢ်ဒ့မုၣ်အဲၣ်အီၤတုၤလီၤတီၤလီၤ တၢ်တဲအီၤ. ပှၤပှၤမါနွံအီၤန့ၣ် တၢ်တဲအီၤပာ်ဖုပှၢ် တဘၣ်နီတမံၤအီၤ ပာ်ကပာ်ဒ်အီၤပဒ့မုၣ်လီၤ တၢ်တဲအီၤဒ့မုၣ်, အံၤဒ်တမံၤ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 ဒီး ကိးဝဲလၢနီၢ်သ့ၣ်သ့လီၤနၢ်ဟူဧါ. အီ မ့ၢ်တၢ်တဲအီၤနီၢ် တဘျီန့ၣ် ဝဲလဲၤပျဲအီၣ်လုၢ်ဝဲထံဖိနိဖိန့ၣ် ပျဲအီၣ်လုၢ်ထံလုၢ်နိတုၤလၢ ပျဲသိးထီၣ်ဝဲဆ့ကူဆ့ကၤလၢကၠီၤလိၣ်ကၠီၤပၤ ဆ့ကူဆ့ကၤလၢပှၢ်ကစီၤပၤန့ၣ် အဲၣ်ဝဲအဝဲဒၣ်အမါတဒါဒိၣ်လီၤကတၢၢ်လီၤနၤ. ပှၢ်အဲၣ်ဝဲဒိၣ်လီၤကတၢၢ်န့ၣ် အမါနွံဂၤန့ၣ် ကွၢ်တမုာ်ဘၣ်နၤ. ကစီၤပၤဒီး ကစီၤပၤအိၣ်ဒီးပှၤနံၣ်ပှဲၤလါပှဲၤအံၤဒီး တထံၣ်လၢအအဲၣ်ပှၤလၢယဲၢ်လီၤကစိၣ်လီၤကစဲးကဲနီတဘျီဘျီဒီး ဘျီန့ၣ် ဝဲကွၢ်ဝဲတၢ်ပိာ်မုၣ်တမုာ်လီၤနၤ. ကွၢ်ဒီးကစီၤပၤ မ့ၢ်ဝဲအမါသဒါန့ၣ်တမုာ်လၢၤဘၣ်. မ့မ့ၢ်လၢပှၤလီၢ်ခံန့ၣ် ပှၤဒုးဆိၣ်ဒုးထူဒုးပဒိးပဒ့ၣ်, မ့မ့ၢ်လၢပှၤမဲာ်ညါအီၤဒ်န့ၣ် ဒ်သိးဖုလဲၣ်ဖုသူသယိၣ်စီၤဝဲဒၣ်ထုးမၤယၤတၢ်သ့မး ဒ်သိးအဲၣ်ကွံဝဲညီယ့လီၤ. အီၣ်နၤတၢ်တဲဝဲဒၣ် မ့ၢ်ဘၣ်ဃးဒီးလၢဖိၣ်ဃဲမုၣ်ဖိန့ၣ် အိၣ်ဒၣ်လၢအဝၤကၢ်စီၤပၤန့ၣ် ဝဲယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် အတၢ်အိၣ်ထီၣ်ဒီးအဟုးအသးနၤ. ပှၤတၢ်ဒၢထီၣ်လံ ကစီၤပၤဒုးသူၣ်ခုသးခုဂဲၤကရံၣ်ပၣ်ကဝ့ၤသၢ. တဘျီန့ၣ် အမါန့ၣ်ဒၢထီၣ်ဝဲတလါဘၣ်တလါ, တလါဘၣ်တလါနၤ. ဒၢထီၣ်ဝဲဒိၣ်ထီၣ် ဒိၣ်ထီၣ်ဒိၣ်ထီၣ်န့ၣ် တၢ်တဲဝဲဒၣ် ဘိၣ်ထီၣ်ဘိလီၤလၢဖိကအိၣ်ဖျဲၣ်ထီၣ်လံနၤဧၢ. နီၢ်တနွံယၤဒုးဘၣ်ဒီးန့ၣ် တနွံတအိၣ်လၢၤဘၣ်ဒီး ကဘၣ်အိၣ်ဖျဲၣ်နၤဖိန့ၣ်, တၢ်မုာ်လၢတၢ်ဘၢၣ်စၢၤန့ၣ်ဒုး တၢ်ဒုးတၢ်ယၤဟဲတုၤအီၤနၤဧၢ. ကၢ်စီၤပၤတဂၤ ပှၤဆှၢနၢလံၤလဲၣ်လၢပှၤကဟဲဒုးအီၤ. ပှၤကစီၤပၤန့ၣ်သ့ၣ်တၢ်ဃုထၢတဘၣ်, တၢ်ကဲလၢကၠီၤလိၣ်ကၠီၤပၤ တၢ်ခိၣ်တၢ်နၢ်ဒုး ပျၢ်လီၤကန့ၢ်အပျဲၢ်လဲၤလဲၤဒုးတသ့ဘၣ်, ကဘၣ်လဲၤလီၤဖျဲးတၢ်လၢအကစၢ်လီၤနၤ. ပှၤတဘျီန့ၣ် ကိးဝဲဒၣ်မါနွံဂၤန့ၣ် ကဲပိာ်မုၣ်ပှၤ သုဟဲလၢသးအိၣ်တဘျီဖိတၢ်တဲအီၤ. တဘျီဝဲဟဲလီၤန့ၣ် ဘၣ်လီၤတၢ်တဲအီၤပိာ်မုၣ်ပှၤ ဘၣ်မံၤမံၤအီၤ. ကဲ တၢ်တဲအီၤပိာ်မုၣ်ပှၤဧၢ, သးဝဲဒၣ်ဒုးအိၣ်ဒီးတၢ်ဒုးတၢ်ယၤ သးကဘၣ်လဲၤဒုးလဲၤယၤတၢ်. အဃိန့ၣ် အိၣ်လၢခံန့ၣ် ကွၢ်န့ၢ်သးမါမ့ၢ်ဂ့ၤနီၤ, နဒ့မုၣ်တဒါန့ၣ် ကွၢ်မ့ၢ်တုၤလီၤတီၤလီၤ. အဖိပိာ်မုၣ်ဧါ ပိာ်ခွါန့ၣ် ကဟုကယာ်မ့ၢ်မူမ့ၢ်နီၢ်နၤဟါ. ဒဝဲတလိၣ်ဘၣ်တၢ်တဲအီၤ ပိာ်ဖုပှၢ်, ဘၣ်မနုၤဃိလဲၣ် ပပာ်ဒ်သိးပဒ့မုၣ်ယလီၤဒီး အဝဲပာ်ဒ်သိးနီတဂၤလီၤ. တဘျီကွၢ်လၢအမါသဒါန့ၣ် တၢ်တဲအီၤ ပိာ်မုၣ်ပှၢ်ဧၢ, အံၤဒ်သးကဘၣ်လဲၤတၢ် အိၣ်လၢခံန့ၣ် ပာ်ဆူၣ်သးတက့ၢ်အီၤ. ဘၣ်နီတမံၤအီၤ ပိာ်ဖုပှၢ် တဘၣ်လိၣ်သူၣ်ကိၢ်သးဂီၤတၢ်လၢယဂီၢ်တဂ့ၤ. နဲနကဘၣ်လဲၤဒုးတၢ်ယၤတၢ်န့ၣ် လၢတၢ်သံတၢ်ပှၢ်ပူၤန့ၣ် တဘၣ်လိၣ်ဆိကမိၣ်ဆိကမးတၢ်နီတမံၤတဂ့ၤ တၢ်တဲအီၤ. တဲကတၢၢ်န့ၣ် အဝၤန့ၣ်ကိးထီၣ်ဒီးခံဒီးပှၤဒီဒူၣ်ဒီထၢဒီးလဲၤဒုးလဲၤယၤဝဲတၢ်န့ၣ် အီၣ်နၤတၢ်တဲမ့ၢ်ဘၣ်ဃးလၢမုၣ်ကီၤလံၢ်မုၣ်နွံဂၤန့ၣ် ကွၢ်ဃီပှၤမါဖိသၣ်ဒီး တဘျီညါဒ်တၢ်ခွဲးတၢ်ယာ်ဒ်လီၤလံမၢ်, ပှၤနၤဘၣ်ပိာ်နၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဘၣ်ကူၣ်အၢထီၣ်လၢဖၢခိၣ်လီၤ. အံၤဒ်အဖိမ့ၢ်အိၣ်ဖျဲၣ်လီၤလၢပှၤမ့ၢ်အိၣ်ဖျဲၣ်လီၤဒီး စီၤပၤဒ်ဘၣ်သ့ၣ်သ့ၣ်ဒီး တအဲၣ်ကတကနၣ်ဃုာ်ဘၣ်လၢၤဘၣ်နၤ. ကဲ, တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်မုၣ်နွံဂၤန့ၣ် တၢၣ်ပီၣ်တၢၣ်ပီၣ်လိာ်သးနံၤနူၤနံၤ အါကဲဖိ, တဘျီမၤဖဲန့ၣ်တနၤ ခံနၤတနၤန့ၣ် အီၣ်တၢ်တဲဝဲကစီၤပၤမါသဒါန့ၣ် ဟၢဖၢဆါလံကိးပသူကိးပတီၤလံ, ပှၤတကိးလၢမူစွဲကၢ်ဃၢၤယံၤဘၣ်နၤ, မၤဖဲဒီပုၢ်ဝဲၢ်မုၣ်နွံဂၤန့ၣ် တကူၣ်သ့ၣ်န့ၣ်, အီၣ်နၤတၢ်တဲဝဲဒၣ် မ့ၢ်ဘၣ်ဃးလၢဖိမုၣ်သဒါဝဲကစီၤပၤမါသဒါ တၢ်လီၤတိၢ်လီၤဆီယံၤနၤ, ဒၢထီၣ်ဝံၤန့ၣ်တဖျၢၣ်ဖိန့ၣ် ပှၤ ဘျီဒုးပကတဲမး ဟၢဖၢဆါဒုးကိးတၢ်ဆူးတၢ်ဆါတကဲဘၣ်ဒီး သးပ့ၤနီၣ်ဝဲသးန့ၣ်, ဖဲသးပ့ၤနီၣ်သးန့ၣ် အဖိန့ၣ်ဟဲလီၤလဲၤဝဲတဂၤ, ဟဲလီၤညီဂ့ၤမးနၤ, ပှၤတဘျီန့ၣ် ပှၤကွၢ်လံအဘၣ်လၢပိာ်ခွါမၢ်, ပှၤတဘျီန့ၣ် မ့ၢ်ဘၣ်ဃးလၢကစီၤပၤမါနွံဂၤန့ၣ် တၢ်လၢနကိာ်န့ၣ်ကွၢ်တမုာ်လံဒီး, ဟံးန့ၢ်ဝဲဖိသၣ်ပိာ်ခွါဖဲန့ၣ် တ့လီၤတဲာ်ဝဲလၢကီၢ်လါဒ့နၤပှၤအူ တ့လီၤတဲာ်လၢကီၢ်လါဒ့နၤဟီ, အီၣ်ဧါ အီၣ်ဧါ ခံထံၣ်အသၢထံၣ်အတၢ်အိၣ်ဘှံး, မၤဂ့ၤမၤတၢ်တၢ်ဟဲလီၤလဲၤဒီးတဂၤဒီးနၤဧၢ, မ့ၢ်ဖိသၣ်တဃ့ဘၣ်, တဘျီန့ၣ်တၢ်တဲအပှၤလီၤကမၢကမၣ်အံၤ, ဒီးကွၢ်ဝဲပှၤတဂၤဟၢဖၢတမ့ၢ်လၢဒိၣ်ထၢနတဲ, ဖိသၣ်န့ၣ်ဟဲလီၤလဲၤညါတဂၤဝံၤတဂၤ တဂၤဝံၤတဂၤ ပှၤခဲလၢာ်ခဲဆ့န့ၣ်အိၣ်ညါဂၤ 30, ဖဲအီၣ်ဘၣ်ဝဲဒ့ၣ်ဘ့ၣ် 30 န့ၣ် ဘၣ်ဒီးကဘၣ်မ့ၢ်ဒၣ်အဝဲသ့ၣ်သ့ၣ်န့ၣ် သၢဂၤအဂၤ 30 လီၤ. အိၣ်ဒၣ်ပိာ်ခွါန့ၣ် 15 ဂၤ ပိာ်မုၣ်န့ၣ် 15 ဂၤ, ဝ့ၢ် လီၤကမၢကမၣ်နၤ တဲလီၤလၢကီၢ်လါဒ့လဲၤကၠီ, ဒွးမ့ၢ်ပၢၢ်တုၤလၢ မုၢ်ဂီၤခီမးဒီး ကလဲၤလီၤဟံးက့ၤဝဲ ကလဲၤခူၣ်လီၤက့ၤဝဲ မ့မ့ၢ်အကအီၣ်ဝဲဧါ, ပှၤခံပှၤနွံဂၤနာ်က့သ့ၣ်ဂ့ၤန့ၣ် တၢ်တဲတမ့ၢ်လၢ ပှၤ ပှၤကူပှၤကညီမုၢ်ဆ့ၣ်မုၢ်ယံၤဘၣ်, ပှၤဝံပှၤနါယံၤအတကျိၤယံၤဧါ, တၢ်မၤတတဲလီၤတံၢ်ဘၣ်. အဃိန့ၣ် တၢ်တဲပှၤမ့ၢ်ဘၣ်ဃးလၢ ပှၤမါဖိသၣ်ဒ်တၢ်တဲတၢ် ပှၤတနီၢ်သူၣ်နီၢ်သးဘၣ်, မ့ၢ်ဖိသၣ်အဂၤ 30 န့ၣ် အိၣ်ဝဲဖဲကီၢ်လၤဒ့န့ၣ် တၢ်တဲဒၣ်ဂဲၤပျုၢ်လၢစးဟီၣ်ညါကပီၤ, ခဲန့ၣ်ဘၣ်ဒီးလၢထွံၣ်မိၢ်ပှၢ်ဒီးဖဲန့ၣ်တဘိတယံၤဘၣ်တဒုယံၤ, ထွံၣ်မိၢ်ဘီတဒုန့ၣ် ဘၣ်ဒီးလၢအဖိအိၣ်ဖျဲၣ်လီၤသီလီၤ. အဖိဒုအိၣ်ခံဒုသၢဒုယံၤ, ဘၣ်လၢအဝဲဟဲဃုအီၣ်ဆၣ်လၢကစီၤပၤဟံၣ်ဖးလၢ်နၤ, ကစီၤပၤလၢညါမ့ၢ်အဟံၣ်နူၢ်ထီၣ်ဘျီသး ဟံၣ်ယလဲၣ်မ့ၢ်ဟံၣ်သ့ၣ် အဝဲဒၣ်ဟံၣ်လၢဖုဒၣ်ဒ်တယၤတဘၣ်ဘၣ်နၤ. အီၣ်နၤတဘျီန့ၣ် အဝဲဟဲတုၤဝဲဟံၣ်ဖးလၢ်လီၤထံၣ်လၢပှၤဖိသၣ်အဂၤ 30 န့ၣ်, ဝါ ကွၢ်အ့ၣ်အ့ၣ်ဒီးဖိသၣ်အဂၤ 30 ဒီးပှၤဟးတၢၤက့ၤအီၤကဲကဲလၢ် ဝဲထွံၣ်မိၢ်ဘီဒ်န့ၣ် သူၣ်ကညီၤသးကညီၤဝဲက့ၤ ဘၣ်မၤက့ၤလဲၣ်နၤတၢ်အံၤ, မ့ၢ်က့ၤကွဲယဲဒီးက့ၤကွဲတသ့ဘၣ် တၢ်အကဲလၢထွံၣ်ဧဲ. တဘျီန့ၣ် အဝဲထုကဖၣ်သးကမ့ၢ်ဒၣ်န့ၣ် ကဲတၢ်ထံတၢ်တီကစၢ်ဧၢ, အအံၤဒ်ဖိသၣ်အဂၤ 30 ဒုး ဝဲလီၤဝဲလၢတၢ်ကီတၢ်ခဲ ယမ့ၢ်တမၤစၢၤဘၣ်ဒီးအတၢ်ကသ့နၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယကကမၢထီၣ်လၢ ယကပာ်ဆိဝဲ ယဟၢဖၢပူၤတထံၣ် မ်အတၢ်သံတဂ့ၤ. ထုကဖၣ်သးကမ့ၢ်ဒီးတၢ်သူတၢ်ပှဲၤ တၢ်လၢညါဒီးတၢ်လၢပျၢၤမ့ၢ်နမၤဘၣ်နၤနီၤ. တဘျီန့ၣ် ထွံၣ်မိၢ်ဘီဒ်န့ၣ် ကမၢထီၣ်တဂၤဝံၤတဂၤ, တဂၤဝံၤတဂၤ ယုၢ်လီၤဝဲညီညီကၣ်က့ၤ, ဝဲယုၢ်လီၤဝဲအဂၤ 30 ဝံၤဒီး ဟၢဖၢဒုးဖျါဖးဒိၣ် တလီၤဆီဒီးပှၤဒၢလီၤဒီး, တဘျီန့ၣ်ဝဲက့ၤ မံနီၤလၢကစၢ်လီၢ်ကစၢ်ကျဲန့ၣ်, ဝဲမ့ၢ်ဘၣ်ဃးလၢတၢ်တဲပှၤဒီပုၢ်ဝဲၢ်မုၣ်နွံဂၤန့ၣ် လဲၤဟံးန့ၢ်ဝဲထွံၣ်မိၢ်ဘီန့ၣ် အဖိမ့ၢ်န့ၣ်တဒု, ဟဲက့ၤဘိၣ်ဘံဝဲဒီးဒဲးဆ့ဒဲးယၣ်မုၢ်မုၢ်နီၢ်နီၢ်နၤ. ဝါ တဘျီန့ၣ် တၢ်တဲပၢၢ်တုၤလၢမုၢ်ဝါထီၣ်လီၤန့ၣ် ဝါ ကစီၤပၤမၤသဒါနီၢ်သးလံ တၢ်တဲအီၤနီၢ်, နီၢ်, ယကွၢ်ကွၢ်ယဖိမ့ၢ်သၣ်တဘျီမး ပိာ်မုၣ်မ့ၢ်ပိာ်ခွါလဲၣ်တဲဝဲ, ပှၤ တၢ်တဲအီၤဒ့မုၣ် တဘၣ်လိၣ်ကွၢ်ဘၣ် နီၢ်ဒီးမ့ၢ်ကွၢ်နသူၣ်ဘၣ်ဖှီၣ်သးဘၣ်ဖှီၣ်ဒီး, ဒီးသူၣ်ဘၣ်ဖှီၣ်သးဘၣ်ဖှီၣ်ဒီးကလဲၣ် တမံၤမံၤသးကွၢ်ကွၢ်ဆၣ်သးဖိမ့ၢ်သၣ်တဘျီဖိ တၢ်တဲအီၤ, အဝဲဃ့ဃ့ဃ့ဒီးဝဲပျဲကွၢ် တၢ်တဲဒ့မုၣ် တၢ်ဒ်နအိၣ်ဖျဲၣ်လီၤနဖိဒီးတမ့ၢ်လၢပှၤကူပှၤကညီ တၢ်အံၤဘၣ်လဲၤထွံၣ်တဲဝဲဒၣ်, ဟါ ဘၣ်ဒီးလၢထွံၣ်ကလဲၣ် ဆိကမိၣ်သးဖိဒီးပှၤကညီလီၤမ့ၢ်ယါဒီး လဲၤမၤလၢထွံၣ်ဒီးကလဲၣ် မ့ၢ်ဘၣ်တၢ်ဒုး သုလံၣ်အီၣ်ယၤဟါ, လံၣ်အီၣ်နၤဘၣ် တဲဝဲဒၣ် ပနၤဒ်သိးဒ့ပုၢ်ဒ်သိးဝဲၢ်တဂၤလၢ်ဒီး ပကလဲၤလံၣ်အီၣ်နၤကလဲၣ်နီၤဒီး, ဝဲတဘျီန့ၣ် ဝဲနၢ်ဟူလီၤဝဲဟီၣ်န့ၣ် ဟီၣ်ဟီၣ်ဟီၣ်ဒီးမၤတဘၣ်လၢၤဘၣ်. ယၤပူၤန့ၣ် တၢ်တဲအိၣ်ဖဲန့ၣ်တသီဧါ ခံသီဧါ ကစၢ်စီၤပၤန့ၣ် ဟဲက့ၤတုၤလံ, ဟဲက့ၤတုၤန့ၣ် ပှၢ်သူၣ်ခုသးခုနၤဧၢ, ပှၢ်ထံၣ်ဒီးအမါနွံဂၤန့ၣ် အမါနွံဂၤန့ၣ် တၢ်ကွၢ်တၢ်မ့ၢ်ဒၣ်နံၤ မိၢ်လ့မိၢ်လ့ဖီလီၤ တၢ်တဲအီၤပိာ်မုၣ်ပှၢ်, သးဖိအိၣ်ဖျဲၣ်လီၤလံဧါ နဖိအိၣ်ဖျဲၣ်လီၤလံ တၢ်တဲအီၤပိာ်ဖုပှၢ်ဧၢ, ပှၢ်တဘျီန့ၣ် သူၣ်ခုသးခု တဲဒၣ်သးဖိန့ၣ် ဟဲလၢသးကွၢ်ဆၣ်တဘျီဒံး, အပိာ်မုၣ်မ့ၢ်ပိာ်ခွါလဲၣ်. ပှၢ်တၢ်တဲအီၤပိာ်ဖုပှၢ် နဖိဒီးပိာ်မုၣ်အပိာ်ခွါဒီး နတလိၣ်နဘၣ်ကွၢ်ဘၣ် တၢ်တဲအီၤ, အတလိၣ်ကွၢ်ဒီးကလဲၣ် ပဖိဒီးကွၢ်တဂ့ၤဘၣ်လီၤဟါ. ပှၢ်ဝဲဆဲးအ့န့သးန့ၣ် မုၣ်ကီၤလံၢ်မုၣ်အမါနွံဂၤန့ၣ် တၢ်တဲအီၤ, တဲနမ့ၢ်တနာ်နက့ၤကွၢ်ဒီးကၢပူၤသ့ နမါနအိၣ်ဖျဲၣ်လီၤဖိပိာ်မုၣ်အပိာ်ခွါ နက့ၤကွၢ်ဆိဘၣ်ဆၢ တဘျီန့ၣ် ကစီၤပၤဟဲက့ၤလံ ဟဲက့ၤဟဲက့ၤတုၤဖဲအခါပူၤန့ၣ် ကွၢ်လီၤဖျီပိာ်မုၣ်ပှၢ် နဖိပိာ်မုၣ်မ့ၢ်ပိာ်ခွါလီၤ. တဘျီန့ၣ် အမါန့ၣ်မဲာ်ထံလီၤ အမါန့ၣ်တဲတဘၣ်နီတကၠိၢ်လီၤဒီး, တဘျီန့ၣ် ကစီၤပၤန့ၣ် ကွၢ်လီၤဖဲကသွံပူၤန့ၣ် ဘၣ်လၢထွံၣ်ဖိတဒု, ဟဲ ဒီးတၢ်ဂ့ၢ်တၢ်ကျိၤမတၤလီၤဟါ, လၢထွံၣ်ဖိတဒု, သုလဲၤဟံးန့ၢ်ဖျီ, သးဖိလီၤတဲာ်ဟီတဲဝဲ, တအိၣ်မူလၢၤယၤ. တဘျီန့ၣ် အမါနွံဂၤန့ၣ်ဟဲလံ, တၢ်ခွဲးတၢ်ယာ်လီၤလံဒီး ဟဲထုးမၤယၤသး ဟဲခဲဝဲဒၣ် ဟဲတဲသူတဲဂီၤဝဲနၤဧၢ, ပှၢ်တၢ်တဲအီၤပိာ်ဖုပှၢ်ဧၢ, နမါတၢ်ဒုးအိၣ်ဖျဲၣ်လီၤဒုး ဒီးယက့မ့ၢ်သးလၢကဘၣ်မ့ၢ်ဒၣ်ပှၤကညီဖိ, အတၢ်ဘၣ်ဒီးလၢထွံၣ်ဖိဒီး နကမၤယဲလဲၣ် ပိာ်ဖုပှၢ် နဲနကဲဒၣ်ကၠီၤလိၣ်ကၠီၤပၤဒီး, ပှၤမ့ၢ်ထီၣ် ပှၤမ့ၢ်နၢ်ဟူထီၣ်သါလီၤလၢနၤဒုး နမါန့ၣ်အိၣ်ဖျဲၣ်လၢ ထွံၣ်ဖိဒုး ပှၢ်နၤ နသူၣ်နသ့ၣ်နလၤကပီၤဒုးကလီၤ တၢ်တဲအီၤ. ကစီၤပၤန့ၣ်တနာ်ဝဲဒိၣ်ဒိၣ်ဘၣ်နၤ, တၢ်အဲၣ်ဝဲအမါတဒါဒိၣ်လီၤကတၢၢ်ဒီး, ကဲ တၢ်တဲအီၤပိာ်မုၣ်ပှၢ်, ဒ်လဲၣ်ဒ်လဲၣ်တဲယၤတီတီ မ့ၢ်နအိၣ်ဖျဲၣ်လီၤနဖိန့ၣ် အပိာ်မုၣ်မ့ၢ်ပိာ်ခွါလဲၣ်, ထွံၣ်ဒုးမ့ၢ်ပှၤလဲၣ်နၤ ပှၤကညီအိၣ်ဖျဲၣ်လီၤလၢထွံၣ်ယဲလဲၣ်. တဘျီကွၢ်ထီၣ်ဝဲအဝၤမဲာ်န့ၣ် တၢ်တဲအီၤပိာ်ဖုပှၢ်ဧၢ, သးဝဲဒၣ်သးတယာ်တဘၣ်ဘၣ်, ဒီးသးဟၢဖၢဆါတၢ်ဒီးသးသးပ့ၤနီၣ်သးသးလီၤ. တၢ်န့ၣ်ဘၣ်ဒီးတၢ်ကမၤမံအီၤဒီး ကသံၣ်ကသီတၢ်ကမူၣ်တကၠိၣ်ကၠိၣ်ယၤဒီး သးတနီၣ်သူၣ်နီၣ်သးဘၣ်, သးနီၣ်သးလၢဂီၤခီလီၤ တၢ်တဲအီၤ. ပှၢ်ကစီၤပၤန့ၣ်သူၣ်စိသးစိနၤ, ခီၣ်ထံးခီၣ်ဘိခါန့ၣ် တမၤအၢမၤသီအမါဘၣ်. တဘျီန့ၣ် မ့မ့ၢ်လၢအမါနွံဂၤန့ၣ် တၢ်ခဲသူခဲဂီၤနၤဧၢ တၢ်တဲအီၤ, ပိာ်ဖုပှၢ်, နဲနကဲထီၣ်ကၠီၤလိၣ်ကၠီၤပၤန့ၣ် နဖိန့ၣ်ကဘၣ်မ့ၢ်လၢပှၤကူပှၤကညီလၢကဘၣ်ကူဘၣ်ကူသ့, အံၤနန့ၢ်ဒီးနမါတဂၤန့ၣ် အဖိအိၣ်ဖျဲၣ်လၢထွံၣ် အဃိန့ၣ်ဒီး ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး နမါဒ်ကဘၣ်အဲၣ်ဘၢနၤဒီးထွံၣ် ကဘၣ်လဲၤဘၣ်ကၠီဒီးထွံၣ်တကၠိၣ်ကၠိၣ်တၢ်ဟီ, မ့တမ့ၢ်ဒီးအဖိဒုးတအိၣ်ဖျဲၣ်လီၤလၢထွံၣ်ဘၣ်. ပှၤကညီဖိအိၣ်ဖျဲၣ်လၢထွံၣ်တထံၣ်ဘၣ်နီတဘျီဘျီဒီး နမါဒုးတမ့ၢ်လၢပှၤဂ့ၤပှၤဝါဘၣ်. နမ့ၢ်ပာ်လၢနနူၢ်ထီပြးသးပူၤမ့ၢ်ယံာ်ထီၣ်ယံာ်ထီၣ်အဃိဒီး နမါတဂၤဒီးနခူနဝ့ၢ်ဘၣ်သ့ၣ်န့ၣ်ကလီၤပှီၢ် ကထံးခဲးဘၣ်ဖုး တၢ်တဲအီၤ. ပှၤတဲဒံတဲဒါ ပှၤခဲသူခဲဂီၤတဖျၢၣ်ဖိန့ၣ် ကစီၤပၤပှံထီၣ်တၢ်ယလၢန ကနၣ်ထီၣ်ဝဲဘၣ်ယဲၢ်, ကဲလၢကၠီၤလိၣ်ကၠီၤပၤဒီး ဖိဒုးအိၣ်ဖျဲၣ်လီၤလၢထွံၣ်ဒီးတကဲထီၣ်ပှဲၤဘၣ်နၤ, ကဲမိၢ်ယမါယၤသ့ၣ်, တမံၤမံၤတမံၤမံၤနီၢ်စံၣ်လီၤက့ၤ ယမါသဒါတဂၤန့ၣ် လၢခူပူၤဝ့ၢ်ပူၤန့ၣ် မ့ၢ်စံၣ်လၢယံၤ မၤဘိမၤတံၢ်ယၤလၢတဂ့ၤ, အိၣ်လၢခူပူၤလၢဝ့ၢ်ပူၤလၢတဂ့ၤ. တဘျီန့ၣ် အမါတဲအီၤ ပှၤဖုပှၢ်ဧၢ ဝံသးစူၤဘၣ်သးနီတဘျီမး, ဝံသးစူၤဝံသးစၢ်ရ့ၣ်တဲဝဲဒၣ်, နကဘၣ်စံၣ်လီၤ. ဝံၤတဘျီန့ၣ် တဘျီဒီး အဝဲကစီၤပၤန့ၣ် ကွၢ်သးကညီၤဝဲမါယဲၢ် မါတဒါန့ၣ် တၢ်အဲၣ်ဝဲဂ့ၤတၢၢ်ဒီး ဘိၣ်ဒီးဆ့ကူဆ့ကၤဒီးကျိၣ်ဖိစ့ဖိဒ်သိး တၢ်မ့ၢ်စံၣ်လီၤသုတဘၣ်ကီဘၣ်ခဲတဂ့ၤ, အတၢ်ကၠီၤထီၣ်အထွံၣ်ဖိန့ၣ်ဖဲန့ၣ်တဒု ပှၤကစံၣ်လီၤနၤ, မ့မ့ၢ်လၢပှၤမါနွံဂၤန့ၣ်ဒ်တစံးနၢ်ဘၣ်နၤဧၢ, လဲၤဒီးဖဲလဲၣ်တၢ်တဲအီၤ, နစံၣ်လီၤတၢ်န့ၣ် တဘၣ်လိၣ်ကၠီၤတၢ်ထူးတၢ်တီၤတၢ်နီတမံၤတဂ့ၤ, စံၣ်လီၤနမိၢ်ပှၢ်တဂၤလဲၤထွံၣ်တဒုန့ၣ်ဘၣ်လံတဲဝဲ, ဘျီလဲၤဂုၤက့ၤဝဲကျိၣ်ဖိစ့ဖိန့ၣ် မ့ၢ်ဘၣ်ဃးအမါလၢအဝဲၢ်အကိာ်န့ၣ် ဟံးန့ၢ်ဝဲထံချီကလၤထီၣ်ကြီကြီကြီန့ၣ်, ဖးပျဲလူညါဖြး, လၢလူညါဖြးန့ၣ် ကိးပသူညါ ဒီးဟီၣ်ဒီးယီၤန့ၣ် ဖဲန့ၣ် ဘ့ၣ်လီၤဘျိနၤလီၤဘျိနၤဧၢ, ဝဲဒီးကစီၤပၤဒီးပှ့ၤဒီး ဟ့ၣ် သုမၤယဲၢ်တဘၣ် ပနီၢ်စံၣ်လီၤပှၤညီလၢသုမၤယဲၢ်န့ၣ်ဘၣ်လဲၣ်တဲဝဲ, တၢ်တဲအီၤ ကၢ်စီၤပၤ, တၢ်လၢတၢ်တဂ့ၤတဝါန့ၣ် တချုးစံၣ်လီၤန့ၣ် နကဘၣ်လူထွဲအခံန့ၣ် ထံချီမနၤချီ, ဒ်တၢ်ဂ့ၤတၢ်တဂ့ၤတဝါန့ၣ် ကပာ်ပျးက့ၤအခံ သုတအိၣ်တီၢ်နီတစဲးလၢၤတဂ့ၤ, မ့ၢ်အိၣ်တ့ၢ်ဘၣ် မ့ၢ်အိၣ်တ့ၢ်ဘၣ်ဖုးဒီး နသုခူနသုဝ့ၢ်ဘၣ်သ့ၣ်ဒီးကဟးဂူာ်ဟးဂီၤ, ပှၤတဲဝဲသ့သ့ဘၣ်ဘၣ်အံၤလီၤ. တဘျီကစီၤပၤတတဲအါတဲဆါတက့ၢ်ဘၣ်. တဘျီန့ၣ် မ့မ့ၢ်ဘၣ်ဃးလၢအမါလၢအဂုၤအဂၤန့ၣ် ဟံးန့ၢ်ဝဲသ့ၣ်မုၢ်ခံအမနၤခံအစိဝဲလၢ ပှၤကိးပသူကပတီၢ် အမါန့ၣ်ကွၢ်ထီၣ်ဝဲအဝၤမဲာ်သၣ်န့ၣ်, ကဲ ပိာ်ဖုပှၢ်ဧၢ, နအဲၣ်သးမ့ၢ်တကဲလၢၤဘၣ် နဟံးသးမ့ၢ်တကဲလၢၤ တဘၣ်တၢ်နီတမံၤဘၣ်. နမ့ၢ်နီၢ်စံၣ်လီၤန့ၣ် ယကစံၣ်လီၤဒၣ်ဝဲ, ဘၣ်ဆၣ်သနာ်က့ တဘၣ်လိၣ်လၢမၤဆူးမၤဆါယၤကဲန့ၣ်တဂ့ၤ, ယတူၢ်တဘၣ်ကိးတကဲဘၣ် တၢ်တဲအီၤ, ယဟဲလၢနအိၣ်န့ၣ် ယဟဲလၢတၢ်မဲာ်နံၤမဲာ်အ့, ဘၣ်မနုၤဃိ ယမ့ၢ်ဘၣ်စံၣ်လီၤန့ၣ် ယကစံၣ်လီၤဒၣ်ဝဲ လၢတၢ်မဲာ်ထံမဲာ်နိ, ဘၣ်ဆၣ်သနာ်က့န့ၣ် တမ့ၢ်ထဲတၢ်မဲာ်ထံမဲာ်နိဘၣ်, ဘၣ်တူၢ်လီၤထဲတၢ်ဆူးတၢ်ဆါတၢ်အံၤမးယလဲၣ်. အဝဲကၠီၤထီၣ်ဝဲထွံၣ်ဖိဒုန့ၣ် ပှၤထွံၣ်ဖိန့ၣ် ကိးက့က့က့ဒီးပှၤလူထံချီထီၣ်ဘၣ်ထီၣ်အီၤယဲၢ်တဲအဖိစၢ်န့ၣ် တဘျီန့ၣ်စံၣ်လီၤဝဲတူၢ်ကျဲ, တူၢ်ကျဲတူၢ်ကျဲတကွၢ်လီၤလီၢ်ခံလၢၤဘၣ်. ကစီၤပၤန့ၣ်ကွၢ်ထွဲဝဲမါခံဒံးသးကညီၤ, တၢ်မၤဒ်တၢ်ဃုထၢတအိၣ်ယဲၢ်ဘၣ်ဒီး ကဲဒၣ်စီၤပၤနာ်က့သ့ၣ်ဒ်နၢ်ကုဖှံဒီးယဲၢ်နၤ, တုၤလၢမါခံတဒၢဘၣ်န့ၣ် ကစၢ်ဆ့ၣ်နီၤဆိကမိၣ်တၢ်ယၢ်ဟီ, ယၢ်ဟီယၢ်ဟီ, မါဒီးအဲၣ်ကွံအီၤကဟုကယာ်မးတဘၢဘၢ ဖိအိၣ်ဖျဲၣ်လီၤလၢထွံၣ်မံၤမံၤဒီးတၢ်ယဲၢ်, ပှၤဆိကမိၣ်တၢ်ယၢ်ဟီ, ယၢ်ဟီ မါနွံန့ၣ်ဟဲဘှီးလံ တၢ်တဲအီၤပိာ်ဖုပှၢ်, လၢဆိကမိၣ်ဆိကမးလီၤတဂ့ၤ, နမါန့ၣ် အဖိလၢထွံၣ်န့ၣ် နကဆိကမိၣ်နကလီကီဒီး နမ့ၢ်လီကီန့ၣ်ဟံးန့ၣ်ဟံး, မ့ၢ်ဟံးက့ၤအီၤတဲဝဲဒၣ် ပဒီပုၢ်ဝဲၢ်မုၣ်နွံဂၤဒီး ပတမၤဃုာ်နၤလၢၤဘၣ်. ပှၤဝဲတဲလၢကစီၤပၤ, တမံၤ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 ဒီး ကစီၤပၤတဲဝဲသးတဆိကမိၣ်ဆိကမးလၢၤဘၣ်, တၢ်မၤခါခါဒ်သးကအဲၣ်ဒိးအိၣ်ဒၣ်တဂၤလီၤ, မၤဘိးမၤတံၢ်ဒ်သးဒ့တဂ့ၤ တဲဝဲဒၣ်, သးသူၣ်စိးသးစိး သးသူၣ်တမုာ်သးတမုာ်ဘၣ်. တဘျီန့ၣ် အမါနွံတမၤဘိးလၢၤဘၣ်န့ၣ် ကစီၤပၤအိၣ်ဝဲဆိကမိၣ်ဒၣ်န့ၣ် မဲာ်ထံမဲာ်နိလီၤယဲၢ်နၤ, မ့မ့ၢ်လၢပှၤဒီပုၢ်ဝဲၢ်မုၣ်နွံဂၤန့ၣ် တၢ်တဲအပၢၢ်တုၤလၢ အဝဲလဲၤလူၤစၢ်ကွၢ်ဒီးဖဲကီၢ်လၤဒ့န့ၣ် တထံၣ်လၢဖိသၣ်အဂၤ 30 န့ၣ်လၢၤဘၣ်. အ့ဟ့, ဒီးဖိသၣ်သ့ၣ်တရၢၣ်ဒီးတၢ်ဖဲလဲၣ်, ကလီၤသးဒီပုၢ်ဝဲၢ်မုၣ်တကူၣ်သ့ၣ်န့ၣ်, တယၤတဘၣ်ဘၣ်နၤတဲဝဲဒၣ် နတ့ၢ်လီၤမနၤကိးန့ၣ် တ့ၢ်လီၤဖဲမ့ၢ်ဧါ, တ့ၢ်လီၤဖဲယဲၢ်တဲဝဲဒၣ်. ဘၣ်ဒီးမ့ၢ်တ့ၢ်လီၤဖဲဒ် ဒ်သိးထွံၣ်ဖိထိးဖိတၢ်ဖိတၢ်လံၤဒီး ကဟဲအီၣ်သံလၢာ်လံဧါဒီး လၢသူၣ်ကိၢ်သးဂီၤလီၤရံ ပှၤဖိသ့ၣ်န့ၣ်သံလၢာ်လံတဲဝဲ. တဘျီန့ၣ်အိၣ်ဒီးဖဲန့ၣ်တသီခံသီနၤ, ဘၣ်လၢပှၤဘုၣ်လီၤထွံၣ်ဆၣ်မနၤဆၣ်လီၤ ဒီပုၢ်ဝဲၢ်မုၣ်ခံနွံဂၤန့ၣ်ထံၣ်ဝဲယဲၢ်နၤ, ထံၣ်ဝဲဘၣ်ဒီးထွံၣ်မိၢ်ဘီတဒုန့ၣ်ဒီး အဖိအိၣ်ဖျဲၣ်လီၤဝံၤတဘျီလၢာ်ဒီး တဘျီညါအံၤဟဲဖၢတူၢ်လူၢ်ကူၣ်ဘျီနၤ, နတၢ်အံၤဒီး တမံၤမံၤတမံၤမံၤန့ၣ်ဘၣ်နီၤ ထွံၣ်မိၢ်ဘီဒုန့ၣ် ဖိသၣ်ဂၤ 30 န့ၣ် ကအိၣ်ဒီးလၢဟၢဖၢပူၤဧါ, ခီဖျိလၢအဝဲကဲတၢ်ဝံတၢ်နါကဲန့ၣ်ဘျီဒီး ပကတဲမးကပလၢဘၣ်တၢ်တကၠိကၠိနၤ, ကဲ တမံၤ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 ဒီးလီၤတံၢ်လံ, ခဲမဟါကီးဒီး ကဘၣ်တဲသကိးသးဝဲတဘျီဖိ, ပတုၤလၢမုၢ်ဟါလီၤတုၤလီၤဒီး ဒီပုၢ်ဝဲၢ်မုၣ်နွံဂၤန့ၣ် ဆ့ၣ်နီၤတဲသကိးလၢကစၢ်စီၤပၤန့ၣ်, ကဲတၢ်တဲအီၤပိာ်ဖုပှၢ်ဧၢ, ပိာ်ဖုပှၢ်ဧၢ ယအိၣ်လီၤနၤတၢ်နံၣ်ပှဲၤလါပှဲၤဒီး ယတဃ့အီၣ်နၤတၢ်ဂုၤတၢ်ဂၤတၢ်နီတမံၤ ယကဃ့နၤတၢ်နီတဘျီမ့ၢ်နကအဲၣ်ဒိးယၤ ဒီးကစီၤပၤတဲအီၤ သုကဃ့ဒီးမနုၤလဲၣ်, မ့ၢ်ဘၣ်သးဃ့ဃ့ မ့ၢ်ဘၣ်သးအီၣ်အီၣ်မး နုာ်ထီၣ်ပြးသးဒီး တၢ်အီၣ်တၢ်အီဒီဒူၣ်ဒီထၢဒီး ဃ့ဒီးမနုၤလီၤ. တမ့ၢ်ဘၣ်အံၤ တဲထွံၣ်မိၢ်ဘီအိၣ်တဒုန့ၣ်, ပှၤသးဘၣ်သးအီၣ်မးလၢထွံၣ်တဒုန့ၣ်နၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး မၤအီၣ်စုသးကသ့ဧါ. ထွံၣ်ဒီးသုမ့ၢ်ဘၣ်သးအီၣ်ဒီးသုကစၢ်မၤအီၣ်မး တၢ်တဲအီၤပိာ်မုၣ်ပှၢ် လိၣ်မီလိၣ်လဲၤယၤဘၣ်တဝဲ, ပှၤဘၣ်ဖဲအဝဲတဲသကိးတၢ်ဖၢမုၢ်န့ၣ်, ပှၤထွံၣ်မိၢ်ဘီန့ၣ် ဘၣ်လၢဟဲဃုအီၣ်စူၤ ဟဲဃုအီၣ်ဆၣ်ဖဲဖလးနၢ်ဟူချ့ဝဲန့ၣ်, နၢ်ဟူအါ သးဒုးပှၤကအီၣ်သးလီၤမး, တၢ်အံၤပှၤမ့ၢ်အီၣ်ဘၣ်ဖုးယၤဒီး ခဲမုၢ်ဆ့ၣ်ဒီး ယမ့ၢ်သံဒ်ဖိသၣ်အဂၤ 30 ဒီးတၢ်ကသံလီၤနၤ, ပှၤသူၣ်ကညီၤသးကညီၤဝဲနၤဧၢ. တမံၤမံၤမ့မ့ၢ်ဘၣ်ဟးဃုပှၤကညီလၢမၤစၢၤသးသ့တမံၤနၤ. တဘျီဟးလူၤဝဲတၢ်တနၤန့ၣ် ဟးလူၤစၢ်ကွၢ်ဖဲခိၣ်ပူၤလၢဝ့ၢ်ပူၤန့ၣ်, တၢ်တဲဝဲဒၣ်တၢ်ကစီၤပၤသ့ၣ်ဘုၣ်တၢ်ဖိတၢ်လံၤဒီဒူၣ်ဒီထၢ, တဘျီလဲၤစၢ်ကွၢ်န့ၣ် လဲၤထံၣ်လၢထိးမိၢ်တဒုနၤ, လဲၤကိးဝဲဝ့ၢ်သိၣ်, ဝ့ၢ်သိၣ်, ဝဲနီၤသိၣ် ယအဲၣ်လိာ်ဘၣ်နတၢ်မၤစၢၤတမံၤနၤ တၢ်တဲအီၤ. ဟါ, ထိးမိၢ်ဒ်အလိၣ်ဘၣ်မနုၤတၢ်မၤစၢၤလဲၣ် တၢ်တဲအီၤထွံၣ်မုၣ်, ထွံၣ်မုၣ်, ဝဲနၤတၢ်တဲအီၤ, ပှၤသိၣ်မုၣ်, ဝဲထိးမုၣ် တဲဒၣ်အံၤဒ် ပှၤနၤသးလိၣ်သးတၢ်မၤစၢၤတမံၤ မၤစၢၤသးကသ့ဒီးယၤ နမၤစၢၤမ့ၢ်တသ့အီၤဒ် ပှၤနၤဒဲတိၢ်ဒဲးဘးနၤတၢ်ဝဲ, ဒီးတၢ်တဲအီၤထွံၣ်မုၣ် တၢ်မၤစၢၤဒီးမတၤဒုလဲၣ် တၢ်တဲအီၤ. ပှၤတမ့ၢ်ဘၣ် တဲဒၣ်အံၤဒ် ခဲမုၢ်ဆ့ၣ်ဒုးပှၤကအီၣ်သးလီၤ, ကၠီလိၣ်ကၠီပၤအမါနွံဂၤန့ၣ် တၢ်ကအီၣ်သးလီၤ. ဒီးတၢ်ကအီၣ်လၢနၤဒီးကမၤယဲလဲၣ်, တဲထံၣ်လၢပှၤအီၣ်ထွံၣ်ညိၣ်ထွံၣ်ညၣ်နီတဘျီဒီးတၢ်တဲအီၤ. တသ့ၣ်ညါဘၣ်ဒီး ကၠီလိၣ်ကၠီပၤအမါနွံဂၤန့ၣ် ကသ့ၣ်ညါလၢသးဝဲဒၣ်န့ၣ် သးမၤစၢၤဝဲဒၣ်ဖိသၣ်အဂၤ 30 မး တၢ်တဲအီၤ. ဟါ, ဖိသၣ်အဂၤ 30 ဒီးလဲၤမၤစၢၤလၢကျဲဒ်လီၤနၤန့ၣ်ဟါ. တဲကတၢၢ်န့ၣ် အဝဲခးလီၤကွံာ်ဝဲတဂၤဝံၤတဂၤ, တဂၤဝံၤတဂၤ တၢ်အိၣ်အဂၤ 30 န့ၣ် ပိာ်မုၣ်န့ၣ် 15 ဂၤ ပိာ်ခွါန့ၣ် 15 ဂၤ. ပှၤဖိသၣ်သ့ၣ်တဖၣ်န့ၣ် တမ့ၢ်ဖိသၣ်မုၢ်ဆ့ၣ်မုၢ်ဂီၤယံၤဘၣ်နၤ, ဖိသၣ်တၢ်သူတၢ်ပိၤအံၤလီၤ. အဃိန့ၣ်ဒ်န့ၣ် ခီဖျိလၢအဝဲတၢ်သူတၢ်ပိၤအဃိဒီး တသံယံၤဘၣ် အိၣ်ဒီးထွံၣ်ဟၢဖၢပူၤန့ၣ်, ကဲတၢ်တဲအီၤ ဒိၣ်မုၢ်ပှၢ်ဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး မၤစၢၤဝဲဖိသၣ်သ့ၣ်တဖၣ်ဒံး, သးမ့ၢ်သံန့ၣ်သံဒၣ်ဝဲ ဖိသၣ်သ့ၣ်တဖၣ်မ့ၢ်ပူၤန့ၣ်ကဲလံ တဲဝဲဒၣ်. ထိးမိၢ်ဒီးကွၢ်ဒီးသူၣ်ကညီၤသးကညီၤယံၤ ထုကဖၣ်သးကမဲာ်ဒီး ယၤဖိန့ၣ် ပှၤအဝဲယူၤလီၤဖိသၣ်န့ၣ် တဂၤဝံၤတဂၤ, တဂၤဝံၤဒီးပှဲၤထီၣ်ဝဲ အဂၤ 30 လီၤဒီး ဟၢဖၢတူၢ်လိာ်ကွံာ်လီၤ. တုၤလၢမုၢ်ဝါထီၣ်ဘျီဒီး ပှၤမၤသံအီၣ်ကွံာ်ဝဲထွံၣ်မိၢ်ဘီတဒုန့ၣ်, မၤသံအီၣ်ဝဲထွံၣ်မိၢ်ဘီဝံၤန့ၣ် ပှၤဒီပုၢ်ဝဲၢ်မုၣ်နွံဂၤန့ၣ် ဆိကမိၣ် ထွံၣ်မိၢ်ဘီသံလံဒီး ဖိသၣ်သ့ၣ်တဖၣ်ဒီးတအိၣ်လၢၤဘၣ်နၤ. တဘျီန့ၣ်အိၣ်ဒီးဖဲန့ၣ် ခံသီသၢသီန့ၣ် အနီၢ်နီၢ်လဲၤထံၣ်ဒီးဖဲထိးမိၢ်တဒုန့ၣ်နၤ. ဒီးထိးမိၢ်တဒုဒီး ဆ့အခါတဘၣ်ဒီး ဟၢဖၢဒိၣ်ထီၣ်ရၤလဲၣ်, ကဘၣ်မ့ၢ်ဒီးဖဲပှၤဒီပုၢ်ဝဲၢ်အဂၤ 30 န့ၣ် အိၣ်ဒီးဖဲန့ၣ်ဝဲ. ဘျီက့ၤတဲကဒီးဝဲဒၣ်လံ, မၢတၢ်ဒိလီၤအီၣ်ကံအီထီဒ်အံၤဒ်န့ၣ်နၤ. ဖဲတဲသကိးန့ၣ် ထိးမိၢ်တဒုန့ၣ် ဟဲနၢ်ဟူချုးဒီးယလီၤ. ထိးမိၢ်ဒုန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လံ, တၢ်ဒီးဖိသၣ်အဂၤ 30 ဒီး ပှၤလူၤကူၣ်မၤသံအီၤတုၤလၢန့ၣ်လီၤမၢ် တၢ်အံၤဒီး ကဘၣ်လူၤဃုဒီးတၢ်မၤစၢၤလီၤ. တဘျီန့ၣ် ဟးလူၤဃု ဟးလူၤဃု ဟးလူၤဃုဝဲတပျၢ်ဖိန့ၣ် လဲၤထံၣ်ဝဲလၢ တၢ်တဲပနၢ်မိၢ်တဒုနၤ. ကဲ တၢ်တဲအီၤဒိၣ်မုၢ်ပှၢ်ဧၢ တကိးမုၣ်ဧၢ, အအံၤဒ်သးလိၣ်တၢ်မၤစၢၤတမံၤနၤ. နလိၣ်မတၤဒုတၢ်မၤစၢၤဒီးလဲၣ် တၢ်တဲအီၤသကိးမုၣ်, ကမီမုၣ် ပှၤနၤတဲဝဲဒၣ်အံၤဒ်သးမၤစၢၤဒၣ်ဖိသၣ်အဂၤ 30 ဒ်ဘၣ်ဒီးပှၤသ့ၣ်ညါနၤဧၢ, အံၤဒ်ပှၤကအီၣ်ယၤလီၤ, ပှၤမ့ၢ်အီၣ်ယၤဒ်ဖိသၣ်အဂၤ 30 အတၢ်ကသံန့ၣ်လီၤ. အဃိန့ၣ် တချုးယသံဝဲဒီး ယကအးလီၤက့ၤဖိသၣ်လၢနစုပူၤဒ်မၢ် တၢ်တဲအီၤ. ဟါ, ဒ်နအးလီၤယစုပူၤဒီးယမၤဘၣ် တၢ်တဲအီၤဒိၣ်မုၢ်ပှၢ်. လီၢ်ကိၢ်ရ့ၣ်လီၢ်ကိၢ်ရ့ၣ် တဲပျးဝဲနံၤမၤဝဲက့န့ၣ်က့န့ၣ် သးမၤဝံၤလံန့ၣ် သးသ့ၣ်ညါဘၣ်လီၤ. ဒီးလၢပနၢ်မိၢ်ဒ်န့ၣ် တၢ်သူၣ်ကညီၤသးကညီၤတၢ်ယၤက့ၤ. တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢထိးမိၢ်ဒ်န့ၣ် ခးလီၤက့ၤဝဲတုၤလၢခးလီၤဝဲဝံၤဘျီဒီး ပှၤနၤတၢ်တဲဝဲဒၣ် ကျီၢ်ပနၢ်မိၢ်ဒ်န့ၣ် အဝဲယူၤလီၤဝဲတဂၤဝံၤတဂၤ, တဂၤဝံၤတဂၤနၤ အိၣ်လၢထွံၣ်ဟၢဖၢပူၤဘျီ ထိးဟၢဖၢပူၤဘျီ ကျီၢ်ပဟၢဖၢပူၤဘျီ ပနၢ်ဟၢဖၢပူၤဘျီဘျီနၤဧၢ တၢ်န့ၣ် တၢ်မၤပတဲကလဲၤဖုလီၤ. အဃိဒီးမ့ၢ်ဘၣ်ဃးလၢ ထိးမိၢ်တဒုန့ၣ်ဒီး တၢ်အီၣ်က့ၤဝဲအီၤန့ၣ် အီၣ်ဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢ ပနၢ်မိၢ်တဒုန့ၣ် နာ်ကသ့ၣ်န့ၣ် အီၣ်နၤဒ်န့ၣ် အဝဲတကျၢၤတၢ်ခိၣ်တၢ်ခံယဲၢ်ဘၣ်. တဘျီန့ၣ် မၤဝဲယံာ်ထီၣ်ယံာ်ထီၣ်န့ၣ် ပှၤသ့ၣ်ညါချုးဒီးခံနၤဧၢ. ပှၤတၢ်နါမုၢ်ပှၢ်နွံဘိန့ၣ် သ့ၣ်ညါန့ၣ် ဖိသၣ်အဂၤ 30 န့ၣ်ဒ်အိၣ်ဒီးလၢပနၢ်ဟၢဖၢပူၤမး, အတၢ်အိၣ်ဒီးထွံၣ်ဟၢဖၢပူၤန့ၣ် ထိးဟၢဖၢ, ထိးဟၢဖၢပူၤန့ၣ် ကျီၢ်ဟၢဖၢ, ကျီၢ်ဟၢဖၢန့ၣ် ပနၢ်ဟၢဖၢ, တၢ်မၤကျီၢ်ခါန့ၣ် ယတတဲလၢၤဘၣ်မး ပမ့ၢ်တဲန့ၣ်အထီခဲလၢာ်လီၤလီၤ. အဃိန့ၣ်ဒီး မၢဝဲဒၣ်အဝၤန့ၣ် တၢ်တဲဒၣ်ဒိလီၤန့ၣ်ဒီးပနၢ်တဒုန့ၣ် ဒီးဝၤတဲအီၤဒီး ပိာ်မုၣ်ပှၢ် ပနၢ်လၢအဂၤအိၣ်ဒီဒူၣ်ဒီထၢဒီး တၢ်တဒုန့ၣ်အဒၢဒီး ဖိမ့ၢ်အိၣ်ဖျဲၣ်ဒီး ပှၤနၤအပှ့ၤကအါထီၣ်တစဲးဖိ ပနၢ်လၢကါဃၢၤအိၣ်ဒီဒူၣ်မ့ၢ်အီၣ်အီၣ်မး, ဒီးသးဘၣ်သးအီၣ်ဖဲတၢ်မိၢ်ဒၢတဒုတၢ်တဒုန့ၣ်လီၤ တၢ်တဲအီၤ. ပှၤဆီကဒံဆီကဒါတဲဝံၤတဲဝီၤဒီး ထုးမၤယၤဆဲးလီၤအဲၣ်လီၤကွံလီၤသးနၤ, ပျၢ်ဝံၤလီၤ ကစီၤပၤတဲအီၤ သုမ့ၢ်ဘၣ်သးမၤန့ၣ် သုမၤမၤမၤ, မၤဖဲသုကစၢ်တၢ်ဘၣ်သးန့ၣ်တဝဲဒၣ်. ပှၤ တဘျီဒီးပနၢ်တဒုန့ၣ် နၢ်ဟူဒီးယဲနၤ, ဝၤ တၢ်သူတၢ်ပိာ်မ့ၢ်ဟဲကျဲဘၣ်လၢကျဲဆၢပူၤတီၤ ဟဲကနၢ်ဟူဝဲယလဲၤတယၤဘၣ်ဘၣ်. ဝၤ ပနၢ်မိၢ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လံ. တဘျီန့ၣ် တၢ်ထွဲအဝဲဒွံဒံဒံလၢသဝီဃၢၤန့ၣ် အိၣ်ဒီးသဝီဖိဖဲန့ၣ်တဖျၢၣ်, သဝီဖိနၢ်ပၤထံးန့ၣ် အတၢ်အိၣ်ဝဲဒၣ်သရိာ်ဖဲန့ၣ်တဖျၢၣ်ယဲနၤ, အိၣ်ဝဲဒၣ်သီခါဖၠါဖဲန့ၣ်တဖျၢၣ်နၤ, အိၣ်ဝဲဒၣ်သီခါတပၤလီၤ, တပှဲၤဖိနဲၣ်ဖိတအိၣ်ဘၣ်, ကၠီသးဖိတအိၣ်ဘၣ်, ဝဲသီခါတပၤလီၤနၤ. တဘျီန့ၣ် ပနၢ်မိၢ်တဒုန့ၣ်ကွၢ် ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဃုထၢလၢကါဃၢၤတအိၣ်လၢၤဘၣ်, လဲၤခးလီၤဝဲဖိသၣ်ဖဲဖၠၣ်ခီထံးန့ၣ်, တ တဘျီန့ၣ် ဖါပျဲၢ်န့ၣ် ဟဲက့ၤနၤ ဟဲက့ၤ ဟဲက့ၤတုၤဘျီဒီး ပှၤမၤအီၣ်က့ၤပှၤဒီသံလီၤဝဲန့ၣ် တဘျီန့ၣ် တၢ်တဝဲမ့ၢ်ဘၣ်ဃးလၢဖုသီခါန့ၣ် မံမံပၢၢ်တုၤလၢမုၢ်ဝါထီၣ်န့ၣ် နၢ်ဟူအဖိသၣ်ဟီၣ်သီၣ်န့ၣ် အီၣ်ဧါ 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 ဝါ ဖိသၣ်ဟီၣ်န့ၣ် အ့ၣ်အ့ၣ်ဒီး ဖိသၣ်ဒီးဖဲလဲၣ်နၤတၢ်အံၤ သးအိၣ်ဒၣ်ဖဲနံၣ်ပှဲၤလါပှဲၤသးတနၢ်ဟူလၢဖိဒံဖိသၣ်ဟဲဟီၣ်သီၣ်နီတဘျီဒီး ကနၣ်ထံ ကနၣ်ထံ ကနၣ်ထံန့ၣ် အတၢ်ဟီၣ်သီၣ်လၢတြီၤမဲာ်ညါန့ၣ် အဖၠၣ်မဲာ်ညါန့ၣ် တဘျီဖုသီခါန့ၣ် ဟဲထီၣ်ညါကျိးကျးကျိးကျးကွၢ် ထံအဖိသီၣ်တဒူၣ်န့ၣ် ဝ့ၢ် နၤကွၢ်ဝဲတဂၤဝံၤတဂၤ တဂၤဝံၤတဂၤ တၢ်အိၣ်ညါဂၤသၢဆံ ဝဲဒီး မ့ၢ်တဂၤဒ်မတၤဖိလဲၣ်နၤအံၤ တဘျီတဘျီဒီး အဝဲလဲၤလီၤကၠီၤဝဲဖိသၣ်သၢတၢ်န့ၣ် ဟဲက့ၤထီၣ်ကၠီၤဝဲလၢဖၠၣ်ပူၤန့ၣ် တဂၤဝံၤတဂၤ တဂၤဝံၤတဂၤ ပၢၢ်တုၤလၢအဂၤသၢဆံနၤ တဘျီန့ၣ် ကွၢ်လီၤဝဲပှၤဖိသၣ်သ့ၣ်တဖၣ် မဲာ်သၣ်ဒ်လီၤကမၤညါကိးဂၤဒဲး နီၢ်ဆံးခါန့ၣ် တမ့ၢ်မ့ၢ်ပိာ်မုၣ်ယဲန့ၣ် လီၤဃာ်ဝဲတကျီၢ်ဃီ ပိာ်ခွါယဲန့ၣ် လီၤဃာ်ဝဲတကျီၢ်ဃီနၤ အ့ၣ် ပှၤသ့ၣ်တဖၣ်အိၣ်တဃဲၤဧါသ့နၤ ဒီးပှၤကညီအဖိတဃဲၤယဲတထံၣ်ဘၣ်နီတဘျီလဲၣ် ကနဲစၢ်ဖိကီၢ်ဖိဖိတဃဲၤယဲမးတထံၣ်ဘၣ်နီတဘျီဘျီဒီး အ့ၣ် ဖိသၣ်သ့ၣ်တဖၣ်န့ၣ် ဃီညါ ဃီဒီးဃီ ဃီဒီးဃီန့ၣ် တအီၣ်ဘၣ်နုာ်ဘၣ် တဲဝဲထွဲလၢတၢ်ချၢန့ၣ် ပှၤကစၢ်သၣ်ဝံၤလီၤဒိနၤဧၢ တဘျီန့ၣ် ဖုသီခါန့ၣ်သ့ၣ်မၤတဘၣ်ယံၤဘၣ် တမ့ၢ်မ့မ့ၢ်ဘၣ်ဃးလၢ အမိၢ်ဒီးတၢ်တွဲတၢ်လိၤဒီး ကဲကနဲတၢ်ပူၤလီၢ်ပူၤတဲာ်န့ၣ် ဘၣ်ဟးတူၢ်ဘၣ်တၢ်ခီဘၣ်တၢ်ဒီးဟီၣ်ဒီးယဲ အမိၢ်န့ၣ်အနုၢ်ကၢဒီးက့ တၢ်တပျဲအီၣ်ဘၣ်အဖိနုၢ်မးန့ၣ် တဘျီန့ၣ် ဖုသီခါန့ၣ်ကွၢ် တၢ်လံၤသ့ၣ်တဖၣ် သးကဘၣ်မၤစၢၤနၤ တၢ်မၤသးကဘၣ်မၤစၢၤယဲလဲၣ်နၤ အိၣ်လၢဖၠၣ်ဒီးတၢ်ဒီးတကွၢ်ထွဲအဖိဒံဖိသၣ်နီတဘျီဘျီ တဘျီန့ၣ် အဝဲထုကဖၣ်သးကမဲာ်ထီၣ်န့ၣ် ဒ်သိးလၢတၢ်ထံတၢ်တီကစၢ် တၢ်ဂ့ၤတၢ်ဝါကစၢ် သကစၢ်မ့ၢ်ကစၢ်နၤကစၢ်သ့ၣ်ဧၢ, အအံၤဒ်သးဝဲဒၣ်သးမူသးဒါဖးဒိၣ်ဝဲတခါ သးကဘၣ်ကွၢ်ထွဲဒၣ်ဖိသၣ်ဂၤသၢဆံအံၤ, အဃိန့ၣ် အတၢ်ဒ်အိၣ်ဖျဲၣ်လီၤသီသီလီၤ တအီၣ်ဘၣ်နုၢ်တအီၣ်ဘၣ်နါဘၣ်. အဃိန့ၣ် ဒ်သိးလၢဖိသၣ်တဂၤအံၤ ဖိသၣ်သ့ၣ်တဖၣ်အမိၢ်မ့ၢ်အိၣ်ဒ်န့ၣ် မၢဝဲဒၣ်အမိၢ်နုၢ်ထံန့ၣ် ဟဲလီၤဝဲလၢယစုနၢခိၣ်တက့ၢ်. တဲကတၢၢ်န့ၣ် ပှၤဖုသီခါစုနၢခိၣ်န့ၣ် လီၤကၠီဝဲပှၤနုၢ်ထံန့ၣ် ကၠီကၠီကၠီနၤ. တဘျီန့ၣ် ပုၢ်န့ၣ်ဖဲဖိသၣ်ကိာ်ပူၤန့ၣ် ဖိသၣ်န့ၣ်အီၣ်နုၢ်န့ၣ် ပျၢအီၣ်ဝဲတဂၤဝံၤတဂၤ တဂၤဝံၤတဂၤ တဂၤတဂၤပၢၢ်တုၤလီၤအီၣ်ဝဲဘျဲဘျီဒီး အတၢ်မံကသးမၤကူၣ်နံၤ ကူၣ်နံၤကူၣ်နံၤနၤ. တဘျီန့ၣ် ဖုသီခါန့ၣ် ဘၣ်လုၢ်ဒိၣ်ထီၣ်ဝဲဒၣ်အလံၤမုၣ်အလံၤခွါအဂၤသၢဆံန့ၣ်လီၤ. တဘျီညါအံၤ ကစၢ်လဲၤဒီးစိတချုးလၢၤဘၣ်နၤဧၢ ပှၤတလဲၤဒီးစိဘၣ်တသီဧါ ခံသီဘျီဒီး ပှၤတကၣ်မုၣ်တကၣ်ခွါလီၤတိၢ်လီၤဆီညါ ကိးမုၣ်ဂီၤကိးမုၣ်ဂီၤ ဖုသီခါန့ၣ် ဟဲလီၤဒီးဆိမးမးဒီး မ့ၢ်တၢ်တဂီၤခံဂီၤ တထံၣ်ဟဲက့ၤပၢၢ်လီၤလၢ မ့ၢ်ဘၣ်တမံၤမံၤဟါ. တဘျီန့ၣ် ပှၤဒူဖိတဝီဖိန့ၣ် ပှၤကိးထီၣ်သးတဖှဲးန့ၣ် ဟဲထီၣ်ဝဲလၢသီခါဖၠၣ်န့ၣ် ဟဲထီၣ်တုၤလီၤပှၤထံၣ်ဒီးဖျိသီခါ ဝဲဒၣ်တၢ်န့ၣ်မၤဒီးဖိဒံဖိသၣ်ဒီဒူၣ်ဒီထၢလဲၤန့ၣ်ဘျီ တယၤတဘၣ်ဘၣ်တကၣ်မုၣ်ပှၢ်တကၣ်ဖုပှၢ်သ့ၣ် ဒီးဖိဒံဖိသၣ်ရဲၣ် ပှၤဟဲပာ်လၢသးဖၠၣ်မဲာ်ညါ မ့ၢ်မတၤတဂၤဖိမတၤတဂၤဖိတယၤတဘၣ်ဘၣ် သးကွၢ်ဒီးသူၣ်ကညီၤသးကညီၤ သးကွၢ်ဒီးလီၤအဲၣ်တကၠိၣ်ယဲၢ် အံၤဒီးသးကဘၣ်ကွၢ်ထွဲဒၣ်ဖိသၣ်အဂၤသၢဆံဒုး သးလဲၤဒီးဆိတချုးဘၣ် တၢ်တဲအီၤ တၢ်ဖိလဲၣ်ဝဲတဲဝဲ ပှၢ်တဘျီန့ၣ် ပှၤဒူဖိတဝီဖိန့ၣ် လၢတၢ်သူၣ်တဖျၢၣ်ဃီသးတဖျၢၣ်န့ၣ် က့ၤလီၤဟံးနွဲဘၣ်ဃး သီခါအဝဲဆိဖိမနၤဆိလၢ မ့တမ့ၢ်ဘၣ်သီခါဒီးတပၢဘၣ်ဆိဘၣ်နၤ ပၢတုၤလၢက့ၤလီၤဟံးဝဲတၢ်အီၣ်တၢ်အီဝံၤ ဝဲဟဲထီၣ်ကၠီၤန့ၢ်သီခါ ပှၤကးန့ၢ်အီၤဝံၤလီၤ သီခါပၢဘၣ်က့ၤဝဲဆိနၤ တဘျီန့ၣ် ဖုသီခါန့ၣ် အိၣ်က့ၤဖဲန့ၣ်တနံၤဘၣ်တနံၤ တသီဘၣ်တသီထီၣ်ဘးလၢအနံၣ်တဖၣ်နံၣ်နၤဧၢ ခဲခဲန့ၣ် တၢ်တဲဝဲဒၣ်ဖိသၣ်သ့ၣ်တဖၣ်န့ၣ် ကအိၣ်ဒၣ်နွံနံၣ်ဖဲန့ၣ် ပှၢ်နွံနံၣ်လီၤဒီးကျၢၤလံ တဲတၢ်သ့ဒုးမုၢ်မုၢ်နီၢ်နီၢ် နကွၢ်တဂၤလီၤအဲၣ် မ့ၢ်ခံဂၤလီၤအဲၣ်နၤဧၢ မ့ၢ်ဘၣ်ဃးလၢအပိာ်မုၣ်သ့ၣ်တဖၣ်န့ၣ် တၢ်တဲပှၢ်လီၤအဲၣ်မၤညါမဲာ်သၣ်တဘ့ၣ်ဃီ ကွၢ်ဒီးလၢအပိာ်ခွါသ့ၣ်တဖၣ်န့ၣ် ပှၢ်မဲာ်သၣ်ဒုးလီၤအဲၣ်မၤညါတဘ့ၣ်ဃီလဲၣ်လဲၣ်နၤ အိၣ်ဒီးဖဲဖၠၣ်ပူၤန့ၣ် တသ့ဖဲသ့န့ၣ် ထိးလီၤဝဲဟံၣ်ပူၤ ထိးလီၤဝဲဖၠၣ်ပူၤ သရီပူၤခွဲပျီတၢ် ပှၢ်ဂုာ်ကျဲးစၢးဝဲလဲၤလီၤယဲၢ်လီၤ ပှၢ်မ့ၢ်ဘၣ်ဃးလၢပှၤဒူဖိတဝီဖိဒီးပှၤပတြၢၤယဲၢ်နၤ ပှၢ်ဖိသၣ်သ့ၣ်တဖၣ်လီၤအဲၣ်ရၤမး အဃိန့ၣ်ဒီး ဖိသီခါဒီးကွၢ်လုၢ်ဒိၣ်ထီၣ်ဝဲသ့ၣ်အဝဲသ့ၣ်န့ၣ် တၢ်ဘူၣ်ဂ့ၤ မၤဝဲဒၣ်ဖဲန့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်ဖဲန့ၣ်တယံာ်တမီၢ်န့ၣ် ပှၤ ကစီၤပၤမၤသးပှၢ်ကဒီးဖဲန့ၣ်တဂၤယဲၢ် တၢ်ကၢၣ်တၢ်ကျူအသးတၢ်န့ၣ်ဘၣ်ဒီး ကဟးလူၤစၢ်ထံ ကဟးလူၤစၢ်ကီၢ်ယၤလၢလၢကျိၤလၢကျါန့ၣ် ဟးဝဲဒၣ်တဂၤ တဘျီန့ၣ် အဝဲဟးလူၤစၢ်ကွၢ်ယၢ်ဟီ ယၢ်ဟီယၢ်ဟီန့ၣ် တၢ်တဲဘၣ်ဒီးန့ၢ်အတီၤန့ၣ် အဝဲလဲၤဘၣ်ကဒီးဖဲဖုသီခါသရီတဖျၢၣ်န့ၣ်နၤ လဲၤတုၤဒီးဖဲန့ၣ် ထံၣ်ဝဲဖိသၣ်ဖဲန့ၣ် ဒီဒူၣ်ဒီထၢတဖျၢၣ် ဒီးဖိသၣ်သ့ၣ်ဒီဒူၣ်ဒီထၢဖဲလဲၣ် ကွၢ်ဝဲဒၣ်ဃဲဃဲအပိာ်မုၣ်ဖိန့ၣ် နးကွၢ်ဟဲတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤနၤဧၢ ဖိသၣ်သ့ၣ်န့ၣ် တုၤလၢဖံးတၢ်မၤတၢ်ဝံၤလီၤ ဆ့ၣ်နီၤဂဲၤလိာ်ကွဲတဲသကိးက့ၤတၢ်ယဲန့ၣ် နံၤနူနံၤနူတၢ်ပျံၤအဖိသၣ်အသိးန့ၣ် ကွၢ်တၢ်ဖိသၣ်န့ၣ် ပိာ်ခွါန့ၣ် 15 ဂၤဒီးယဲနၤ လၢညါဘၣ်ဒီးသးတ့ၢ်လီၤ ဖိသၣ်သ့ၣ်တဖၣ်န့ၣ် တသံတဘၣ်မၢ ဒီးနတၢ်အံၤဒီး ထူၣ်အံၤကွၢ်ထွဲဝံၤ ထီၣ်ကွၢ်ထွဲ ထီၣ်ကွၢ်ထွဲဝံၤ ကျီကွၢ်ထွဲ ကျီၢ်ကွၢ်ထွဲဝံၤန့ၣ် ပနၢ်ကွၢ်ထွဲဒီးမၤကဒုမၤဒါ ဟဲအိၣ်လၢသီခါဖဲဖဲလဲၣ်. ပှၤတဘျီန့ၣ် အဝဲသူၣ်တမုာ်သးတမုာ်ဘၣ် ဟဲက့ၤဝဲလၢအဝဲခူအဝ့ၢ်န့ၣ် တဲပၠးဝဲဒ့မုၣ်သ့ၣ်န့ၣ် ပှၤဒ့မုၣ်သ့ၣ်ကိၢ်လီၤထီၣ်က့နၤဧၢ, ဒ်လဲၣ်ဒ်လဲၣ်ဂ့ၤဒီး ကဘၣ်ကူၣ်ထီၣ်ဖးလီၤတကၠိၣ်ကၠိၣ်နၤ ဖိသၣ်သ့ၣ်တဖၣ်တသ့ဝဲဒ်သူၣ်တမုာ်သးတမုာ်ဘၣ်. ပှၤတဘျီလီၤန့ၣ် အဝဲသ့ၣ်သ့ၣ်န့ၣ် ဟ့ၣ်လီၤဝဲအမူဒါတဂၤတနံၤ ကဘၣ်လဲၤစးကွၢ်တၢ်လၢသီခါဖဲအသရိာ်ဖဲန့ၣ်တဖျၢၣ်န့ၣ် လဲၤစးကွၢ်န့ၣ် တမ့ၢ်လၢလဲၤဟးလၢဖုသီခါအိၣ်ဘၣ်, တမ့ၢ်လၢလဲၤလၢဖိဒံဖိသၣ်အိၣ်ဘၣ်, ကွၢ်တၢ်လၢသီခါတဒ်မ့ၢ်လီၤတိၢ်န့ၣ် ကလဲၤမၤဆူးမၤဆါဝဲ ကမၤသံမၤဂီၢ်ဝဲဖိသၣ်, တၢ်မၤသီခါမ့ၢ်အိၣ်ဒီးန့ၣ် မ့ၢ်ကွၢ်ဒီးလၢဖိဒံဖိသၣ်တဒ်မ့ၢ်လီၤတိၢ် မ့ၢ်ဟးဖျဲးဝံၤတဂၤမ့ၢ်ခံဂၤ, ကဖီၣ်တၢ်ကမၤသံဝဲယဲန့ၣ် ကကူၣ်ထီၣ်ဖးလီၤဝဲယဲန့ၣ်, ပှၤလဲၤကွၢ်ဝဲတနံၤဝံၤတနံၤ တသီဝံၤတသီနီၤ, ပှၤတၢ်ထီၣ်ဘးညါလၢအလါယဲနၤ, ထီၣ်ဘးညါလၢအလါလီၤန့ၣ် ဘၣ်တနံၤန့ၣ်လၢသဝီကၢ်ဃၢၤန့ၣ် ပှၤမၤဘူၣ်မၤဘါနၤဧၢ, ပှၤဖံးဝဲဖုသီခါအဃိန့ၣ် ဖုသီခါကဘၣ်လဲၤအီၣ်ဝဲတၢ်တၢ်ဘူၣ်, ကဘၣ်လဲၤအီၣ်တၢ်ဘူၣ်န့ၣ် မၢလီၤပာ်ဝဲလံၤမုၣ်လံၤခွါန့ၣ် ကဲလံၤမုၣ်လံၤခွါဧၢ, ဟဲလၢဖုသီခါအိၣ်တဘျီဖိ တၢ်တဲအီၤ, တဘျီလံၤမုၣ်လံၤခွါ အဝဲအဂၤ 30 န့ၣ် ဟဲချံးလီၤခီၣ်မူးမူးနီၢ်နီၢ် လီၤအဲၣ်လီၤကွံလီၤထိၣ်ဒံးနီၢ်ကွၢ်လီၤန့ၣ်, ကဲတၢ်တဲအီၤတၢ်လံၤမုၣ်တၢ်လံၤခွါ, အအံၤဒ်ဘၣ်ဒီးဖုသီခါဒီးတအိၣ်လၢဟံၣ်ဘၣ်မ့ၢ်တသီဧါခံသီ တၢ်အံၤကသါဒ်ကဘၣ်လဲၤအီၣ်ဘူၣ်လၢပှၤသဝီကၢ်ဃၢၤလၢန့ၣ်, အဃိန့ၣ်န့ၣ် သုမ့ၢ်အိၣ်တီၢ်လၢခံန့ၣ် ဖုတဲ, သုမ့ၢ်အိၣ်တီၢ်ဘၣ်ဖုးလၢခံအီၤဒ်န့ၣ်, တမ့ၢ်ထံၣ်လၢပှၤမဲာ်သီနါသီသုမ့ၢ်ဂ့ၤ ပှၤတဂၤဂ့ၤတဂၤဂ့ၤန့ၣ်, ပှၤမ့ၢ်ဟဲကိးတၢ်လၢဖၠၣ်ခီၣ်ထံးန့ၣ် သုတဘၣ်လိၣ်စံၣ်လီၤတဂ့ၤ, အိၣ်လၢဖၠၣ်ကိပူၤန့ၣ် ခးတံၢ်ဘၣ်သုခံလၢဃ့ဃ့, ဖၠၣ်ကိပူၤဒီးတၢ်အီၣ်တၢ်အီဒီထူၣ်ညါတသီခံသီဒီးဂီၢ်ဒီးလၢသုဂီၢ်န့ၣ်ယဲလီၤ. အဃိန့ၣ် ပှၤမ့ၢ်ဟဲကိးသုန့ၣ် သုတဘၣ်လိၣ်အုၣ်ဒီးကြဲၤတဂ့ၤ. အဃိန့ၣ် ပှၤမ့ၢ်ဟဲပျဲအီၣ်သုလၢတၢ်အီၣ်တၢ်အီကိၣ်ပူၤနီၢ်ဖိတမံၤဂ့ၤတမံၤဂ့ၤန့ၣ် လ့ၤတက့ၤအီၣ်တဂ့ၤအီၤ တၢ်တဲအီၤတၢ်လံၤ. တၢ်တဲအီၤဖုဘၣ်နီတမံၤဘၣ် တဲဝဲဒၣ်. တဘျီန့ၣ် တဲကတၢၢ်န့ၣ် ဖုသီခါန့ၣ် တၢ်တဲလဲၤအီၣ်ဘူၣ်ဝဲန့ၣ် လဲၤအီၣ်ဘူၣ်လီၤပှၤ မ့ၢ်ဘၣ်ဃးလၢကစီၤပၤမၤသးပှၢ်ဒီးနၢ်ဟူလံ သူၣ်ခုသးခုနၤ. တဘျီန့ၣ် ဟဲက့ၤလၢဟံၣ်န့ၣ် ဟဲက့ၤလၢဟံၣ်န့ၣ် တဲပျးလီၤသးဒီပုၢ်ဝဲၢ်မုၣ်သ့ၣ်န့ၣ် တဘျီန့ၣ် အဝဲဝ့ၤထီၣ်ဝဲကိၣ်ပူၤနီၢ်ဖိနီၤ တၢ်ဆၢဖိမနုၤဖိ ဝ့ၤထီၣ်ဝဲနၢမူနၢဆှီ တၢ်မၤနပုၢ်နုာ်လၢကသ့ၣ်စုၣ်မနုၤစုၣ် လၢပှၤမ့ၢ်အီၣ်ဘၣ်တစဲးန့ၣ်ကသ့ၣ် ပှၤသံလီၤတၢ်စုၣ်တၢ်ပျၢ်လၢအအၢသီသီသ့ၣ်တဖၣ်န့ၣ် ဝဲဆူၣ်ဆူၣ်ဒ်တမီၢ်န့ၣ်ညါ ပတုၤလၢမၤဝဲဒၣ်ဝံၤလီၤဒ်န့ၣ် အဝဲဘိၣ်ထီၣ်ဖဲ ကုဘူၣ်ပူၤတလိၣ်ဖိဖဲန့ၣ် ကွၢ်ကဘၣ်ဖးဒိၣ်ညါယံ တဘျီဟဲလံ ဟဲ ဟဲ ဟဲတုၤလၢသရိာ်ခီၣ်ထံးလီၤ ကိးဝဲဖိဒိၣ်မုၣ် ဝဲဖိဒိၣ်ခွါ တၢ်မၤဘှဲယုၢ်နၤ ပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါယဲန့ၣ် ကွၢ်ထီၣ်လၢတၢ်ပူၤအိၣ်ထံး ပှၤမုၢ်ပှၢ်တၢ်မ့ၢ်မရၤလၢသ့ၣ်ညါဘၣ်. တဘျီန့ၣ်ကိးဝဲလၢလီၤ ဝဲဖိဒိၣ်မုၣ် ဝဲဖိဒိၣ်ခွါ ဟဲလီၤဒီးတဘျီဖိမုၢ်ဂၤဒဲး ဝဲတၢ်တကိးဆၢဝဲန့ၣ် ဒီးတဲဝဲဒၣ်သုအိၣ်ဖဲဖၠၣ်ပူၤန့ၣ် သးသ့ၣ်ညါ ဘၣ်မနုၤဃိလၢသးဘၣ်သ့ၣ်ညါလီၤန့ၣ် သုဖိသီခါတဲပျးသးလီၤ တၢ်တဲအီၤ အဝဲဘၣ်သးအုးဝဲဒၣ်လၢသုကလီၤဒိသၣ်ဝံၤအဃိန့ၣ်ဒီး မၢသးဟဲကိးနသုအံၤ မၢယဟဲကၠီၤန့ၢ်နၤသုလၢတၢ်အီၣ်တၢ်အီကိၣ်ပူၤနီၢ်ဖိ ပှၢ်နီၤ ပှၤတသီၣ်ပှၤတသဲဘၣ်နၤဧၢ, ပှၤခိးကွၢ်တၢ်ဘှ့တၢ်ဘှီပူၤနီၤ ပှၢ်မူပှၢ်ကံန့ၣ်ပှ့ၢ်ထီၣ်လံ တၢ်မၤပှ့ၢ်နီၣ်သ့ၣ်ဘၣ်ပာ်မဲာ်သၣ်လၢသူၣ်ဂ့ၤသးဝါလီၤ. ဒီးဖဲလဲၣ်ဒီးတၢ်တဲအီၤဖိဒိၣ်မုၣ်ဖိဒိၣ်ခွါ အံၤဒီးဖုသီခါမၢလီၤသးဒီးမၢသးဟဲကၠီၤန့ၢ်သုကိၣ်ပူၤနီၢ်ဖိဒီး မ့ၢ်သုတၢ်ပာ်သူၣ်ပာ်သးရၤလဲၣ်, သုနုာ်က့ၣ်နၢ်က့ၣ်တၢ်လီၤ. ဟဲလီၤ, ဖုသီခါန့ၣ်တဲဂ့ၤလၢကွဲးနသုန့ၣ်လီၤ မ့ၢ်အိၣ်လၢခါပူၤ ပှၤမ့ၢ်ဟဲကိးတဂၤန့ၣ် တဘၣ်လိၣ်အီၣ်အီတၢ်တဂ့ၤ, အဃိန့ၣ် ဖုသီခါန့ၣ်မၤကွၢ်နသုယဲန့ၣ်လီၤ. တၢ်မၤဒီးဘၣ်မနုၤဃိလၢယဘၣ်သ့ၣ်ညါလီၤ. ခီဖျိဖုသီခါတဲယၤအဃိန့ၣ် ယဘၣ်ဟဲဆှၢန့ၢ်သုတၢ်အီၣ်တၢ်အီလီၤ. ပှၢ်မုၢ်ပှၢ်ကံန့ၣ် တဲဖျၢၣ်တဲပှၤဒီးဟဲလီၤဘၣ်နၤ. ပှၢ်ဘျီန့ၣ် ဖါပျဲၢ်ဟီၣ်တရၣ် ဖါပျဲၢ်တဲပျးခီခီ ရိးပျးခီခီ တဲပျးခီခီ ပှၢ်တဲဝံၤတဲဝီၤလၢနကိးန့ၣ် ပှၢ်တဲတၢ်သ့လီၤယဲနၤ. တဲတပှၢ်ကတၢၢ်န့ၣ် ပှၢ်ဖိသၣ်သ့ၣ်တဖၣ်နၢ်ကုလီၤဘျးညါဃဲ ကနၣ်ဝဲဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ် ကွၢ်သးမဲာ်သၣ်ယၢ်ခီယၢ်ခီ, အ့ ဘၣ်ဒီးကမ့ၢ်ဒီးယဲနၤ, ဘၣ်မနုၤဃိလဲၣ် ဖုသီခါဒီးတဲပျးဝဲတၢ်န့ၣ်အိၣ်တဂၤဒီး တဲတဲပျးပှၤဂုၤပှၤဂၤပှၤတသ့ၣ်ညါဒီး သ့ၣ်ညါလၢမုၢ်ဂၤတဂၤအံၤဒီး အီ ဘၣ်ဒီးဖုသီခါတဲပျးအီၤဒီး ဒီပုၢ်ဝဲၢ်တကူၣ်သ့ၣ်န့ၣ် လဲၤထီၣ်န့ၣ်လဲၤထီၣ်တုၤဝဲဟံၣ်မဲာ်ညါလီၤဒီး မုၢ်ဂၤ ဘၣ်လီၤ တၢ်အံၤဘၣ်မံၤမံၤအီၤတဝဲ ဘၣ်မၢတၢ်တဲအီၤဖိဒိၣ်, အံၤဒီးဖုသီခါ မၢယဟဲကၠီၤနၤကိၣ်ဖိနီၢ်ဖိလၢ လဲၤအီၣ်ဘူၣ်လဲၤအဲၣ်ဘါလံန့ၣ်မး ဘၣ်သးလၢသုကလီၤဒိသၣ်ဝံၤဒီး အံၤကိၣ်ဖိနီၢ်ဖိအံၤတရၣ်, အံၤအီၣ်ထီၣ်တဂၤတလိၣ်ဖိလၢလိၣ်ဖိ, အီၣ်တသ့ဘၣ် တဲဝဲပဖုဒုး တအဲၣ်ဒိးမၢလၢပဟးအီၣ်ကြီနါစိၤဒၣ်ယဲန့ၣ်ဘၣ်, ဟးအီၣ်ကြီနါစိၤဒီးကလဲၣ် ဖိဒိၣ်, အံၤဒီးဖုသီခါဟ့ၣ်လီၤပှၤတမၢပဟဲဆှၢနၤဒီး ပဟဲဆှၢနုာ်နသုဒီး တၢ်သုအီၣ်မ့ၤတဝံၣ်အီၣ်ဆိဘၣ်နီတမံၤဘၣ်တဝဲ လီၤပှၤသ့ၣ်တဖၣ်န့ၣ်တအီၣ်ဘၣ်နၤဧၢ, ပှၤတဲဝံၤတဲဝီၤတဲဖျဲၣ်တတဲန့ၣ် ပှၤသ့ၣ်တဖၣ်န့ၣ်တအီၣ်ဘၣ်ဒီးတအီၣ်ဘၣ်, တၢ်မ့ၢ်ဖိသၣ်ဒီးဖိသၣ်မၤဘၣ် တၢ်ဂံၢ်စၢ်ဘါဆါဝဲ, တၢ်မုၢ်ပှၢ်တဘိန့ၣ်ဝဲဒွဲၣ်ထီၣ်နုာ်ဝဲဒၣ်ဖဲအစုနၢခိၣ်န့ၣ်တလိၣ်, ဟးလူၤဒွဲၣ်ဖဲဖိသၣ်ကိာ်ပူၤန့ၣ် တဂၤဝံၤတဂၤ တဂၤဝံၤတဂၤ ပှၢ်ဖိသၣ်နီၢ်ဆံးယဲၢ် စံၣ်တိၤရံဖဲဖၠၣ်ပူၤန့ၣ် စံၣ်နာ်က့သ့ၣ်ကဲထီၣ်ဘၣ် ပှၤခိၣ်ပ့ၤခံပ့ၤဒီး အဝဲလူၤပျဲအီၣ်ဝဲတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ တုၤလၢပျဲဝဲဂၤ 30 ဝံၤလီၤဒီး ဖိသၣ်ဂၤ 30 န့ၣ် အတၢ်ရ့လီၤဝဲတဂၤ တဂၤတဂၤဒီးတၢ်သံနၤ တုၤလၢသံဆဲးကွၢ်တၢ်တၢ်တကသူတကသါလီၤန့ၣ် ပှၢ် တဘျီညါသူၣ်ခုသးခုလံနၤဧၢ တဘျီဒီးအဝဲဟဲက့ၤန့ၣ် ဟဲက့ၤတုၤလၢဟံၣ်အခူဝ့ၢ်ဘျီဒီး တဲပျးဝဲဒၣ်အပုၢ်အဝဲၢ်သ့ၣ်တဖၣ်န့ၣ် ပှၢ်ဒီပုၢ်ဝဲၢ်မုၣ်သ့ၣ်တဖၣ်န့ၣ် သူၣ်ခုသးခုနၤ မၤသုအဖိသၣ်လံဘျီညါအံၤန့ၣ် အဝဲမ့ၢ်ဘၣ်ဃးလၢဖုသီခါန့ၣ် တၢ်တဲဝဲဒၣ် လီၤအီၣ်ဝဲဆိ လီၤအီၣ်ဝဲတၢ်ဘူၣ်န့ၣ် ပှဲၤထီၣ်ခံသီလီၤဟဲက့ၤနၤ ဟဲက့ၤတနံၤဃီဃီန့ၣ် တၢ်လံၤကွၢ်သံ လံၤကွၢ်သံန့ၣ် ဟဲက့ၤတုၤလီၤန့ၣ် ဖးပျဲၢ်ကွၢ်လီၤတၢ်ဃဲဃဲဒီးသးလံၤခွါသ့ၣ်တဖၣ် ပိာ်မုၣ်ပိာ်ခွါသ့ၣ်တဖၣ် သးမ့ၢ်ဟဲက့ၤကိးဒီးတၢ်အုၣ်ဒီးကြဲးဒီး ကိးဝဲတၢ်လံၤမုၣ် တၢ်လံၤခွါ ဖုဟဲက့ၤလံ ဖုတဲ အုၣ်ဒီးန့ၣ် ဖုကြဲးတဘျီဖိ အိၣ်မၤဘှ့ၣ်ယုၢ်နၤ တၢ်တသီၣ်တၢ်တသဲ ကိးဝဲဖဲလဲၣ်ကိးကိးန့ၣ် တၢ်တအုၣ်ဒီးန့ၣ်အကြဲးဘၣ်. ပှၢ်ဘျီန့ၣ် တၢ်လီၤတိၢ်လီၤဆီယုၢ်နၤ ကိးဘျီကိးဘျီန့ၣ် အမ့ၢ်လဲၤဒၣ်က့ၤတၢ်န့ၣ် မၢဝဲအလံၤမုၣ်လံၤခွါအိၣ်ဖဲသရိာ်ပူၤန့ၣ် ပ့ၤခံကဲးကဲး အမ့ၢ်ဟဲက့ၤပှဲၤဘျီန့ၣ် တၢ်အုၣ်ဒီးန့ၣ်အကိးဘျီဒဲး တၢ်မၤတၢ်တဘျီညါ တၢ်တအုၣ်ဒီးမး ကိးဝဲယံာ်ထီၣ်ယံာ်တဘျီန့ၣ် အဝဲက့ၤထီၣ်က့ၤထီၣ်န့ၣ် လၢကအုၣ်ဒီးကြဲးအကြဲးန့ၣ် အုၣ်သးကွဲ ဒ်သိးပှၤအုၣ်ဒီးပာ်ဝဲလံမး က့ၤလီၤထံၣ်ဝဲအလံၤမုၣ်လံၤခွါန့ၣ် ရ့လီၤညါတဂၤဝံၤတဂၤ တဂၤဝံၤတဂၤနၤ ပှၢ်လံၤမုၣ်လံၤခွါန့ၣ် သူၣ်ဘၣ် ဖုသီခါန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်မဲာ်ထံလီၤမးဒီး ဖိဒံဖိသၣ်သ့ၣ်ဒီး တၢ်ကွၢ်ဘလုၢ်ဒိၣ်ထီၣ်ဝဲယဲန့ၣ် သူၣ်ယီၤစ့သးယီၤစ့ တၢ်အဲၣ်တၢ်ကွံအိၣ်ဝဲသ့ၣ် ဒီးတၢ်လီၤအဲၣ်ယံၤဒီးအဲၣ်ဘၣ်ဝဲယဲနၤ ကွၢ်အ့ၣ်အ့ၣ်မ့ၢ်မတဂၤ လၢသူၣ်က့ၣ်သးကါယဲတဂၤလဲၣ် တဘျီန့ၣ် ဖုသီခါန့ၣ် ဆ့ၣ်နီၤတဝးကံၣ်လီၤခီန့ၣ် အထိးဃဲ ဃဲဃဲ ကွၢ်ဝဲဒၣ်တၢ်အိၣ်သးသ့ၣ်တရၢန့ၣ် တၢ်ကဲထီၣ်သးန့ၣ် တတီၤဘၣ်တတီၤ တတီၤဘၣ်တတီၤ စးထီၣ်လၢအခီၣ်ထံးတုၤလၢကတၢၢ်သ့ၣ်ညါဝဲခဲလၢာ်နၤဧၢ အါ ပပပပပ တၢ်လံၤသ့ၣ်တရၢဒီး တၢ်ဟဲဝံအၢရၤလဲၣ် တၢ်အံၤဒီး ဒီးအမိၢ်ဒီး တၢ်တွဲဒၣ်ဘၣ်တူၢ်ဘၣ်တၢ်ခီၣ်ဘၣ်တၢ် သံအီၤဒီးတသံဘၣ် မူဒီးတမူဘၣ် တၢ်အံၤဒီး တၢ်မၤမၤတသ့မၤတဘၣ်လၢၤဘၣ် တၢ်မၤအဝဲကဲထီၣ်သီခါလီၤဒီး ကၤထီၣ်လၢထူဘ့ၣ်ယွၤဘ့ၣ်န့ၣ် ကမၤလၢတၢ်အၢတၢ်သီကဆိၣ်ဃီၣ်တၢ်သ့ၣ်မတၤဒီး အဝဲသ့ၣ်န့ၣ် တသ့ယဲဘၣ်ဒံးဧါ ဘၣ်မၤလၢဖဲယါတယါန့ၣ် ဘၣ်ဂ့ၤကမၣ်ဂ့ၤဒီး ဘၣ်အိၣ်ဝဲကစုကစုန့ၣ် တဘျီန့ၣ် ဖိဖီၣ်ထီၣ်ဝဲဒၣ်ဖိသၣ်အကၠိၣ်အဂၤ 30 န့ၣ် လဲၤခူၣ်ထီၣ်လၢ တၢ်တဲဝဲဒၣ်ဝးတရံးဒၣ်ဖၠၣ်ကတီၢ်ထံးန့ၣ် တဂၤဝံၤတဂၤ တဂၤဝံၤတဂၤ ခူၣ်လီၤအဂၤ 30 န့ၣ် ဝးတရံးဝဲအဖၠၣ်ဘျီဒုန့ၣ် အိၣ်ဒီးဖဲန့ၣ် ခံသီသၢသီ တယံာ်တမီၢ်ဘၣ်န့ၣ် ပှဲၤအခူၣ်လီၤဝဲဖိသၣ်လီၢ်န့ၣ် တၢ်တဲဟဲမဲထီၣ်လၢဖီနၤဧၢ ဖီန့ၣ် တၢ်တဲတခိၣ်ခိၣ်ဒီးဖးဒိၣ်ညါ ယဲဒဲးဖီမနုၤလဲၣ် ဖီမနုၤလဲၣ်ဒီး တတဲလီၤတံၢ်ဘၣ် တဲလၢဖီသ့ၣ်တဖၣ် တၢ်နၢမူဂ့ၤမးနၤ အထူၣ်တထူၣ်ထူၣ်ဒီး ကနဲသိးစုဒ့ကိးညါယဲဒၣ်ဝဲဒၣ် မ့ၢ်ဆံးဒ်ကဆ့တစဲးဖိဧါ ဝဲန့ၣ်ဖုသီခါကွၢ်ဒီးဝဲဃဲ ဃဲဃဲ တၢ်နၢမူနၢဆှီဒီးဖီသ့ၣ်တဖၣ်ဖီလီၤ ကွၢ်ထံဝဲဃဲဃဲ အပှၤ ဖီသ့ၣ်တဖၣ်အတၢ်ဟဲမဲထီၣ်ဖဲ ဖိသၣ်သ့ၣ်တဖၣ်န့ၣ် အသံလီၤန့ၣ် တဘျီန့ၣ် တၢ်တဲဒၣ် ပှၤဝဲကွၢ်ဘံၣ်လီၤမဲာ်သၣ်ဃဲဃဲ ဖိသၣ်သ့ၣ်တဖၣ်န့ၣ် အဝံအကလးန့ၣ် အမိၢ်ပှၢ်န့ၣ်အိၣ်ဖဲလီၤမၢ် အသံန့ၣ်သံဖဲနီၢ်ခိလီၤ အကစၢ်မ့ၢ်ဟဲက့ၤမၤထီၣ်သးဒီးပှၤကူပှၤကညီန့ၣ်မၤဝဲသ့လီၤ ဝဲဖုသီခါဒုးသူၣ်ခုသးခုလံ တဘျီန့ၣ်လူဝဲဒၣ်ထံဖိနိဖိတနံၤဘၣ်တနံၤ တသီဘၣ်တသီ ဘျီန့ၣ်တဲပျးဝဲတၢ်ဂ့ၢ်တၢ်ကျိၤလၢတၢ်လံၤသ့ၣ်ဧၢ နသုတၢ်အိၣ်မူအံၤကီတၢ်မး အၢအၢသီသီတၢ်မး ပှၤကူၣ်အၢနသု ပှၤကူၣ်မၤသံနသု တဲဝဲဒၣ် လၢဃုာ်ဒီးနမိၢ်န့ၣ် တဲပျးဝဲဒၣ်တၢ်လီၢ်တတီၤဘၣ်တတီၤ အဝဲသ့ၣ်ကဲဒၣ်တၢ်သူတၢ်ပိာ်ဒီး အမိၢ်အမဲာ်သၣ်ကလဲၣ်န့ၣ် က့ၤထံၣ်တမှံက့ၤဝဲလၢာ်ကၠီနၤ တဘျီန့ၣ် အဝဲသ့ၣ်သူၣ်တမုာ်သးတမုာ်ဝဲသ့ၣ်မၤတၢ်ဘၣ် အိၣ်ဒီးဖဲန့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤမ့ၢ်ဘၣ်ဃးလၢမုၣ်ကီၤလံၢ်မုၣ်နွံနာ်က့သ့ၣ်န့ၣ် အိၣ်ဝဲယံာ်ထီၣ်ယံာ်ထီၣ်မ့ၢ် တၢ်လီၤတိၢ်လီၤဆီဘၣ်တကၠိၣ်ယဲနၤဧၢ မ့ၢ်ဖိသၣ်သ့ၣ်တဖၣ်န့ၣ် မ့ၢ်အသံလီၤတံၢ်မ့ၢ်ဧါတမ့ၢ်ဧါန့ၣ် အဝဲသ့ၣ်လဲၤဆဲးကွၢ်လီၤတံၢ်ဝဲနၤဧၢ လဲၤတရံးလၢ သီခါဖၠၣ်ကပၤန့ၣ် ကွၢ်ဃဲ ကွၢ်ကွၢ်တထံၣ်လၢဖိဒံဖိသၣ်အိၣ်နီတဂၤယၤ ဘၣ်ဆၣ်သနာ်က့ဒီး တၢ်နၢမူလၢဖီသ့ၣ်တဖၣ်နၤ နၢမူတပှၢ်တၢၢ်န့ၣ် နတူၢ်ဘၣ်ဒီးအသူၣ်ဖှံသးဖှံ တဘျီန့ၣ် ကွၢ်ဖီသ့ၣ်နၢမူဆူၣ်တၢ်လဲၣ်နၤ ကွၢ်ထံဝဲဃဲဃဲ ဘၣ်ဆဲးဘၣ် ဖီသ့ၣ်တဖၣ်န့ၣ် နကွၢ်ဝဲသီခါဖၠၣ်တရံးန့ၣ် အတၢ်အိၣ်တၢ်တခိၣ်ဘၣ်တခိၣ် တခိၣ်ဘၣ်တခိၣ်ဒီးအယီၢ်တမျိုး တခိၣ်ဒီးဖီတမျိုးနၤဧၢ နၢမူဒီး ဖီအခိၣ် 30 န့ၣ် နၢမူအခိၣ်အမျိုးန့ၣ် 30 ယုၢ်လီၤနၤ တၢ်တဲဝဲ ပှၤကွၢ်တၢ်ဃဲဃဲ အတၢ်အိၣ်အခိၣ် 30 နၤဧၢ ဟ့ တၢ်နၢမူတၢ်ဘၣ်ဒီးဖိသၣ်သ့ၣ်တဖၣ်န့ၣ်လီၤဒီး ဖိသၣ်သ့ၣ်တဖၣ်ကူၣ်လဲၤလိာ်မၤသံလဲၤလိာ် မ့ၢ်သံတနံၣ်ဘျီ မ့ၢ်ကဲပျုၤကဲကၠိကဲယဲၢ်မနုၤလဲၣ် ပှၤသူၣ်ပှံၢ်ထီၣ်သးပှံၢ်ထီၣ်တၢ်နၤဧၢ တဘျီန့ၣ်မၤတဘၣ်နၤ လၢခံဒီးတနံၤန့ၣ် အဝဲသ့ၣ်န့ၣ် ဒိးထီၣ်ပာ်ဝဲထံချီလၢကိၢ်ကိၢ်န့ၣ်နၤ တၢ်တနံၤန့ၣ်ဘၣ်ဒီးလၢ ဖုသီခါန့ၣ်လဲၤလီၤဒီးဆိနၤ လဲၤဒီးစိတအိၣ်လီၢ်ခံန့ၣ် မုၣ်ကီၤလံၢ်မုၣ်ဒီပုၢ်ဝဲၢ်မုၣ်နွံဂၤန့ၣ် ဟဲကၠီၤဝဲလၢထံချီန့ၣ် လိၤဝဲဒၣ်ဘၣ်ဃးလၢဖီသ့ၣ်တဖၣ်န့ၣ် တခိၣ်ဝံၤတခိၣ် တခိၣ်ဝံၤတခိၣ် တခိၣ်ဝံၤတခိၣ်န့ၣ် ပဝဲဒၣ်ခိၣ် 30 န့ၣ် အတၢ်လီၤညွံးလီၤဘဲလၢကၠီ အတၢ်ကသံဃ့ထီယဲန့ၣ်ဧါဒီး တဘျီန့ၣ် အဝဲတၢၤတၢ်ဒီး တဘျီန့ၣ် ဖုသီခါဒ်ဟဲက့ၤလီၤလံ ဟဲက့ၤဟဲက့ၤတုၤဝဲဖၠၣ်န့ၣ် အဖီန့ၣ်တနၢမူလၢၤဘၣ်နၤ, တဘျီန့ၣ် ကွၢ်ထံကွၢ်ဆးက့ၤ အါ နၢမူလၢၤဝဲလဲၣ်, အဖီသ့ၣ်တဖၣ်န့ၣ် တၢ်လီၤညွံးလီၤဘဲသံန့ၣ်ဒီး ပှၤဖုသီခါဒ်သူၣ်တမုာ်သးတမုာ်ဘၣ် သ့ၣ်ညါဒီးကဘၣ်မ့ၢ်အကၠီၤလိၣ်ကၠီၤပၤမးလီၤ. တၢ်မုာ်တတဲအါတဲစှၤဘၣ် ပှၤကညီလၢမၤတၢ်ဒဲးဘးဒီး တဘၣ်လိၣ်လၢပဘၣ်စံၣ်ညီၣ်ဘၣ်. ကကုန့ၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် တၢ်ဒဲးဘးဒီးကစၢ်န့ၣ် အဘူးအလဲန့ၣ် န့ၢ်ဘၣ်တၢ်တၢ်လီၤ. တဘျီန့ၣ် ဖုသီခါကွၢ်ဒီးဝဲဒၣ်အလံၤသ့ၣ်န့ၣ် သူၣ်ကညီၤသးကညီၤဝဲက့ၤ တဘျီန့ၣ် ထဲးထီၣ်က့ၤဝဲအလံၤန့ၣ် တခိၣ်ဘၣ်တခိၣ် တခိၣ်ဘၣ်တခိၣ် အိၣ်ထီၣ်က့ၤဝဲလၢအဒ့အတြၢ်န့ၣ် ကဒိၣ်ထီၣ်ဖဲန့ၣ် အဝဲဒၣ်ခိၣ် 30 န့ၣ် ကဒိၣ်ဝဲတကဒိၣ်ဃီလီၤ. တဘျီဝဲလဲၤလီၤလၢထံကျိပူၤန့ၣ် လီၤကဲ တၢ်လံၤမုၣ်တၢ်လံၤခွါဧၢ, အအံၤဒ်ဘၣ်ဒီးနသုအိၣ်ဒီးဖုဒုတသ့လၢၤဘၣ်, ပှၤထံၣ်ထွဲပီၤထွဲနသုခံတၢ်လီၢ်တၢ်ကျဲလံ. သုမ့ၢ်အိၣ် သုမ့ၢ်ကတၢၢ်လၢတၢ်တမံၤဂ့ၤတမံၤဂ့ၤ, ပှၤကကူၣ်နသုလီၤ. တၢ်တဲအီၤကဲ, အံၤဒ်ဖုကထိၣ်လီၤထွံနသုဝဲထံကျိပူၤလီၤ. သုမ့ၢ်လဲၤလီၤထွံန့ၣ် သုကလဲၤလီၤထွံဘၣ်လၢ ဖံဖံတိၢ်နိဖံမုၣ်ကမဲတဂၤန့ၣ် အထံဆၣ်ပူၤန့ၣ်, လဲၤအိၣ်ဒီးဖံဖဲန့ၣ် တဲဝဲဒၣ်. တဘျီန့ၣ်ထိၣ်လီၤထွံနၤ, ထိၣ်လီၤထွံန့ၣ် တၢ်လဲၤလီၤထွံ, လီၤထွံ လီၤထွံ လီၤထွံညါတဘီဝဲနၤ, ကဘၣ်တသီခံသီယၢ်သၢ တဲအဖိစၢ်န့ၣ်, လဲၤလီၤထွံ, လဲၤလီၤထွံတုၤလၢဖံဖံတိၢ်နိထံဆၣ်ပူၤန့ၣ်, တၢ်လီၢ်တတီၤန့ၣ် ဖံဖံတိၢ်နိန့ၣ် ဟဲလီၤဒ့ၣ်ဝဲထံဖိနိဖိ ဟဲလီၤအီၣ်လုၢ်ထံလုၢ်နိမးမး ထံကျိတဘိဝဲနၢ်ပၤထံးန့ၣ်, တဘျီန့ၣ် တၢ်တဲကဘၣ်ဝဲတဟါဒီးယဲန့ၣ် မုၢ်ဃ့လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် ဖံဖံတိၢ်နိဒုးလဲၤလၢဃုာ်လဲၤလၢသ့ၣ်ဝံၤန့ၣ် ကစၢ်အိၣ်ထီၣ်တဂၤလီၤ. အဒ့ၣ်တအိၣ်ဘၣ် အဖိတအိၣ်ဘၣ် အလံၤတအိၣ်ဘၣ်. တဘျီန့ၣ် ကစၢ်န့ၣ် ကဟဲက့ၤတုၤန့ၣ် ဘၣ်ဖီအီၣ်တ့ၤအီၣ်လုၢ်ထံလုၢ်နိ ကဘၣ်ဒၢးပၠးထံဒၢးပၠးနိနၤ. တဘျီန့ၣ် ဟဲက့ၤတၢ်လီၤပူၤလီၤတီၤန့ၣ် ဝံၤထီၣ်ဝဲဒၣ်ဖဲန့ၣ် အထံတၢၢ်ဖဲန့ၣ် ခံတၢၢ် ခံကပီၤနၤ. လၢညါပှၤဝံထံန့ၣ် ပှၤဝံလၢဝၣ်ပီၤပူၤ ခါခါသ့ၣ်အိၣ်ဒီဒူၣ်ညါ. တဘျီန့ၣ် ဖံဖံတိၢ်နိန့ၣ် လဲၤလီၤဝဲထံကျိနၢ်ပၤထံးဖဲထံဆၣ်ပူၤန့ၣ် တဘျီန့ၣ် ဖံဖံတိၢ်နိန့ၣ် လဲၤလီၤ, လဲၤလီၤလဲၤလီၤတုၤလၢထံနၢ်ပၤထံးလီၤန့ၣ် ကွၢ်ဒီး ကဒ့ၣ်ထီၣ်ထံဒီးဒ့ၣ်ထီၣ်ထံဝံၤတချုးဝံၤထီၣ်န့ၣ်ဒီး ထံၣ်လၢသ့ၣ်မုၣ်ခံဖဲန့ၣ် ကဒိၣ်နၤ, ဘၣ်ပိာ်နၤ, ဒီးသ့ၣ်မုၣ်ခံဒ်လီၤစှၤထီၣ်က့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဘၣ်က့ၤဖီအီၣ်တ့ၤအီၣ်တၢ်ဒံးမး. တဘျီန့ၣ် အဝဲသးပ့ၤနီၣ်ဝံၤထီၣ်က့ၤလၢအထံဒီး သးပ့ၤနီၣ်ဝံၤထီၣ်က့ၤလၢအထံဒီးန့ၣ် ဖးပျဲၢ်ဟံးထီၣ်ဝဲလၢသ့ၣ်မုၣ်ခံတကထံန့ၣ်, သ့ၣ်မုၣ်ခံတကဒိၣ်န့ၣ်, တၢ်တကဒိၣ်န့ၣ် ဘၣ်ဖဲပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါဂၤ 30 န့ၣ်, အဝဲဟံးနီၢ်နီၢ်ဝဲဝံၤလီၤန့ၣ် က့ၤထီၣ်ကၠီဝဲ က့ၤထီၣ်ကၠီန့ၣ် ပာ်ထီၣ်ဖဲပၢ်ကပူၤထံးန့ၣ်, ဒွးလၢဟဲက့ၤမ့ၢ်တုၤဒီး ကသူအီၣ်ဝဲဒၣ်သ့ၣ်မုၣ်ခံတခါအံၤမး. တဘျီန့ၣ် ဖံဖံတိၢ်နိန့ၣ် လဲၤလီၤဟံးက့ၤဝဲဒၣ် ပကတဲမးဘၣ်ဃးလၢအထံတၢၢ်ဝံၤလီၤဒီး ဝဲဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ် ဘူးကတုၤန့ၣ် တၢ်နၢမူလၢဖီန့ၣ် လဲၤမၤခုနၤ, တၢ်နၢမူတခါဖဲလဲၣ်, နၢမူတဘျးလီၤ အလီၤမၢ်လီၤဒၣ်န့ၣ်. တဘျီဟဲက့ၤထီၣ်တုၤလၢဟံၣ်ပူၤလီၤဒီး မၤဝဲထံဖိနိဖိဝံၤလီၤ ကဖီတ့ၤအီၣ်နၤ, ကွၢ်သ့ၣ်မုၣ်ခံတက့ၢ် အိၣ်ဒၣ်ဝဲဆူဘၣ်စၢၤ, ဒ်သိးအသးန့ၣ် ပျီလဲၣ်တကၠိၣ်နၤ, လဲၤလီၤဟံးလၢဟံၣ်ဖးလၢ်ဒဲးဖးလၢ်န့ၣ်ဒီး သ့ၣ်မုၣ်ခံဒီးမၤပာ်ဝဲအိၣ်, လွံၢ်ကဒိၣ်ယဲၢ်ကဒိၣ်. တဘျီန့ၣ်ဟဲက့ၤထီၣ်ကၠီန့ၣ် ဖီအီၣ်တ့ၤအီၣ်တၢ်ဝံၤမုၢ်နၤတၢ်ခံဒီးမံ မံ မံ မံပၢၢ်တုၤလၢမုၢ်ဝါထီၣ်ဒီးတဂီၤလီၤန့ၣ်, ဖံဖံတိၢ်နိဒီးဂဲၤထၢၣ် ဖီအီၣ်တ့ၤအီၣ်တၢ်ဝံၤလီၤန့ၣ် ဘိးထီၣ်ဝဲမ့ၤဘိၣ်ထံဘိၣ်ဒီးလဲၤဝဲလၢကစၢ်ဃုာ်ကစၢ်သံၣ်န့ၣ်, ဖဲလဲၤတၢ်ခံတဒၢန့ၣ် တၢ်တဲပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်တဖၣ်န့ၣ် ဟဲလိၣ်ဖျါထီၣ်သးနၤ, ခီဖျိဝဲအိၣ်ဒီးဖဲသ့ၣ်မုၣ်ခံအပူၤန့ၣ်လီၤ. ဟဲလိၣ်ဖျါသးန့ၣ် ပှၢ်ဟဲဒီးကဲအဝဲသ့ၣ်န့ၣ်ဒုးတၢ်တဲဒၣ် မုၣ်နီၤဖိသၣ်ခွါဒုးတုၤလံနၤ, ဘၣ်မနုၤဃိလၢညါအိၣ်ဒီးဖုသီခါန့ၣ် 7 နံၣ် 8 နံၣ်, တုၤလၢအဝဲဖုသီခါန့ၣ် သူၣ်လီၤဖီမနၤဖီန့ၣ် ပှၤတဲဝဲလၢဖုၣ်န့ၣ် ကတုၤလၢ 11 နံၣ် နံၣ် 20 မုၣ်နီၤဖိသၣ်ခွါတုၤန့ၣ် တဲအဖိစၢ်န့ၣ်, ပှၤဒိၣ်ပိာ်မုၣ်ဒိၣ်ပိာ်ခွါဒီးဂ့ၤမးညီကိးဂၤဒဲးနၤဧၢ. တဘျီန့ၣ် အကၠီဝဲကိးန့ၣ် တဲဝဲကဲဒ့မုၣ်သ့ၣ်, သုဝဲသုမုၢ်သုဒါသုသ့ၣ်ညါလီၤမ့ၢ်ဧါ ကၠီဒဲး, ဘၣ်ဃးလၢဃုသ့ၣ်မုၣ် အဝဲဒၣ်ဖီအီၣ်မ့ၤဖီအီၣ်ထံ, မ့ၢ်ပဒီပုၢ်ဝဲၢ်သ့ၣ် ပကဟ့ၣ်လီၤသးမူဒါတဂၤပှဲၤန့ၣ်ပှဲၤန့ၣ် ပကမၤသကိးနၢ်ဟူဧါ. တဘျီန့ၣ် အဝဲသ့ၣ်တဖုန့ၣ် ဒ်လဲၣ်တၢ်ဖံးတၢ်မၤန့ၣ် တၢ်တဲတၢ်ပှၤ, အဝဲသုသ့ၣ်န့ၣ် ဒီးမၤပျီဝဲဟံၣ်ဖးလၢ်ဒီးခွဲးပျီဒီးဖီအီၣ်တ့ၤအီၣ်ထုးဝဲဒီးပၢၤနီၣ်ဒိပျၢ်န့ၣ် ပှၢ်ကွၢ်ဒီးဂ့ၤမးနၤဧၢ, တၢ်မၤဖံဖံတိၢ်နိန့ၣ် အိၣ်ဝဲဒၢးတဒၢလီၤလၢသပှီၤကျါန့ၣ် တဘိဒီးဝဲဟံၣ်ဝဲဃီယံၤဘၣ် သဝီနၢ်ပၤထ့န့ၣ်. တဘျီန့ၣ် ပၢၢ်တုၤလၢမုၢ်ဃ့လီၤ ဖံဖံတိၢ်နိကဟဲက့ၤလီၤန့ၣ် အဝဲသ့ၣ်န့ၣ်က့ၤဝဲနုာ်ဖဲသ့ၣ်မုၣ်ခံန့ၣ် က့ၤထိၣ်လီၤမၢ်သးဖဲန့ၣ်, တၢ်မၤတၢ်တဲသ့ၣ်ဒီပုၢ်ဒီဝဲၢ် ကအိၣ်ဒီးကလီကလီသးယဲ တၢ်မၤအဂ့ၢ်အကျိၤတကကွၢ်ဟဲတစဲးဖိတစဲးဖိ, အဃိန့ၣ် ဝံသးစူၤနီၤ ဒီပုၢ်ဒီဝဲၢ် ပှၤဆၢယဲဒီးဘၣ်တဲယဲလီၤ. တဘျီန့ၣ် ဖံဖံတိၢ်နိန့ၣ် ဟဲက့ၤ ဟဲက့ၤဘူးကတုၤလီၤန့ၣ် ပှၢ်တၢ်နၢမူနၢဆှီလၢကသူဟီၣ်ဘီၣ်နၤဧၢ, တၢ်တဲဖံဖံတိၢ်နိနာ်က့သ့ၣ်အဘူၣ်ဒီးဆီဒုဖးအါညါယဲနၤ, တၢ်မၤတထံၣ်လၢအီၣ်ဝဲက့ဘၣ် ဘၣ်ဒီးဖံးအီၣ်တၢ်မၤတၢ်လၢတၢ်ဖံးတၢ်မၤလၢန့ၣ် ကစၢ်ဒိသံလီၤဆီမၤလီၤဆီတချုးတဒါယံဘၣ်. ဟဲက့ၤတုၤဝဲဟံၣ်ခီၣ်ထံးန့ၣ် တၢ်လီၤကမၢလီၤကမၣ်မးနၤဧၢ, ဝ့ၢ် ဒီးကွၢ်ဒီးဝဲဟံၣ်ခီၣ်ထံးန့ၣ် အပျီခွဲး ဒီးသ့ၣ်မုၣ်ဒုးပှဲၤထးနၤ ပဟံၣ်ဖီလာ်န့ၣ်, ဝ့ၢ် မ့ၢ်မတၤတဂၤ သူၣ်ဂ့ၤသးဝါလၢဟဲခွဲပျီန့ၣ်ဟံၣ်ယဃီတၢ်လဲၣ် ဒီးထိၣ်အ့ၣ်ဆီအ့ၣ်ဒီးလီၤမၢ်လၢကၠီ, ဟဲက့ၤထီၣ်လၢဟံၣ်ပူၤန့ၣ် သးလၢပူၤန့ၣ်ဒုး ပှၤနၤ အိၣ်ညါဘီကံနၤ မ့ၢ်ဘၣ်ဃးလၢ ထိၣ်ဝဲတပှၢ်တၢၢ်န့ၣ် ဖုဒါခိၣ်န့ၣ်ဘီကံ ကစဲကစီ က့ၤလီၤဖဲဖၣ်ပူၤထံးန့ၣ် ပှၤပှၤဖီအီၣ်တ့ၤအီၣ်တၢ်နၢမူနၢဆှီနၤ ဖံဖံတိၢ်နိန့ၣ် ကွၢ်လီၤဝဲဃဲကဲ မ့ၢ်မတၤတဂၤလၢဟဲမၤတၢ်က့ၤဒၣ်လဲၣ်နၤ, မ့ၢ်ပှၤကညီလၢဒူပူၤတဝီပူၤဧါ, လဲၤလီၤသံကွၢ်ဒူပူၤတဝီပူၤန့ၣ် ပှၤတဲအီၤဖံဧၢ, နတီနဒဲန့ၣ် အိၣ်ခဲနဲၣ်ထိၣ်အ့ၣ်ဆီအ့ၣ် ပကလဲၤမၤမနုၤလဲၣ်, ပကစၢ်တၢ်ဖံးတၢ်မၤ ပဖီမၤဘီမုာ်လီၤဒီး ပကဘၣ်လဲၤဖီန့ၢ်နမ့ၤဖိထံဖိဘၣ်ဝံန့ၢ်ထံကဲထီၣ်ဝဲလဲၣ်. ပှၤဖံဖံတိၢ်နိန့ၣ် ဟဲက့ၤနၤ ဟဲက့ၤဆူမီၢ်ယၢ်ခီ ယၢ်ခီမ့ၢ်မတၤတဂၤန့ၣ် မ့ၢ်ပှၤဘူၣ်ယီၤဟါ, မ့ၢ်လိာ်ကျိၤလိာ်ကျဲဝဲပျံၤယဲနၤဧၢ, လူတကျၢၤဂ့ၤမ့ၤဖိထံဖိကၠီ ကစၢ်လဲၤဒ့ၣ်က့ၤဝဲလၢသီ ဖီအီၣ်တ့ၤအီၣ်က့ၤဝဲလၢသီန့ၣ်, တဘျီန့ၣ် ပမ့ၢ်တဲလၢဖုၣ်န့ၣ် မၤဝဲဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤဧၢ, မ့ၢ်ဘၣ်ဃးလၢပှၤဒီပုၢ်ဝဲၢ်မုၣ် 15 န့ၣ် ပှၢ်နၤထါတၢ်ယၤထါတၢ်ထါနုာ်ဝဲဒၣ်ဖံဖံတိၢ်နိအနံၣ်ဧါ, ထါနုာ်ဝဲဖံဖံတိၢ်နိဆ့ကၤကညီဧါ, န့ၢ်ဝဲတဘ့ၣ်ခံဘ့ၣ်ယဲနၤဧၢ, ဖံဖံတိၢ်နိန့ၣ် ဟဲက့ၤအဃိန့ၣ် ကဘၣ်တနွံနၤတၢ်တဲဝဲဒၣ် အိၣ်ပှဲၤဖဲတနွံဒီး တၢ်မၤသးယဲၢ်ကိးနံၤဒဲးကိးနံၤဒဲးဒီး အါ ပ့ၢ်ဘၣ်ပ့ၢ်ဘၣ်, တမံၤမံၤတမံၤမံၤန့ၣ် ယကဘၣ်လဲၤဒွးလဲၤကၢ်တၢ်လၢယဒိၣ်ဖုဖုဝံၤအိၣ်တဘျီဖိဧဲ, ဘၣ်တနံၤန့ၣ်ဒ် ကစၢ်တလဲၤဖံးလၢမၤဘၣ်, စံၣ်လီၤဒီးလဲၤဝဲဒၣ်န့ၣ် လဲၤ လဲၤလဲၤလဲၤပှၢ်တၢ်န့ၣ် လဲၤတုၤလၢ အဝဲဒိၣ်ဖုဟံၣ်ဃီဒီးကိး အၢ ဒိၣ်ဖု, ဒိၣ်ဖု, မၤလီၤ, ယၤလဲၣ် ဖံဖံတိၢ်နိ နဒိၣ်မုၢ်ပှၢ်ဟဲ နမၤဆၢနီၣ်လဲၣ်ဘိ, မၤဆၢနီၣ်မ့ၢ်အ့ၣ် မၤဆၢနီၣ်မ့ၢ်အ့ၣ် ဒိၣ်မုၢ်ပှၢ်ဟဲထီၣ်ဟဲထီၣ်, အဝဲတဲဝဲကတၢၢ်လီၤ ဖံဖံတိၢ်နိန့ၣ် လဲၤထီၣ်ဝဲနၤ ဖံဖံတိၢ်နိလဲၤထီၣ်တုၤလီၤဒီး အဒိၣ်ဖုဖုဝံၤဒၣ်န့ၣ် ဖျီတၢ်တဲအီၤဒိၣ်မုၢ်ပှၢ် ဒီးတထံၣ်နဟဲလၢယအိၣ်လၢၤဘၣ်ဒီး ပှၢ်အနံၣ်တဖၣ်နံၣ် အနံၣ်တဖၣ်အနံၣ်လံ, အံၤဒီးနတၢ်ဂ့ၢ်တၢ်ကျိၤမ့ၢ်အိၣ်မးနဟဲတုၤ ဒီးနတၢ်တထံၣ်လၢနအိၣ်သကိးယၤနီတဘျီဘျီမးတၢ်ဟါ, ပှၢ်အိၣ်သကိးနီၤဒ်ဘၣ်သးအိၣ်သကိးနၤဒိၣ်ဖုဒုးတၢ် ပှၢ်တချုးတဒါဘၣ် နသ့ၣ်ညါတဲလီၤ ပသူၣ်က့သးပှၢ်လံယဲန့ၣ် ပဘၣ်ဖံးကရီမၤကရီ, ဘၣ်မနုၤဃိလဲၣ် ကကုတစဲးဒီး ပဖံးပမၤတၢ်တကဲလၢၤဘၣ် ပဂံၢ်ပဘါတအိၣ်လၢၤဘၣ်, ဖံးမၤတၢ်ကဲဒံးအခါဒီး ပကဘၣ်ဂုာ်ဖံးဂုာ်မၤ မၤပာ်ဝဲဒၣ်ဘုဖီမနၤဖီဘုဘ့ၣ်ခၣ်သးသ့ၣ်မတၤမး ဒ်သိးအီၣ်ကဖျိကၠိအဂီၢ်န့ၣ်, အံၤဒီးတချုးတဒါဘၣ်, တၢ်မုၢ်ဟဲဒီးတၢ်ဘျီညါ ယတၢ်ဂ့ၢ်တၢ်ကျိၤဖးဒိၣ်နၤဒိၣ်ဖုဒုးဝဲဒၣ်, ဒီးမတၤဒုးတၢ်ဂ့ၢ်တၢ်ကျိၤဖးဒိၣ်လဲၣ်နၤ, ကဲ ယဲတမ့ၢ်ဘၣ်တၢ်တဲအီၤဒိၣ်ဖု, ဖဲတၢ်တသီခံသီတၢ်တတီၤညါတနွံအတီၢ်ပူၤန့ၣ်, တၢ်လီၤတိၢ်လီၤဆီကဲထီၣ်သးယၤတမံၤနၤ ယကမၢနဒွးန့ၢ်ယၤတထံၣ် ဒီးတၢ်လီၤတိၢ်လီၤဆီယဲလဲၣ် နကဲတဲပၠးသးလၢတဝဲ, တၢ်လီၤတိၢ်လီၤဆီဃီဒံးယၤတဘၣ်နၤ, တၢ်မုၢ်သးဝဲဒၣ်သးအိၣ်တဂၤန့ၣ် သးထိးလီၤဟံၣ်တချုး သးခွဲလီၤဟံၣ်တချုး အိၣ်ဒီးထိၣ်အ့ၣ်ဆီအ့ၣ်သးမံဘၣ်ဘၣ်သ့ယဲန့ၣ်, တၢ်မုၢ်တၢ်တီၤညါသးဟဲက့ၤန့ၣ် သးဟံၣ်ဖီလာ်ဒီးပျီ သးဟံၣ်ပူၤဒီးပျီခွံ ပှၢ်ဖုဒါခိၣ်န့ၣ် ပှၤထိးညါဘီၣ်ကံၢ်, ဒီးဟဲက့ၤတုၤန့ၣ် ပှၤဖီပၠးန့ၣ် မ့ၤဖိထံဖိကသူအဘီၣ်နၢမူနၢဆှီ ဘၣ်သးအီၣ်အီၣ်တဘူၣ်ဘၣ် မ့ၢ်ပှၤကဘူၣ်ယၤဟါ, ဒီးယလဲၤလီၤကးလၢဒူပူၤတဝီပူၤဒီး ယသံကွၢ်ပှၤညီဒံၣ်ဖိဖိလံၤသ့ၣ်တဖၣ်န့ၣ်, တနီၤနီၤဒီးတတဲယၤဘၣ် တဲယၤန့ၣ် တဲယၤလၢကပူၤကပၤ တၢ်မုၢ်တနီၤနီၤသူၣ်ဘၣ်သးသံဒီးတဲယၤလၢဖံဧၢဒိးနၤ, ဝဲဒၣ်ပကစၢ်အိၣ်ဒီးပကစၢ်တၢ်ဖံးတၢ်မၤဒီးဟံၣ်ဖိဃီဖိ ဒီးပဒံၣ်ပဖိပဖိပလံၤလၢဘၣ်ဂီၢ်ပြးလံ ပကလဲၤဖီန့ၢ်မ့ၤဖိထံဖိ ပကလဲၤဒ့ၣ်န့ၢ်ထံဖိနိဖိဒီးတချုးယဘၣ် တဲပၠးသးညါ ယတထံၣ်လၢပှၤအၢၣ်လီၤယၤနီတဂၤယဘၣ် အဃိန့ၣ် ယအီၣ်တဘူၣ်ဘၣ်. မၤဒီးယန့ၣ်ယံာ်ထီၣ်ယံာ်ထီၣ်ဒီး ပှၢ်ယတူၢ်ဘၣ်တၢ်တမုာ်နၤ, မ့ၢ်မတၤဒုးထံးခဲ မတၤဒုးလိၣ်တမံၤမံၤလဲၣ်နၤ ဒိၣ်ဖု, နကဲဒွးနကဲကၢ်ဝဲနၤတဘျးဖိနၤ. ဖုဝံန့ၣ်အုၣ်လီၤခိၣ်ကျဲၤကျဲၤ ဖုဝံန့ၣ်ဒွးထီၣ်ကၢ်ထီၣ်လံ, ပှၢ်ဒွးန့ၣ်တထံၣ်တဆူယလီၤ. တၢ်မၤတၢ်ဒွးန့ၣ် တဟဲထီၣ်တပျၢ်ဃီလၢတထံၣ်ဃီလၢမျးကယၤပှဲၤပှဲၤဘၣ်. ဒ်သိးဒီးတၢ်ကၠိတၢ်ကမီၤန့ၣ် တၢ်တွဲဒၣ် တၢ်တဒုးထံၣ်အီၤခဲလၢာ်ဘၣ်တကၠိၢ်ယံၤ တၢ်မုၢ်သ့ၣ်ညါဒၣ်လၢတၢ်သူတၢ်ပိၤဒုးအိၣ်လၢဟံၣ်ပူၤတမံၤနၤ, တၢ်မုၢ်မတၤဒုးတမံၤလဲၣ်ဒ်တ့ၢ်အလီၤတံၢ်ဘၣ်နၤ, တုၤလၢဒွးကၢ်ဝဲဝံၤလီၤဒ်န့ၣ် ကဲ တၢ်တဲအီၤဒိၣ်မုၢ်ပှၢ်, ဒ်သိးလၢနဟံၣ်ပူၤန့ၣ်မ့ၢ်တၢ်လီၤတိၢ်လီၤဆီအိၣ်တမံၤမံၤယၤနၤ, ဒီးမတၤဒုးလီၤတိၢ်လီၤဆီလဲၣ်နၤ, ဟါ မတၤဒုးလီၤတိၢ်လီၤဆီတ့ၢ်တဘၣ်ဘၣ် ဖဲတၢ်တနွံညါအံၤ ဖဲနတဲတချုးတၢ်ကဲထီၣ်သးလီၤတိၢ်လီၤဆီဝဲန့ၣ် နဟဲက့ၤကၠီၤတၢ်အိၣ်တမံၤမံၤယၤ ဆိကမိၣ်ဒီးဃဲဃဲဒီး ဟဲက့ၤကၠီၤဒီးမတၤဒုးလဲၣ်ဒီး တၢ်က့ၤကၠီၤမတၤနီတမံၤမ့ၢ်ဒိၣ်ဖုဒၣ်, ဆိကမိၣ်မ့ၢ်ထံၣ်ဒၣ် ဆိကမိၣ်တုၤလၢမ့ၢ်ထံၣ်မးတဲပၠးယၤ, ပှၢ်ဖံဖံတိၢ်နိန့ၣ် က့ၤမဲာ်က့ၤနါဒီးအမဲာ်ခီဖျုလီၤမၢ်န့ၣ် ပှၢ် နဝဲအ့မ့ၢ်အ့ခီၣ်န့ၣ် မဲာ်ဒုးအိၣ်လၢမုၢ်နုာ်ဖျၢၣ် မုၢ်ထီၣ်ဖျၢၣ် လီၤဆီဒီးဘုခ့ချံလၢန့ၣ်ဖျၢၣ်လၢန့ၣ်ဖျၢၣ်ဘၣ်, ဆိကမိၣ် ဆိကမိၣ်တပျၢ်ဖိနီၤ အီၤ အိၣ်ဒုးအိၣ်တမံၤနၤ အိၣ်တမံၤဒ်မ့ၢ်ပှၤလဲၣ်နၤ တဲဝဲဒီပုၢ်, နၤလီၤတဲဝဲဒၣ်, ဒ်သ့ၣ်မုၣ်ခံတဲဝဲဒၣ် သ့ၣ်မုၣ်ခံတကဒိၣ်န့ၣ်, အိၣ်ဒုးပှဲၤခိၣ်ပှဲၤခိၣ်ဒုး ပှဲၤကုာ်ပှဲၤကုာ်ဒ်တယာ်တဘၣ်ဘၣ် တၢ်မၤသးထံၣ်လၢထံဆၣ်ပူၤဒီးသးဟဲက့ၤကၠီထီၣ်လီၤ တၢ်တဲအီၤ, တၢ်ဝဲန့ၣ်လီၤ ကဘၣ်ဒၣ်တၢ်တခါန့ၣ်လီၤ, ဟါ သ့ၣ်မုၣ်ခံန့ၣ်, သ့ၣ်မုၣ်ခံဒီး မၤပျီၢ်န့ၢ်ဖံပဃီဖီအီၣ်တ့ၤအီၣ်တၢ်သ့ဒီး တၢ်သ့ၣ်မုၣ်ခံဒီပုၢ်, နပျုၢ်ယဲၢ်န့ၣ်တဂ့ၤ, ပျုၢ်တမ့ၢ်ဘၣ် တၢ်တဲဒီမုၢ်ပှၢ်, ယတဲနၤတမ့ၢ်ယတဲနံၤတဲအ့တဲကလိနၤဘၣ်, နမ့ၢ်တနာ်ဘၣ်န့ၣ် နခိးကွၢ်စ့ၢ်ပၠး, ခဲမုၢ်ဆ့ၣ်ကဒီးတဂီၤဒီး, တချုးနလဲၤဖံးလဲၤမၤဘၣ်န့ၣ်, တုၤလၢနဘိၣ်အမ့ၤဘိၣ်ထံဘိၣ်ဝဲန့ၣ် နစံၣ်တုၤလၢနဟံၣ်လီၢ်ခံန့ၣ် နကွၢ်ဝဲခံတဒၢလံဧါ ခံဒၢနဟဲက့ၤတရံးကွၢ်စ့ၢ်ပၠးဘၣ်, ဖဲသ့ၣ်မုၣ်တကဒိၣ်န့ၣ်, တၢ်လီၤတိၢ်လီၤဆီဒီးကဘၣ်ဟဲထီၣ်တမံၤမံၤလီၤဟီ တၢ်တဲအီၤ ယကနာ်အီၣ်စၢ်ပၠးတထံၣ်တဲဝဲဒၣ်, မ့ၢ်ဆခုလၢနၤဒီပုၢ်တဲဝဲ ယကက့ၤကဒီးတပၠးဖိနၤနဟါ, ဒီမုၢ်ပှၢ်ဒီး, ဒီးနထဲကဘံကဘံသ့တဲဝဲဒၣ် နဟဲဖးယံာ်စံၣ်မးတဘျီဒီး ထဲကဘံကဘံ, ထဲကၠီကၠီဧါတဲဝဲ, က့ၤဘှီဘှီသ့ဝဲလၢၤတဲဝဲဒၣ် ထဲကဘံကဘံဒ်တသ့ဘၣ် ဒီးဘၣ်က့ၤဆိလီၤတဲဝဲ, ဘျီဒီးဖုအါန့ၣ် တတဲအါတဲကၢ်လံမး ဖံဖံတိၢ်နီၣ်နဟဲက့ၤ, ဟဲက့ၤတုၤန့ၣ် ပာ်မၤသးဒ်အီၤတကျၢၤတၢ်ခိၣ်တၢ်ခံနီတမံၤဘၣ်, ဟဲက့ၤတုၤဘျီန့ၣ် တၢ်တဲဝဲဒၣ်ပှၢ်မံၤဖိထံဖိန့ၣ် ပှၤဖီပာ်န့ၣ်ဝံၤလံ, တဘျီန့ၣ် ဖံဖံတိၢ်နီၣ်န့ၣ် အီၣ်စၢ်ပၠးဝဲနၤဧၢ, သ့ၣ်ညါလၢတမ့ၢ်လၢပှၤဘုၣ်အီၤတၢ်နီတမံၤန့ၣ် အီၣ်စၢ်ပၠး ပှၤစုလီၤခီၣ်ခိၣ်သ့ၣ်ရဝံၣ်ရၤလဲၣ်, ဖံဖံတိၢ်နီၣ်အီၣ်အီၣ်အီၣ်ပၢၢ်တုၤ မုၢ်ဟါတနၤမံၤ မံၤမံၤပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လီၤ ဖံဖံတိၢ်နီၣ်ဖီအီၣ်ဝဲဒၣ်မံၤဖိထံဖိန့ၣ် ဝံၤလီၤဘိၣ်ဒီးမံၤဘိၣ်ထံဘိၣ်နၤဝဲလွဲ, လွဲလွဲခံတဒၢလံဧါ ခံတဒၢလံ ဖံဖံတိၢ်နီၣ်န့ၣ် ဟဲက့ၤတရၢလၢဟံၣ်လီၢ်ခံ ဘိးလီၤလၢတၢ်ဖီအီၣ်တ့ၤအီၣ်တၢ်လီၢ်တကပၤနၤဧၢ တပှီၤကျါန့ၣ်, ဖံဖံတိၢ်နီၣ်ကွၢ်ကၠူၣ်လံနၤ, တဖျၢၣ်ဖိန့ၣ် ပှၤဟဲထွဲထီၣ်ဖဲသ့ၣ်မုၣ်ခံန့ၣ် ဟဲဖျါ ဟဲပၢၢ်နီၣ်ညါတဂၤဝံၤတဂၤ, တဂၤဝံၤတဂၤနၤ, တဖျၢၣ်ဖိန့ၣ် ပၢၢ်ထီၣ်ဝဲဒၣ်န့ၣ် တၢ်တဲဝဲဒၣ်အကအိၣ်ဒၣ်အဂၤ 30 ပိာ်မုၣ်န့ၣ် 15 ဂၤ ပိာ်ခွါ 15 ဂၤနၤ, ဖံဖံတိၢ်နီၣ်န့ၣ် ကွၢ်ညါမဲာ်သၣ်ချံကျိၣ်ကိးပူၤအီၤ ထီၣ်မးအ့ၣ်အ့ၣ် ဒီးတၢ်လံၤသ့ၣ်ဒီးမ့ၢ်အဃံအလၤလီၤအဲၣ်လီၤကွံဒၣ်လဲာ်, ဒီးမ့ၢ်ဘၣ်သးဟဲအိၣ်ဒီးဖံဒီးတဲဝဲဖံမုၢ်မုၢ်နီၢ်နီၢ်န့ၣ် ဟဲအိၣ်ခူသူၣ်ခူလံၤန့ၣ် တဘျီကွၢ်ဝဲလံၤမုၣ်လံၤခွါသ့ၣ်ဒီးန့ၣ် တၢ်ဟ့ၣ်လီၤသးလၢတဂၤမူဒါမူဒါဖီအီၣ်တ့ၤအီၣ်တၢ်ဖဲန့ၣ် နဘၣ်နၤလၢမူဒါမူဒါနၤဧၢ, ပှၢ်နၤ ဖံဖံတိၢ်နီၣ်ကွၢ်, ကွၢ်တၢ်ကိးပူၤအီၤ, သးပ့ၤနီၣ်သးဒီး, တဘျီန့ၣ် တၢ်တဲဝဲဒၣ် ပှၢ်ကွၢ်လၢပှၤမဲာ်တလံၣ်န့ၣ် ဖံဖံတိၢ်နီၣ်န့ၣ် က့ၤကညါကျိကျိကျိ က့ၤက့ၤတုၤန့ၣ် ဖီထီၣ်ဝဲသ့ၣ်မုၣ်တကဒီးန့ၣ် ဘျုးန့ၣ်ဖဲမ့ၣ်အူပူၤန့ၣ် ပျီ, ဘျုးန့ၣ်မ့ၣ်အူပျီလီၤန့ၣ် ဝဲ ပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါန့ၣ် တဖှဲးန့ၣ် ဝဲကၠီၣ်ထံမးသးဒီး ဒီးဖျီၣ်ဖံဒိၣ်န့ၣ် ဟဲက့ၤတုၤလံအီၤ, ဒီးဟဲက့ၤတုၤလံအတၢ်လံၤ, ဒီးဖံဧၢ တဲဝဲဒၣ်ဒီး ဘျုးလီၤလၢပသ့ၣ်မုၣ်ခံလၢပတၢ်အိၣ်တၢ်လီၢ်တၢ်ဆိးကျဲယဲန့ၣ် မၤဘၣ်ဝဲလဲၣ်ဖံဒိၣ်ဝဲ, မၤတဘၣ်ဒီးယဲလဲၣ်တၢ်လံၤ သုမ့ၢ်ဘၣ်သးအိၣ်ဒီးဖံဒီးဟဲအိၣ်ဝဲဒီးဖံမုၢ်မုၢ်နီၢ်နီၢ်ဒီး သုဟဲအိၣ်ခူသူၣ်ခူလံၤလၢဖံအိၣ်တဂၤဒီးအိၣ်တမုာ်ယဲဘၣ်, ဒီးဖံဟဲက့ၤတဘျီဘျီဒီး ပှၤဖီအီၣ်တ့ၤအီၣ်ဒီးပှၤမၤပျီလီၤဟံၣ်မၤပျီလီၤဃီ, ယံာ်လၢပကပျုၢ်ထီၣ်လၢပကပျ့ၤဒီး ပကဆိကမိၣ်တဲပြဲၢ်ကလီၤဘၣ်ကမၢနၤဧါ, အိၣ်ဒီးအိၣ်ဘၣ်မ့ၢ်မုၢ်မ့ၢ်နီၢ်ဒီးဖံတဲ ဒီးဖံဧၢ ဒီးသးမ့ၢ်ဟဲအိၣ်ဒီးနၤဒီးဘၣ်သးနတအဲၣ်ဘၣ်မး ပဘၣ်မၤဝဲက့ၤအံၤတဲဝဲ, တအဲၣ်ဘၣ်ဒုးသ့ဝဲလဲၣ်တၢ်တဲအီၤ, အဝဲဒၣ်, တၢ်လံၤ သ့ဝဲသ့ဝဲ, ဘၣ်ပိာ်မ့ၢ်တၢ်တနံၤညါဒီးဖံတလဲၤမၤတၢ်လၢၤဘၣ်, တဘျီန့ၣ်ဆ့ၣ်နီၤတဲသကိးဝဲတၢ်ဒီး ပကတဲမၤဒီပုၢ်ဒီဝဲၢ်ဒီးအဖံသ့ၣ်တဖၣ်န့ၣ် တဘျီန့ၣ်အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ ဖံဖံတိၢ်နီၣ်န့ၣ် ဘိၣ်ထီၣ်မ့ၤဘိၣ်န့ၣ် တၢ်တဲဝဲဖဲတၢ်တသီခံသီန့ၣ် ဘိၣ်ထီၣ်မ့ၤဘိၣ်လၢညါန့ၣ် လဲၤဖံးလဲၤမၤန့ၣ် လဲၤကၠီမ့ၤဘိၣ်န့ၣ် တဘျီမးတဘိၣ် တဘျီမးတဘိၣ်လီၤ. တၢ်တဘျီညါလဲၤကၠီဝဲမ့ၤဘိၣ်န့ၣ် တဘျီန့ၣ်ခံဘိၣ် တဘျီန့ၣ်ခံဘိၣ်နၤ ပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါန့ၣ် ကွၢ်လီၤတိၢ်လီၤဆီယဲ ဖံဖံတိၢ်နီၣ်ဒီးအီၣ်တၢ်ဆူၣ်ဒုးမ့ၢ်ဝဲလဲၣ်နၤ, ဘၣ်ယၤအိၣ်လၢဟံၣ်ဒီးမ့ၤအီၣ်ဝဲတမီခံမီဒီး လၢညါလဲၤဖံးလဲၤမၤန့ၣ် လဲၤကၠီမ့ၤတဘိၣ်ဒီး ခဲလဲၤကၠီဝဲခံဘိၣ်ခံဘိၣ်, တၢ်မ့ၢ်အလံၤခွါန့ၣ် ကလဲၤဖံးလဲၤမၤကၠီလၢဃုာ်ပူၤလၢသ့ၣ်ပူၤန့ၣ်တအဲၣ်ဘၣ်, ကွၢ်ဖျါဘၣ်ဒီးတၢ်လီၤအဲၣ်လီၤကွံမၢဝဲသးတတိၤဝဲတကၠိယၤဒီး မၤဝဲအနံၤအါအသီအါလီၤန့ၣ် ပှၤထီၣ်ဘးညါလၢအလါယဲနၤ, ထီၣ်ဘးညါလၢအလါလီၤ ပှၤလံၤမုၣ်လံၤခွါသ့ၣ်ဒီး တၢ်ဖံဧၢ, အံၤဒုးပှၤနၤ ပအိၣ်လံလၢဃီဒီး ပအိၣ်တမုာ်ဘၣ်, ပကလဲၤပျးန့ၣ် ခံလၢဃုာ်ပူၤလၢသ့ၣ်ပူၤနီတဘျီယဲမၢ်နၤ ဖံတဲဝဲဒၣ် ဒီးလဲၤပျးန့ၣ်လဲၤပျးသ့, ဖံတဲတၢ်ကိၢ်တၢ်ဂီၤမ့ၢ်သုမၤကပ့ၤဒီးယၤတၢ်အံၤ, မၤတပ့ၤဒီးယလဲၤဖံတဲဝဲ တၢ်ကိၢ်တၢ်ဂီၤဒီးဘၣ်နီတမံၤဘၣ်, တမ့ၢ်ဘၣ်ဖံ, လၢညါန့ၣ်လဲၤဖံးလဲၤမၤန့ၣ် လဲၤကၠီဝဲဒၣ်မ့ၤဘိၣ်ဒီးတဘိၣ်တဘိၣ်မးမးဒီး ခဲခါန့ၣ်လဲၤကၠီခံဘိၣ်ခံဘိၣ်ဒီးဘၣ်ဒီးယမတၤဒုးလဲၣ်နၤ ဘၣ်ဒုးတဒ့ဘၣ်ဂၤဘၣ်, တၢ်တဲအီၤတၢ်လံၤ သးထံၣ်ဝဲတၢ်လံၤမုၣ်ရၤ သးသူၣ်ကညီၤသးကညီၤရၤမး တဲဝဲဒၣ်, အအံၤန့ၣ် ကစၢ်တအီၣ်ဘၣ်ဘၣ် တအီၣ်ဘၣ်ဘၣ်, ကစၢ်ဘၣ်တူၢ်တၢ်နးတၢ်ဖှီၣ်အလိၤန့ၣ် ကဲကနဲၣ်တၢ်ပူၤလီၢ်ပူၤတ့ၢ် မ့ၢ်ပှၤလူဘၣ်ဒီးထံချီ ပှၤမၤကလဲၣ်မၤတလီၤသ့ၣ်ညါဘၣ်, ဒီးဖံဒီးနိဒီးထံလီၤပျၢ်မနၤလီၤပျၢ်, အဃိန့ၣ်ဒီး တဲဝဲဒၣ်ကစၢ်အိၣ်တၢ်လၢဒူပူၤသဝီပူၤတဘူၣ်ယံၤဘၣ် ကစၢ်မဲာ်ဆှးဟီၣ်ကၢ်ယဲၢ်. အဃိန့ၣ် သးမၢအီၤဒီး သုမ့ၢ်အိၣ်န့ၣ်အိၣ်လၢတီၤလၢဒဲ ယတဲအီၤန့ၣ် နတဘၣ်လိၣ်ဖံး နတဘၣ်လိၣ်မၤဘၣ်, မၤမ့ၢ်တကဲဘၣ်ဆိ တဘၣ်လိၣ်မၤတဂ့ၤ, ဖံးမၤတဂၤသ့လီၤ. ဖံးဒီးကွၢ်ဒီးသူၣ်ကညီၤသးကညီၤက့ တၢ်တဲအီၤ. တဘျီန့ၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်ဒီးန့ၣ် ကွၢ်သးမဲာ်သၣ်ယါယီၤ ဖံးမ့ၢ်ပကလဲၤပၠးနခံနီၤ တၢ်တနံၤညါတဘျီလီၤဖံးတၢ်တဲအီၤ. မ့ၢ်လဲၤပၠးဒီးလဲၤပၠး. တဘျီန့ၣ် ထွဲထီၣ်အခီၣ်န့ၣ် လဲၤပၠးဝဲဖံဖံတိၢ်နိအခံန့ၣ် လဲၤလဲၤတုၤဖဲတီၤလၢဒဲလီၤ တထံၣ်ဝဲဒၣ် တၢ်လံၤမုၣ်နီၤလဲၣ်ဒီး ဖံဖံတိၢ်နိဘျးဝဲထၢၣ်ပူၤမၤဖိန့ၣ် ကိးဝဲတၢ်လံၤမုၣ်, ဝဲတၢ်လံၤမုၣ်. ဝါ ဖံဖံတိၢ်နိဒၣ်သးပှၢ်ကလုၢ်ဖှဲဒီးကလုၢ်တနီၤယဲန့ၣ် ဝဲတၢ်လံၤမုၣ်, ဝဲတၢ်လံၤမုၣ်. ဝါ ဖံဖံတိၢ်နိကိးလဲၤလိၤနၤ, ဝါကိးကိးကိးဒီး တၢ်လံၤမုၣ်ဧါဖဲလဲၣ်. ယတဲဒီးအိၣ်လၢတီၤလၢဒဲကဲလံဒီး မၤတၢ်မ့ၢ်တပျၢ်အီၤန့ၣ် မၤတဂ့ၤဒီး တၢ်အံၤမၢလီၤပာ်မူမူနီၢ်နီၢ်. တဘျီန့ၣ်လၢအကျါန့ၣ် အလံၤခွါတဂၤထံၣ်ဝဲဒၣ် အၢ ဖံဖံ, လၢန့ၣ်တဂၤန့ၣ် လံၤမုၣ်ဟါတဝဲလၢ ယဃုာ်ကတီၢ်ထံလၢန့ၣ်န့ၣ် ဆူလီၤခိၣ်ဒီးကျီဝဲဒၣ်ဖဲးဝဲဒၣ်တၢ်ဖဲန့ၣ်ဖဲလဲၣ်. အၢနီၤ, ဖံဖံတိၢ်နိကိး ဝဲတၢ်လံၤမုၣ်, ဝဲတၢ်လံၤမုၣ်. တၢ်လံၤမုၣ်နၢ်ဟူဘၣ် ဆူလီၤခိၣ်န့ၣ်ဖဲးဝဲဒၣ်. ဖံဖံတိၢ်နိန့ၣ် ဝါ ဒီးတမံၤမံၤမ့ၢ်မ့ၢ်နီၤ ကဲတဲကဲကဲကဲ တၢ်လံၤသုလဲၤကိးက့ၤဝဲဒၣ် သုမုၢ်ဂၤတဂၤန့ၣ် တဘျးဖိဧဲ, ပှၤဖံစံၣ်လီၤတမုာ်လၢၤလဲၣ်နၤ. ဘၣ်နီတမံၤဘၣ်, ပှၤဒီပုၢ်ဝဲၢ်မုၣ်သ့ၣ်တဖၣ်န့ၣ် ဒီပုၢ်ဝဲၢ်ခွါသ့ၣ်တဖၣ်န့ၣ် လဲၤလီၤအိၣ်ခံဂၤသၢဂၤယဲ, လဲၤလီၤ လဲၤလီၤလဲၤလီၤန့ၣ်တုၤလၢ မုၢ်ဂၤတဂၤန့ၣ် လဲၤကွၢ်မုၢ်ဂၤ မုၢ်ဂၤ, လၢန့ၣ်ဖံဖံဖးဒိၣ်ကိးနၤ တဲဝဲဒၣ် မၢနက့ၤလၢအိၣ်တဘျးဖိ. မုၢ်ဂၤတချုးဒံးဘၣ်, မုၢ်ဂၤအံၤအီၣ်ပှၤမ့ၤပှၤထံန့ၣ် မုၢ်ဂၤဒုးကဘၣ်ဖံးဘၣ်မၤစၢၤပှၤညီတၢ် တၢ်တဲအီၤဖိဒိၣ်သ့ၣ် ဒီးမ့ၢ်ဖံးစၢၤမၤစၢၤန့ၣ်မ့ၢ် ဖံဖံတိၢ်နိဒီးတဲပာ်နၤဝံၤလံ မၤမ့ၢ်တကဲတလိၣ်မၤဘၣ် ကစၢ်မၤဝဲသ့လီၤဒီး မၤဝဲသ့နာ်က့သ့ၣ်ဂ့ၤ တၢ်တဲအီၤဖိဒိၣ်မုၣ်ဖိဒိၣ်ခွါဧၢ, တၢ်အံၤပအီၣ်ဝဲမ့ၤဝဲထံန့ၣ် ကဘၣ်လီၤဘၣ်လၢပှၤသးယဲ, ပှၤဘျုးပှၤဖှိၣ်နာ်က့သ့ၣ် ပမၤစၢၤမ့ၢ်တန့ၢ်အီၤန့ၣ် ပမ့ၢ်မၤစၢၤတစဲးတမှဲၤမ့ၢ်သ့န့ၣ် ဂ့ၤဖးဒိၣ်. မုၢ်ဂၤဂဲၤထီၣ်ဂဲၤထီၣ် တဲကတၢၢ်န့ၣ် အဝဲလဲၤတွံၢ်ထီၣ်ဝဲန့ၣ် လဲၤတွံၢ်န့ၣ် အဝဲသ့ၣ်န့ၣ် ကွၢ်ဝဲ မုၢ်ဂၤတဂၤမဲာ်သၣ်န့ၣ် တဘျီန့ၣ်တၢ်တဲဝဲဒၣ် ဖဲနၢ်ပၢ်ထံးန့ၣ် အတၢ်အိၣ်ဒီးထွံၣ်ဖးဒိၣ်ဖဲန့ၣ်တဒု, ထွံၣ်တဒုန့ၣ်နာ်က့သ့ၣ် ပှၤ အကပၤဒုးလီၤဘျိးဖဲန့ၣ် အိၣ်တက့ၢ်ဝဲညါက့ အဆူၣ်တထီၣ်လီၤဝဲန့ၣ်. တဘျီန့ၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်န့ၣ် ကွၢ်ဃ့ဃ့အ့ လီၤဂာ်မးလၢပမိၢ်လဲၣ်နၤ. ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါ မ့ၢ်ဒၣ်ယၤ မ့ၢ်ဒၣ်ဝဲဒၣ် ပဝဲဖုသီခါတဲပၠးဝဲဂ့ၢ်အကျိၤဒ်ဧါ, ခံမံၤတမံၤ ပထံၣ်တမှံတပမိၢ်မဲာ်သၣ်ဒ်လီၤဃာ်ဝဲပှၤတဂၤအံၤတဂၤဃီန့ၣ်, ကဲကဲကဲ, တၢ်တဲအီၤမုၢ်ဂၤ မိၢ်, တမံၤမံၤတမံၤမံၤန့ၣ်နၤလီၤမၢ်နီၤ. မုၢ်ဂၤန့ၣ်ကွၢ်ဒီးဒီး ယကဲန့ၢ်နမိၢ်နပၢ်ဒီးဖဲလဲၣ် ဖိဒိၣ်သ့ၣ် နတၢ်သုဟးကိးကြီကမီၤယဲန့ၣ်တဂ့ၤ, သးဒ်သးဖိတအိၣ်ဘၣ် တဲဝဲ သးဖိအိၣ်ဒၣ်ထွံၣ်တဒုလီၤ တဲဝဲ. ပဒုးအဖိဒုးအီၣ်ဝဲဘၣ်လံ, အဖိဒၣ်ထွံၣ်တဒုလီၤဒီး ကဲကဲကဲ, မ့ၢ်ဒီးမုၢ်ဂၤ တမံၤမံၤမံၤဒီး က့ၤအိၣ်ဘှံးအိၣ်သါလၢတီၤလၢဒဲတခီ တဲဝဲဒၣ်, ဖံဖံတိၢ်နိန့ၣ် အဲၣ်ဒိးတဲသကိးတၢ်ဒီးနၤ. တဘျီန့ၣ် ဟဲက့ၤပၠးဝဲဝဲက့ၤန့ၣ် ဟဲက့ၤဟဲက့ၤတုၤဖဲတီၤဒဲဒဲလီၤဒီး ဖံဖံတိၢ်နိတဲဖျီတၢ်လံၤမုၣ်, ဒီးဖံတဲနၤလံ, ဒီးတၢ်အံၤဒီးဖံးမ့ၢ်တကဲမၤမ့ၢ်တကဲတဘၣ်တၢ်နီတမံၤဘၣ်, ဖံကမၤဒၣ်ဝဲ. တလိၣ်ဘၣ်ဖံတဲ, ဖံပဖီၣ်ဃံးဖီၣ်ကွၢ်ဒီး ပဂံၢ်ပဘါအိၣ်ဒီး ပဘၣ်ဖဲးစၢၤတသ့ဖဲအသ့န့ၣ် ဘျီဖံဖံတိၢ်နိကွၢ်ဝဲလံၤမုၣ်လံၤခွါ, တၢ်တဲလံၤမုၣ်လံၤခွါဧၢ, အံၤတၢ်သးလံၤမုၣ်န့ၣ် တၢ်တဂၤအံၤလီၤ တၢ်တဲအီၤ. ဝဲပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်န့ၣ် ကွၢ်ဃုာ်ဝဲအမိၢ်န့ၣ် အီၣ်ဝဲသ့ၣ်ညါတဂၤဃီ, ဘျီန့ၣ်မဲာ်ထံလီၤပျၢ်မး. မဲာ်ထံလီၤပျၢ်န့ၣ် ပဝဲအမိၢ်န့ၣ်သ့ၣ်တယာ်တၢ်ဃိတၢ်ခံတဘၣ်နၤ, ဖံဖံတိၢ်နိန့ၣ် ခိၣ်ဃးခံဃးကၠီၣ်ဒီး ဖျီၣ်တၢ်လံ. သုကွၢ်ဃီဒီး သုမုၢ်ဂၤတဂၤဒီး မဲာ်သုမဲာ်ထံလီၤမဲာ်နိလီၤဒီး ဘၣ်ဒီးက့မတၤဒ်လဲၣ်. တၢ်တဲအီၤဖံဧၢ, တဲဝဲဒၣ်, နလံၤမုၣ်ဖဲနမူကိးဝဲဒၣ်နဖိဒိၣ်ဝဲနလံၤမုၣ်တဂၤန့ၣ် မုၢ်ဂၤတဂၤတမ့ၢ်လၢပှၤယံၤပှၤယီၤဘၣ်, ကဲတၢ်ပမိၢ်လီၤ တဲဝဲဒၣ်. တဘျီန့ၣ်အမိၢ်န့ၣ်လီၤကမၢမးယၤ, တၢ်တဲအီၤဖိဒိၣ် ပှၤတဟးတဲကျီနါကၠီရ့ၣ် တဲဝဲဒၣ်, သးဖိတအိၣ်ဘၣ်, သးဖိတၢ်ထွံၣ်တဒုလီၤ တဲဝဲဒၣ်. နဖိတၢ်ထွံၣ်တဒုကလဲၣ် ဒီးတၢ်တဲအီၤမိၢ်ဧၢ, တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးခီၣ်ထံးခီၣ်ဘိန့ၣ် သးကတဲပၠးနၤ. လၢညါခီၣ်ထံးခီၣ်ဘိခါန့ၣ် နအိၣ်ဒၣ်နဝၤကၢ်စီၤပၤတမ့ၢ်ဧါ. အဃိန့ၣ် နဒၢထီၣ်န့ၣ် နဖိန့ၣ်အိၣ်ဖျဲၣ်လီၤပိာ်မုၣ်န့ၣ် 15 ဂၤ, ပိာ်ခွါ 15 ဂၤ, ခီဖျိနအီၣ်ဘၣ်ဝဲဒၣ်ဒ့ၣ်အဘ့ၣ် 30 န့ၣ် ပဟဲကတၢၢ်ထီၣ်လၢပှၤကညီလၢနဟၢဖၢပူၤ. အဃိန့ၣ် မ့ၢ်ဘၣ်ဃးလၢစီၤပၤအမါနွံဂၤန့ၣ် တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤဘၣ်, ကဲဒၣ်ပှၤဝံပှၤနါ. အဃိန့ၣ် တ့ၢ်လီၤတဲာ်ဝဲပှၤလၢကီၢ်လါဒ့န့ၣ်ဒီး ဆၣ်ဖိကီၢ်ဖိန့ၣ် ကွၢ်လုၢ်ဒိၣ်ထီၣ်က့ၤဝဲ, ကွၢ်လုၢ်ဒိၣ်ဝဲန့ၣ် ကဲဒၣ်ထွံၣ်, ထွံၣ်ဝံၤန့ၣ်ထီၣ်, ထီၣ်ဝံၤထီၣ်န့ၣ်ကျီၢ်, ကျီၢ်ဝံၤပနၢ်, ပနၢ်ဝံၤန့ၣ် ဖုသီခါကွၢ်ဝဲ, ဖုသီခါကွၢ်ဝဲန့ၣ် ကဲဒၣ်န့ၣ် ဖံဖံအိၣ်လီၤ ဖံဖံတိၢ်နိအံၤလီၤ. တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တတီၤမးတတီၤ တီၤမးတီၤလၢထွံၣ်မိၢ်ဘီန့ၣ် မၤစၢၤအီၤ. ဘျီန့ၣ် ပှၤလဲၤဟံးန့ၢ်ဝဲထွံၣ်မိၢ်ဘီတဒုန့ၣ်အဖိန့ၣ်အံၤ တၢ်တဒုအံၤ, တဲပၠးဝဲဒီးကဆိးဒီးကတ့ဒီးကဘိးဒီးကဘီခဲလၢာ်ခဲဆ့န့ၣ် ပှၢ်အမိၢ်န့ၣ်မဲာ်ထံလီၤ. ဟါ, မ့ၢ်ဒုး သုကဲန့ၢ်ဝဲဒၣ်သးဖိမုၣ်သးဖိခွါသပှၢ်ကတၢၢ်လၢတၢ်တီၤမ့ၢ်အါရၤလီၤ. ဆိကမိၣ်သးမ့ၢ်အိၣ်နီၢ်ကသ့ၣ်ကအိၣ်ဒီးတဂၤဒီးခံဂၤဒီး တၢ်အံၤအါတလၢဧါဒီး အါတလၢဝဲလဲၣ်ဒီး တၢ်တဲအမိၢ် တဘျီညါန့ၣ် တဘၣ်လိၣ်သူၣ်ကိၢ်သးဂီၤလီၤတဂ့ၤ. ပှၢ်တဘျီန့ၣ် အမိၢ်န့ၣ်မဲာ်ထံလီၤ ဖူလဲၤဖူသူဖီၣ်ဃုဝဲဒၣ်အဖိမုၣ်ဖိခွါန့ၣ် ပှၢ်နၢမူဝဲတဂၤဝံၤတဂၤ တဂၤဝံၤတဂၤ ပှၢ်နၢမူဝဲတဂၤဝံၤတဂၤ တဂၤဝံၤတဂၤ မ့ၢ်အဖိသ့ၣ်တဖၣ်န့ၣ် သူၣ်ခုသးခုနၤ ဒီးတၢ်တဲအီၤန့ၣ် မိၢ်တမံၤမံၤတမံၤတဘျီညါ တဘၣ်လိၣ်သူၣ်ကိၢ်သးဂီၤန့ၣ် အိၣ်လၢပှၤဖဲန့ၣ် ပကလုၢ်အီၣ်လုၢ်အီနၤ, ဒီးဖံဖံခံဂၤ သုတဘၣ်လိၣ်ဖံး သုတဘၣ်လိၣ်မၤတၢ်လၢၤတဂ့ၤ တဲဝဲဒၣ်. ပှၢ်တဘျီန့ၣ် အဝဲသ့ၣ်န့ၣ် တၢ်တဲဟံၣ်ဖိဃီဖိဒုန့ၣ် ဟဲက့ၤဝဲဒၣ်န့ၣ် ဟဲက့ၤန့ၣ် တၢ်ဖံဖံတိၢ်နိနီၣ်ဂံၢ်ကဘၣ်တ့ဒိၣ်ဒီးဟံၣ် တၢ်ဟံၣ်ဖိဃဲဖိတဖျၢၣ် နကအိၣ်ဝဲဒၣ်ပှၤကညီဂၤ 32 ဂၤကဲထီၣ်ပှဲၤဝဲလဲၣ်, တမ့ၢ်ဟိထဲန့ၣ်, ပှၢ်ပှၤတ့ဒိၣ်တၢ်ဖဲန့ၣ်န့ၣ် အိၣ်ဝဲကလံၤကလၢာ်မး ဒီပုၢ်ဝဲၢ်ဟံၣ်ဖိဃီဖိတဖုန့ၣ် တဘျီန့ၣ် မ့ၢ်ဘၣ်ဃးလၢအမိၢ်ဒီးအမိၢ်ဒီးအဖံန့ၣ် တဘၣ်လိၣ်ဖံးလိၣ်မၤဘၣ်. အဒီပုၢ်ဝဲၢ်ခွါ 15 ဂၤန့ၣ် ဖံးတၢ်မၤတၢ်လၢဃုာ်ပူၤလၢသ့ၣ်ပူၤလီၤ. မ့မ့ၢ်ဒီပုၢ်ဝဲၢ်မုၣ် 15 ဂၤန့ၣ် အိၣ်လၢဟံၣ်န့ၣ် ဘၣ်ကွၢ်ထွဲဝဲဒၣ် အမိၢ်ခံဒီးအဖံခံ ဘၣ်ဖီအီၣ်တ့ၤအီၣ်တဂၤလၢမူဒါမူဒါ အိၣ်ဒၣ်ဂၤအါဒုး မၤစၢၤလိာ်သးတဂၤတစဲးတမှဲးန့ၣ် လၢထီၣ်ပှဲၤထီၣ်ယံလီၤနၤ. မ့ၢ်ဘၣ်ဃးလၢအကၠီ 15 ဂၤန့ၣ် တချုးဟဲက့ၤန့ၣ် ဃုဝဲကသံၣ်ကပၤလၢကကူစါယါဘျါက့ၤဝဲဒၣ်အမိၢ်န့ၣ် အမိၢ်န့ၣ် တၢ်ပူၤလီၢ်ပူၤတ့ၢ်န့ၣ် ဒၢးအုၣ်ဒၢးကျါ တဲဝဲအနံၣ်ယဲၢ်လါအါနာ်က့န့ၣ် တကူစါယါဘျါဘျါဒီး တၢ်ပူၤလီၢ်န့ၣ်ဘျါ, ဘျါန့ၣ်ဒီးအဖံထီၣ် ဖံထီၣ်န့ၣ် ဖိလိထီၣ် ဖိလိထီၣ်န့ၣ် ပိၢ်ဖး ပိၢ်ဖးထံထီၣ် တၢ်လဲၤသးယဲၢ်န့ၣ်ထီဘိနၤ. တဘျီန့ၣ်ဟဲက့ၤန့ၣ် ကူစါယါဘျါန့ၣ် ကျ့ဖူလီၤလၢကသံၣ်ပၠးခီခီပျဲအဝဲမိၢ်ခီနီၤ အိၣ်ဝဲဂ့ၤကဘၣ်ထီၣ်ဘး 3 လါနၤ. 3 လါန့ၣ် အမိၢ်န့ၣ် တၢ်ပူၤလီၢ်ပူၤတ့ၢ်န့ၣ် ဟဲဘျ့ထီၣ်က့ၤလၢကၠီ ခံမံၤတမံၤမၤဝဲဒၣ်ခီဖျိလၢအိၣ်ဒီးတၢ်စိတၢ်ကမီၤယဲၢ်န့ၣ် အမိၢ်န့ၣ် တၢ်ဒိၣ်ပိာ်မုၣ်ဂ့ၤမး. တဘျီညါ တၢ်မၢပှၤကညီလၢသးနံၣ်ဒီးကအိၣ်လၢ 40 လၢန့ၣ်က့လီၤသၢ တဲဒၣ်ပိၢ်စါန့ၣ် ဒိၣ်ပိာ်မုၣ်န့ၣ်ဖျါဒီး ပှၤကညီ 20 ဘျဲၣ် 30 ဖဲန့ၣ်က့လီၤ. ပှၢ်တဘျီန့ၣ် မ့ၢ်ဘၣ်ဃးလၢအဖိပိာ်ခွါန့ၣ် တူၢ်ဘၣ်တၢ်တမုာ်ဘၣ်နၤ တၢ်တဲအီၤမိၢ်ဧၢ, အံၤဒုးအဲၣ်ဒိးက့ၤဟးမးလၢပပၢ်အိၣ်နီတဘျီနၤ တၢ်တဲအီၤ. က့ၤလၢနပၢ်အိၣ်ရ့ နပၢ်န့ၣ်သူၣ်က့ၣ်သးကါတၢ်မး သးပၢ်န့ၣ် တမ့ၢ်လၢသူၣ်က့ၣ်သးကါထဲန့ၣ်တဘၣ် အကစၢ်န့ၣ် နစံၣ်လီၤန့ၣ် သူၣ်တမုာ်သးတမုာ်ဘၣ် အဲၣ်ဘၣ်နၤယံလီၤ. တၢ်မၢခီဖျိလၢအဝဲမါနွံယၤအဃိန့ၣ်ဒီး တၢ်ကဲထီၣ်သးကဲန့ၣ်လီၤ တၢ်တဲအီၤ. တဘျီန့ၣ် အဝဲဆီကဒံဆီကဒါဒီး ဖံဖံတိၢ်နိဒီးတဲစၢၤန့ၣ် အမိၢ်န့ၣ်သးလီၤ. ဒွးသုမ့ၢ်ဘၣ်သးက့ၤဒီးက့ၤ တမၢမၤကိၢ်မၤဂီၤမိၢ်တဂ့ၤ ပတမၤကိၢ်မၤဂီၤနၤမးတဝဲဒၣ်. တဘျီန့ၣ် ဒီပုၢ်ဝဲၢ်ခွါ 15 ဂၤန့ၣ် တဘျီန့ၣ် ပှၢ် ဘျီန့ၣ် တၢ်တဲမၤသးလီၤဒီး ဆ့ကူဆ့ကၤမူးမူးနီၢ်နီၢ်ယံလီၤ. အိၣ်ဒီးတၢ်စိတၢ်ကမီၤညါဒီး ပှၢ်ဒီးဒီဖးထီတဂၤတဘ့ၣ်. တဘျီန့ၣ် အဝဲလဲၤ လဲၤ လဲၤတုၤလၢအပၢ်နုာ်ထီၣ်ပြးသးနၢ်ပၢၢ်ထံလီၤန့ၣ် ကွၢ်ကၠိဘၣ်ဝဲဃဲ မ့ၢ်ပၢၢ်တုၤလၢမုၢ်ဟါမးကလဲၤထီၣ်ယၤဝဲဒၣ်န့ၣ် ဆိကမိၣ်ဝဲ. တဘျီန့ၣ် အဝဲခိး ခိးပၢၢ်တုၤလၢမုၢ်ဟါတဟါလီၤဒီး ပှၢ်ကစီၤပၤဒုးဘၣ်လၢအမံၤနၤဧၢ, မံၤအခါတဖျၢၣ်န့ၣ် မါနွံဂၤနၤ တၢ်တဲဝဲ လီၤပာ်ဖးန့ၣ်လီၤနၤ. တဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢကစီၤပၤမိၢ်ကၠံမီၢ်ယၤပျဲၢ်သ့ၣ်ဒီး ခိးတၢ်ကျဲနွံကထၢန့ၣ် ပှၤဒီပုၢ်ဝဲၢ် 15 ဂၤန့ၣ် လဲၤထီၣ်န့ၣ် အဝဲသ့ၣ်သ့ၣ်န့ၣ် သ့ၣ်ညါနီၣ်ဘၣ်စ့နၤ. တုၤလၢလဲၤထီၣ်တုၤလၢကၠီလိာ်ကၠီၤပၤလီၢ်န့ၣ် နဲၣ်လီၤဝဲလၢဒီတဂၤတဘ့ၣ်ဒီး ကဲဂ့ၤဒီးဂ့ၤဒီး မံနီၢ်ကဲလၢတဂ့ၤ. ကစီၤပၤန့ၣ် ဖုမၤစၢၤဖိနၤ, ဒွဲထီၣ်ဝဲမ့ၣ်အူဖးဆးလီၤဒီး ထံၣ်ဝဲပှၤပိာ်ခွါဟဲဝဲဒၣ် 15 ဂၤန့ၣ်, တၢ်တကးဘူၣ်ကးဘၢမဲာ်သးမး ဒီးပိာ်ခွါဒ်တဂၤဒ်စ့မးနၤဧၢ. မ့ၢ်ဘၣ်ဃးလၢပှၤဒီပုၢ်ဝဲၢ်မုၣ်နွံဂၤန့ၣ် အမါနွံဂၤန့ၣ် ကွၢ်တၢ်တဘျီဃီန့ၣ် တယာ်ဘၣ်တဘျီဃီလီၤနၤ. ပှၤဘ့ၣ်ကစၢ်ထီၣ်ကုကစၢ်ထီၣ် အဝံအဒါသ့ၣ် တမ့ၢ်လၢတၢ်စိတၢ်ကမီၤလၢအိၣ်လၢဒိၣ်ဒိၣ်မုၢ်မုၢ်ယဲဒီး ပှၤနၤတၢ်တဲအီၤ ပှၤဖုဘၣ်ဧၢ မၤစၢၤပှၤထံ မၤစၢၤပှၤထံတဲဝဲ. ကစီၤပၤပှၢ်ကိးပသူကိးပတီၤနီၤ, သုကိးပသူမ့ၢ်ဘူၣ်ကိးပသူဒ် ကကျီတိၤန့ၢ်သုကိးဘိဒံး. ပှၢ်တဘျီန့ၣ် ကစီၤပၤပျဲၢ်ဟဲညါကျီကျါကျီကျါ ဒီဒူၣ်ဒီထၢနၤ ဖဲကြဲးမဲာ်ညါန့ၣ် ဝဲဟဲလီၤနကသ့ ပှၤဒီပုၢ်ဝဲၢ်ဆၢန့ၣ် ဖီၣ်ဒၣ်ကစီၤပၤတဂၤန့ၣ် နဲၣ်လၢအဒီဖဲန့ၣ်တဘ့ၣ်, လၢနီၢ်ပၤမုၣ်န့ၣ်နွံဂၤန့ၣ် ဖီၣ်ဝဲနဲၣ်အဒီတဂၤတဘ့ၣ်. အိၣ်တီၢ်နွံဂၤန့ၣ် ဝဲနဲၣ်ထီၣ်ဝဲကဲ သုမ့ၢ်ဟဲဒ်သုစီၤပၤမုၣ်စီၤပၤခွါဒ်ကသံဂီၤဒဲးလီၤ. အိၣ်ဃိဒိၣ်ဃဲ ပာ်လီၤတၢ်စုတၢ်ကဝဲၤ. တဘျီန့ၣ် ပှၤပာ်လီၤန့ၣ် ကဲ ကွၢ်လီၤကစၢ်စီၤပၤမ့ၢ် ကဲကစၢ်စီၤပၤ နအဲၣ်ဒိးသံဧါတၢ်တဲအီၤ. အပှၢ်နၤတၢ်တဲအီၤဖိဒိၣ်, သံဘူၣ်ဒံးဝဲလဲၣ်နၤ ဒ်တဲ, သံဒ်သံတဘူၣ်ဒံးဘၣ်. ဒီးသုကဲဒီးမတၤတဂၤဒ်မၤဖိလဲၣ် မ့ၢ်သုဟဲထီၣ်လၢသးနုာ်ထီၣ်ပြးသးပူၤ လၢသးခိးအပူၤမး သးပျဲၢ်သးဘီၣ်တသ့ၣ်ညါန့ၣ်မ့ၢ်ဝဲလဲၣ်နၤ. ပဟဲဒၣ်တဘျီညါဒီး ပကဟဲမၤသံက့ၤနမါနွံဂၤလီၤတၢ်တဲအီၤ. မၤသံဒီးနမုၢ်ဂၤယဲန့ၣ်တဂ့ၤသၢ တၢ်တဲအီၤဖိဒိၣ် နမၤသံဒ်သ့ဝဲလဲၣ်. နမ့ၢ်တအဲၣ်ဒိးမၢယမၤသံမးန့ၣ် အံၤ ဟံးထီၣ်ဒီတဘ့ၣ်, ဟ့ၣ်လီၤဝဲကစီၤပၤန့ၣ် ကစီၤပၤဖီၣ်ဒီးမၤနၤလီၤဒီဝဲ. ယမၤသံနမ့ၢ်တအဲၣ်ဘၣ်န့ၣ် နကစၢ်မါနကစၢ်တဘၣ်မၤသံတၢ်တဲအီၤ. ကစၢ်မါဒီးကစၢ်မၤသံဘူၣ်ဧါဒီး ကစီၤပၤန့ၣ် ပှံၢ်ထီၣ်ဒီးယဲနၤဧၢ, တၢ်မါနွံဂၤအဲၣ်ဝဲလီၤကကၠိၣ်လီၤကစဲးဒီးဘျီညါအံၤ. အမါနွံဂၤန့ၣ် ချံးလီၤခီၣ်န့ၣ် ပှၢ်ထူတ ချံးလီၤခီၣ်န့ၣ် ထုးမၤယၤသးဒီးဟီၣ်ဒီးယဲ ကစီၤပၤန့ၣ်သးလီၤမးယဲနၤ, ကဲတၢ်တဲအီၤဖါတံၢ်, မ့ၢ်ဘၣ်ဃးလၢနမါနွံဂၤန့ၣ် တမ့ၢ်လၢပှၤကူပှၤကညီဘၣ်တၢ်တဲအီၤ, ဟါ, မါဒီးတမ့ၢ်လၢပှၤကူပှၤကညီဒီးကဲလဲၣ်နတၢ်, သးအိၣ်ဒီးနံၣ်ပှဲၤအံၤလါပှဲၤအံၤဒီး သးတထံၣ်မ့ၢ်လၢအဝံအနါထီၣ်မ့ၢ်သုဟးတဲကြီတၢ်ဖိဒိၣ်, တဲကြီတၢ်ဘၣ်တၢ်တဲအီၤ နမၤသ့မ့ၢ်ဝဲနကထံၣ်အစၢဖျါထီၣ်လီၤ. ဒီးမၤသ့ဘူၣ်ဘၣ် ဒီးပမါဟဲ ပအဲၣ်အီၤဒီး ပမၤသ့ဘူၣ်ဧါ, နမၤသ့တဘူၣ်ဒီးကဲလဲၣ်, နမါဖိသၣ်လၢညါနီၢ်ဆံးခါ နမါတဒါတဂၤန့ၣ် တချုးစံၣ်လၢၤဘၣ်န့ၣ် အဝဲသ့ၣ်သ့ၣ်နွံဂၤန့ၣ် လူဝဲလၢထံချီဆိလၢမ့ၣ်အူန့ၣ် နတထံၣ်အီၤ, ဝဲ, တဘျီန့ၣ်ကစီၤပၤန့ၣ် အဝဲကၠီၣ်ထံမၤသးယနၤ, အ့ ဒီးပှၤသ့ၣ်တဖၣ်လဲၤသ့ၣ်ညါတၢ်ဂ့ၢ်တၢ်ကျိၤကဲလဲၣ်, ပှၤတတဲဟူထီၣ်ဖျါထီၣ်သါလီၤဒီး, ဖိဒိၣ်, လဲၤသ့ၣ်ညါလၢကျဲဒုးလီၤဒ်တဲ သ့ၣ်ညါလၢကျဲဒ်လဲၣ်ဒ်လဲၣ်ဒီး, တၢ်ဆၢကတီၢ်ဝဲမ့ၢ်ဝံၤမး နကသ့ၣ်ညါဘၣ်လီၤ, မၤသ့တၢ်တဲအီၤ, ပှၤကစီၤပၤန့ၣ် စုတနီၤခီၣ်တနီၤ မ့ၢ်လၢတၢ်ဒုးတၢ်ယၤဘိဒီးမၤသ့တၢ်ဘူးလီၤ, တၢ်အမါလၢကစၢ်မၤသ့တဘူၣ်နၤ, ပှၤတမ့ၢ်လၢပှၤကၠီဝဲၢ်ကိးန့ၣ်ဘၣ်ဒီးသးကဖျဲၣ်ဘိတကဲးဖိနၤ, တၢ်မၤသ့မၤသ့တဘူၣ်, ဝါ ဖါပျဲၢ်လဲၤဃီၤပြီပြီန့ၣ် ဖါပျဲၢ်ယၤလီၤညါ, ဘၣ်ဃးလၢပှၤမါလွံၢ်အနွံဂၤန့ၣ် ကိာ်ဘိန့ၣ် ဆီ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 န့ၣ် ကိးတၢ်ဃံလီၤတၢ်ညါ ကျီကျါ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 န့ၣ်, ပှၤကစီၤပၤဟီၣ်ဟ့သး, လဲၤဖီၣ်ဃုာ်ဒီးမါကၠိန့ၣ်ဃီ, ဒီးလီၤတိာ်သံဘိသ့, ဘၣ်မနုၤဃိသုဘၣ်မၤသံယမါလဲၣ်, အံၤဒုးသုသံထီၣ်ဒီး ယမ့ၢ်ချုးသ့ ယပာ်မူသုနီတဂၤလၢၤဘၣ်. တဘျီန့ၣ် အဖိခွါန့ၣ်ကွၢ်လီၤကဲ, တၢ်တဲအီၤ ကၢ်စီၤပၤဧၢ နကွၢ်လီၤမ့ၢ်နမါန့ၣ် မ့ၢ်တမ့ၢ် နကွၢ်စၢ်ပၠးဒံး. တဘျီန့ၣ် ကစီၤပၤဟီၣ်ထွါက့ၤမဲာ်ထံမဲာ်နိဝဲ ကွၢ်လီၤဝဲဒ်အဝဲဖုမၤဆၢဖုဒီး, ဖျါထီၣ်လၢဖံသးပှၢ်န့ၣ်နွံဂၤနၤဧၢ. ဒီးယမါကဲလၢဖံသးပှၢ်ယလီၤဘၣ် ဒိၣ်ပိာ်မုၣ်ဒိၣ်ပိာ်မုၣ်ဂ့ၤဘၣ်ဂ့ၤကဲဒီး, ဂ့ၤဘၣ်ဂ့ၤကဲဝဲ ယတဲနၤလံ တမ့ၢ်လၢပှၤကူပှၤကညီဘၣ်. မ့မ့ၢ်ဒၣ်ပှၤကူပှၤကညီ ပှၤညါဘီၣ်ဒီး နအိၣ်ဒီးနံၣ်ပှဲၤလါပှဲၤဒ်အဖိကအိၣ်ဖျဲၣ်ဝဲက့ၤ, အဖိကအိၣ်ဝဲက့ၤ ခီဖျိအဝဲသးပှၢ်အဃိန့ၣ်န့ၣ်, အဝဲသ့ၣ်န့ၣ် ဒၢးန့ၢ်နၤအဖိတန့ၢ်ဘၣ် လၢတၢ်ဂ့ၢ်တၢ်ကျိၤဝဲန့ၣ်လီၤ. ဝံၤတဘျီန့ၣ် ကစီၤပၤဂုာ်ခံရီၤ ကၢ်ကျီဘီ မ့ၢ်သ့ၣ်ညါယဲဒ် ကမၤသံဖးယံာ်လံမ့ၢ် အါ ပှၤလံၣ်ပှၤလီတၢ်မ့ၢ်, ဒီးဖိဒိၣ် မ့ၢ်နသုသ့ၣ်ဒီးသုကဲမတၤလီၤနၤဧါ, သုသ့ၣ်ညါတၢ်ဂ့ၢ်တၢ်ကျိၤတၢ်လီၤ. ကဲ တၢ်တဲအီၤပၢ်ကၢ်စီၤပၤဧၢ, နၤဒ်နမ့ၢ်ဒၣ်နကဲန့ၢ်ယပၢ်လီၤ. ဟါ, လဲၤကဲဒီးန့ၣ်သုပၢ်စ့ၢ်လဲၣ် သုဒီဒူၣ်ဒီထၢ ယဖိအဂၤပှဲၤအိၣ်ဘၣ်တဝဲဒၣ်, အတဲကြီနါကၠီတဂ့ၤ, တဲနါကၠီဒ်တမ့ၢ်ဘၣ်, တဲဝဲဒၣ်သးမိၢ်န့ၣ် တဲတဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီဘၣ်တတီ တီဘၣ်တီ စးလၢခီၣ်ထံးတုၤလၢကတၢၢ်န့ၣ်, ခီဖျိသးမိၢ်န့ၣ် အီၣ်ဘၣ်ဝဲဒ့ၣ်အဘ့ၣ် 30 လၢနပျဲၢ်ဟးတီဆါဝဲအဃိန့ၣ် ပဒီပုၢ်ဝဲၢ်မုၣ် ပဒီပုၢ်ဝဲၢ်ခွါန့ၣ် ခါခါအံၤကတၢၢ်ဘၣ်လၢပှၤကူပှၤကညီ, ဘၣ်ဆၣ်သနာ်က့န့ၣ် ဘၣ်တၢ်နးတၢ်ဖှီၣ်ပှၤကူမၤသံလဲၤလိၤလီၤ နမါနွံဂၤန့ၣ် ကူမၤသံပှၤ ခါခါအံၤန့ၣ် အဝဲကွၢ်ဃဲဃဲဃဲ မ့ၢ်ကနၣ်တဝဲ မဲာ်သၣ်ချံကျိၣ်ကိာ်ပူၤအီၤ ဒီးမ့မ့ၢ်ဒ်န့ၣ်ဒီး မ့ၢ်န့ၢ်သုအိၣ်မဲာ် 15 ဂၤမး, လၢအပိာ်မုၣ်သ့ၣ်ရဲၣ်န့ၣ်မး, ပိာ်မုၣ်သ့ၣ်ရဲၣ်န့ၣ် အိၣ်တီၢ်ဝဲလၢတီၤလၢဒဲလဲၣ်န့ၣ် မ့ၢ်ကဟဲကွဲးနၤတၢ်ဒုးတၢ်ယၤပူၤလီၤ မ့ၢ်ပၢ် မ့ၢ်နခိၣ်နူာ်မၤတၢ်ယၤတၢ်တဲအီၤ, ကဲကဲကဲ မိၢ်က့မါယၤ မိၢ်က့မါယၤ ပာ်လီၤဃဲၤပာ်လီၤကွၢ်, တဘၣ်လိၣ်မၤစိၤမၤစဲးလၢရ့, ပှၤသ့ၣ်ရဲၣ်ယဖိခွါတဲဝဲ ဝဲပျဲၢ်ကွၢ်အီၤဒီး မ့ၢ်ဒၣ်ယၤကၢ်စီၤပၤ နဖိဖိအါမးတဘၢၣ်ဘၢၣ်အံၤမ့ၢ်ဝဲလဲၣ်. မ့မ့ၢ်န့ၣ်ဘၣ်သ့ၣ်ညါလၢမ့ၢ်, ယမ့ၢ်တဲသူန့ၣ် သုဘၣ်မၤသူ, ယမ့ၢ်တဲဝါန့ၣ်ဘၣ်မၤဝါ, တဲအါတဲစှၤတဂ့ၤ. ကစီၤပၤကလုၢ်လီၤအမ့ၢ်လီၤလီၤဒီး အဝဲသ့ၣ်တဲအါတဲစှၤတၢ်တဘူၣ်လီၤဒီး, ပှၤတဘျီန့ၣ် အိၣ်မုၢ်တဝါထီၣ်တထီၣ်ဘၣ်နၤဧၢ, ပှၤနၤမုၢ်တဘ့ၣ်တဝါထီၣ်နီတဘျီဘျီဒီး ယကလဲၤလၢယမါအိၣ်ယဲတၢ်အံၤ ပှၤခီခီခီပၢၢ်တုၤလၢမုၢ်ဝါထီၣ်တဂီၤနၤ, ပၢၢ်တုၤလၢမုၢ်ဝါထီၣ်တဂီၤန့ၣ် ပှၤကစီၤပၤဒီး ပှၤကတဲာ်ကတီၤဘၣ်သးလံ ဒီးလ့ၣ်ကသ့ၣ်ဒီးဆီကသ့ၣ်အသ့ၣ်ညါမး ဒီးကဆီ ပှၤဖဲန့ၣ်ဘၣ်ဂီၢ်ပြး, လဲၤလံ ဒီးအခ့ဒီးပှၤန့ၣ် လဲၤညါဒီဖှဲးဒီးဖိခွါန့ၣ်, ကဲ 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 တုၤလၢ ဖံဖံတိၢ်နီၣ်ဟံၣ်ခီၣ်ထံးလီၤန့ၣ် အဝဲထံၣ်ဝဲအမါအိၣ်လၢဟံၣ်ပူၤန့ၣ် ကွၢ်ထီၣ်ဝဲဒၣ်ပှၤထံၣ်အမါန့ၣ် အတၢ်ဒိၣ်ပိာ်မုၣ်န့ၣ် လၢအကစၢ်ဂီၢ်တဂၤဒီး အညါပှၢ်တၢ်ထီၣ်နကသ့ၣ်ဟ့ၣ် လၢအကစၢ်ဂီၢ်တဂၤန့ၣ် အတၢ်လၤအဲၣ်ဒ်သိးလၢညါနၤ တၢ်ပူၤလီၢ်ပူၤတံၤတအိၣ်ဘၣ်ပှၢ်လီၤကမၢကမၣ်အံၤနၤ, တဘျီစံၣ်လီၤတုၤဘ့ၣ်ဟံၣ်ပူၤဒီးကထီဒီး, စံၣ်လီၤတုၤဘ့ၣ်ဃီခီၣ်ထံးကထီဒီး အမါတဲအီၤအိၣ်တီၢ်ဖဲန့ၣ်, တဘျီလၢဟဲမၤဘှံးအနီၢ်ကရံး, နဖုပှၢ်တဘိန့ၣ် တၢ်သူၣ်ကညီၤသးကညီၤယၤတအိၣ်ဘၣ်, နမ့ၢ်အဲၣ်ယၤသပှၢ်ကတၢၢ်န့ၣ် တမ့ၢ်လၢနကမၤထီၣ်, နကမၤစူၤမၤဆါယၤကဲကဲနီတစဲးဘၣ်. ဒီးပိာ်မုၣ်ပှၢ်ဧၢ, တဲဝဲဒၣ်သးတသ့ၣ်ညါယဘၣ်, တမ့ၢ်လၢသးမၤနၤယဲဘၣ်, ခီဖျိလၢသးမါလၢန့ၣ်နွံအဃိန့ၣ် ကဲဒၣ်တၢ်ဝံတၢ်နါအဃိဒီး သးမၤတဘၣ်ဘၣ်, အဃိန့ၣ် သးတသ့ၣ်ညါဘၣ်. ပှၢ်ဝဲတဲဒ်တဲတန့ၢ်ဘၣ်, အမါန့ၣ်တၢ်တဝဲတဲတဲလီၤ တဘျီလၢဟဲပီလီၤသးတဂ့ၤ, မၤဆူးမၤဆါလီၤသးတမီၢ်အံၤန့ၣ်, ပှၢ်တဘျီန့ၣ် အဖိခွါဒီးအဖိမုၣ်န့ၣ် တဲစၢၤတဲတဲတဲန့ၣ်, မ့ၢ်ဟဲထီၣ်န့ၣ် ဟဲထီၣ်တဝဲ တဘျီန့ၣ် တၢ်လဲၤထီၣ်လၢဟံၣ်ပူၤန့ၣ် လဲၤထီၣ်ဟံၣ်ပူၤ ကလဲၤထီၣ်တၢ်ပတီၢ်ခိၣ်ဒီး အိၣ်တၢ်ပတီၢ်ခိၣ်ဒီး အိၣ်ဖဲတၢ်ပတီၢ်လီၤန့ၣ်ကဲလံတဝဲ. တဘျီန့ၣ် အဖိဒီးအမါ ဝဲအဖိမုၣ်ဖိခွါန့ၣ် ဘၣ်ဆီဘၣ်တဲဒီးမူန့ၣ် တၢ်တမ့ၢ်လၢပပာ်တၢ်ကမၣ်အံၤဘၣ်, ခါခါသ့ၣ်ညါကွံာ်လၢတၢ်ကမၣ်အဃိန့ၣ်ဒီး အဝဲပီၢ်ယၢ်လီၤက့ၤသးလံ, ပှၤကညီဒီးကမၣ်ဒီး ဘၣ်ခွဲးလီၤက့ၤ, ပှၤတဲကဒံတဲကဒါအမိၢ်န့ၣ်သးလီၤ မ့ၢ်ဟဲထီၣ်ဟဲထီၣ်, တဘျီဝဲလဲၤထီၣ်တၢ်ပတီၢ်ခိၣ်နၤ, လဲၤထီၣ်တၢ်ပတီၢ်ခိၣ်ဒီးကဖီၣ်ဟုဒၣ်မါနီၤ, ဖီၣ်ဟုမၤဘိးမၤတံၢ်ယၤတဂ့ၤ ကးဘိယၤတဂ့ၤ, က့ၤအဲၣ်က့ၤလၢနမါလၢနနွံဂၤန့ၣ် ဒီးတၢ်တဲအီၤပှၤမုၣ်ပှၢ် မၤကဲန့ၣ်တဂ့ၤသ့, မၤကဲန့ၣ်တဂ့ၤယလဲၣ်, ပှၤနနီၢ်စံၣ်လီၤယၤန့ၣ် တကးဘၣ်န့ၣ် ပှၤလူၤယၤဒီးထံချီ ပှၤစိယၤဒီးမ့ၣ်အူ, ယၤန့ၣ်တကးဒံးဘၣ်န့ၣ် ယဘၣ်တူၢ်ဘၣ်ဒီးတၢ်ဆူးတၢ်ဆါဒီးတၢ်မဲာ်ဆှးဟီၣ်ကၠါ, ပှၤတဲဒီးယၤလၢယအိၣ်ဒီးယဖိန့ၣ် လၢထွံၣ်လၢထီယံၤန့ၣ် ပှၤဒုၣ်ဒွဲၣ်ပှၤစံးအၢပှၤတဲသီယၤ ယဘၣ်တူၢ်ဘၣ်တၢ်ထဲလဲၣ်ထဲလဲၣ် နတသ့ၣ်ညါဘၣ်န့ၣ် နကဲကၠီၤလိၣ်ကၠီၤပၤ နအိၣ်ဘၣ်လၢလီၢ်မုၢ်လီၢ်ခုၣ်န့ၣ် ပိာ်မုၣ်ပှၢ်ဧၢ ဝံသးစူၤမ့ၢ်ဘၣ်ဃးသးမၤနၢၤဒီး အသံလံ တဲဝဲဒၣ် သးဖိခွါဒီးမၤသံလံ ကဲဒၣ်တၢ်ဝံတၢ်နါဧဲ တဲဝဲဒၣ်, အတၢ်ခဲဒၣ်တၢ်မၤအၢမၤသီသးတသ့ၣ်ညါယဲဘၣ်, အဃိန့ၣ်ဒီး ဖဲနစံၣ်လီၤနကသ့ၣ်သးသူၣ်တမုာ်သးတမုာ်ဘၣ်, သးမံမီၢ်ပျီၢ်သီဝဲနဂ့ၢ်န့ၣ် တဘျုးနံၤတဘျုးနၤညါ တၢ်တဲအီၤ, တဘျီန့ၣ် အဖိခွါန့ၣ် က့ၤတဲကဒါဆီကဒံဆီကဒါ ပှၢ်တဲတဲတဲယၤ မိၢ်နၢ်လီၤဘျါ, မိၢ်နၢ်လီၤဘျါန့ၣ် အမိၢ်န့ၣ်တူၢ်လီၤက့ၤအဝၤန့ၣ်, အဃိန့ၣ်တဲဝဲအဝၤန့ၣ် တၢ်ဂ့ၢ်တၢ်ကျိၤယဒ်သးတအဲၣ်ဒိးလၢကဲထီၣ်သးခံဘျီလၢၤဘၣ်, မ့ၢ်ကဲထီၣ်သးခံဘျီတဘျီနၤလၢယၤဒီး မ့ၢ်ထံၣ်လီၤသးနကသ့ၣ် တဘၣ်လိၣ်ကိးလီၤသးလၢမါလၢဝၤလၢၤဘၣ်. ခံဘျီတဘျီတအိၣ်လၢၤဘၣ်, တဘျီန့ၣ် ဖးအါလံတၢ်တဲအီၤပိာ်မုၣ်ပှၢ်, တဘျီန့ၣ် သူၣ်ခုသးခုဖုလဲၤနၢမူအမါန့ၣ်, နၢမူဒီးနၢမူ နၢမူဒီးနၢမူဒီး ပှၤမဲာ်ညါသ့ၣ်န့ၣ် မဲာ်ဆှးလၢၤဘၣ် တၢ်ကၠီၤပၤဧၢ နၢမူလဲၤလီၤပှၢ်အမါန့ၣ် ပ့ၤန့ၣ်ယဲ ပှၤန့ၣ်ပှၤန့ၣ် ပှၤန့ၣ်မးလၢပှၤမဲာ်ညါန့ၣ် မဲာ်ဆှးဟီၣ်ဆါယၤ, ပှၤမဲာ်ညါတဲဝဲ ပခ့ပပှၤအမဲာ်ညါလဲၤလဲၤလီၤ, ခါခါယတထံၣ်လၢၤဘၣ်နၤဖးယံာ်လံဒီး ဘၣ်နၢမူလီၤတိာ်သ့ၣ်တဲဝဲဒၣ်, လၢကျီလၢကျါဒ်အဲၣ်ဂၤလၢ်ယဲ, အဲၣ်ဂၤသ့ၣ်န့ၣ် တၢ်တဲဝဲကစၢ်အိၣ်ဒၣ်ဖဲန့ၣ်တနံၤနံၤတသီသီ ကစီၤပၤတဲအီၤ ပိာ်မုၣ်ပှၢ်ဧၢ လဲၤပဒံၣ်ပဖိဒီးကွၢ်လီၤအဖိမုၣ်သ့ၣ် ပှၤဒိၣ်ပိာ်မုၣ်ညါဂ့ၤကွၢ်ဒဲး, အတၢ်နၢ်လိၤညါကွၢ်ဒဲး မ့ၢ်အသးတဘံၣ်ဃီ အကစၢ်မၤခွဲးဆါတဘၣ်လၢၤဘၣ် အဝဲကိးလဲၤတဒါဖဲလဲၣ်လဲၣ်, တၢ်မၤဒီးအဖိလၢအကစၢ်ဘၣ်တဲပျးယၤကဲန့ၣ်လီၤနၤဧၢ ပှၤနၤ, အိၣ်ဒၣ်မးကဲ ပက့ၤအိၣ်လၢနုၢ်ထီပြးသး တၢ်တဲအီၤပိာ်မုၣ်ပှၢ် ပအိၣ်လၢဖံဖံတိၢ်နီၣ်အိၣ်ဒီး ပမၤကီမၤခဲယံာ် ဖံဖံတိၢ်နီၣ်တပ့ၢ်ဘၣ် တၢ်အီၣ်တၢ်အီ က့ၤအိၣ်န့ၣ်မ့ၢ်လီၤ ဘၣ်ဆၣ်သနာ်က့ဒ်လၢဖံဖံတိၢ်နီၣ်အဃိန့ၣ်လီၤ နထံၣ်ဘၣ်က့ၤယၤန့ၣ်, အဃိန့ၣ်မ့ၢ်ပမ့ၢ်က့ၤအိၣ်န့ၣ် ပက့ၤအိၣ်သ့ ပဒီဖိမိၢ်သ့ၣ်တဖၣ်, တၢ်မၤနဘၣ်က့ၤကွဲးလၢဖံဖံတိၢ်နီၣ်ယဲ ဖံဖံတိၢ်နီၣ်ဒီးတၢ်ကစၢ်သးပှၢ်တၢ်လံ, ဖံးအီၣ်တၢ်မၤတၢ်တကဲဘၣ် ကစၢ်မၤစၢၤယၤလဲၤလိာ်, အဃိဒီးအမၢယအိၣ်ဒီးမးန့ၣ် အတမၢလၢယဖံးယမၤဘၣ် တၢ်မၤဒီးယဘၣ်မၤန့ၢ် ယမၤန့ၢ်ဆူၣ်န့ၢ်အီၤလီၤ တၢ်တဲအီၤ ဒီးဘၣ်နီတမံၤဝဲလဲၣ် တၢ်တဲအီၤပိာ်မုၣ်ပှၢ် ဖံဖံတိၢ်နီၣ်တဂၤလီၤဒီး ကစၢ်ဒီးသူၣ်က့သးပှၢ်ထီၣ်ဖးဒိၣ်လံ အိၣ်ဒၣ်ကလၢၤညါဆံးယါလဲၣ် အီၣ်ဒၣ်မ့ၢ်လၢာ်န့ၣ် အီၣ်ဒၣ်ဝဲ ကဲက့ၤကွဲးတခီ, ဘၣ်ဖံဖံတိၢ်နီၣ်နံၤဝဲတဲလံာ်ထီၣ်မဲာ်န့ၣ် ပံးဝဲမဲာ်တဘၢနၤတဘျီန့ၣ် အဝဲသ့ၣ်န့ၣ်ဟဲက့ၤနၤ, ဟဲက့ၤဟဲက့ၤတုၤလၢအခူအဝ့ၢ်န့ၣ် ကစီၤပၤန့ၣ်တဲလီၤကွၢ်ပှၤထံဖိကီၢ်ဖိန့ၣ် ဘၣ်ဃးလၢအတၢ်ဂ့ၢ်တၢ်ကျိၤန့ၣ်, အမါဂ့ၢ်အကျိၤန့ၣ် ခါခါန့ၣ် အဖိဒၣ်အဂၤ 30 ပှၢ်ပှၤလီၤကမၢကမၣ်ယဲနၤဧၢ, လီၤမၢ်တဖျၢၣ်ဖိဒီး ဖိဒၣ်ဂၤ 30 မ့ၢ်နီၤဒၣ်ယၤ တၢ်မၤတၢ်ဂ့ၢ်တၢ်ကျိၤန့ၣ် ကၠီလိာ်ကၠီၤပၤန့ၣ် စ့ဖျ့စ့က့ၤဝဲဒ်သိးပှၤထံဖိကီၢ်ဖိဒီးကနၢ်ပၢၢ်က့ၤဝဲန့ၣ်, တဘျီန့ၣ်ဖုသီခါန့ၣ် နၢ်ဟူထီၣ်ဝဲလၢ အလံၤမုၣ်လံၤခွါဒီးတၢ်ဟဲက့ၤအိၣ်ဘၣ်ဒီးအမိၢ်အပၢ်န့ၣ် ဖုသီခါဒီးသူၣ်ခုသးခုယဲ, တဘျီန့ၣ် အဝဲဒီဖိမိၢ်ဒီဖိပၢ်တဖၣ်န့ၣ် အိၣ်ဃုာ်ဆၢဃုာ်ဒီးအိၣ်ဒီးပှဲၤဒီးတၢ်အဲၣ်တၢ်ကွံ, တဘျီဒီးလံၤမုၣ်လံၤခွါန့ၣ် လဲၤအိၣ်သကိးဖုသီခါလဲၤမၤဘူၣ်လဲၤမၤဘါဝဲထီဘိ အိၣ်ဝဲထဲန့ၣ် ကပှဲၤထီၣ်ဖဲန့ၣ် 3 လါနၤ, တဘျီန့ၣ် မ့ၢ်ဘၣ်ဃးလၢအကစီၤပၤအမါတဒါန့ၣ် နီၣ်ဘၣ်ဒီးလၢအကၠီနၤဧၢ, တၢ်အိၣ်တၢ်ဒီးအနံၣ်လၢအဆံလံ တက့ၤဟးဘၣ်လၢကၠီဘၣ်, မ့ၢ်ကၠီဒီးအိၣ်တၢ်လီၢ်ခံဒ်မၤအီၣ်ဝဲကလဲၣ် တၢ်အံၤတယၤတဘၣ်လၢၤဘၣ်နၤ အဃိန့ၣ် ဖဲဘၣ်ဆူးဘၣ်ဆါခါက့ၤလၢအကၠီအိၣ်က့ၤကွၢ်တၢ်ကၠီမဲာ်သၣ်တဘူၣ်ယံၤဘၣ်, က့ၤမၤကီမၤခဲအကၠီတဘူၣ်အမး, ကဲကွၢ်ထီၣ်အဝၤမဲာ်သၣ်န့ၣ် ကဲပှၤဖုပှၢ်ဧၢ, အအံၤဒုးသးအိၣ်ဒီးနၤဖဲဒုးမုာ်ဒုးမုာ်ဂ့ၤမး, တၢ်မၤသးလီၤဖးဒီးသးကၠီဒုး ပှၤနံၣ် 10, 20 လံ, ဒ်သးကၠီန့ၣ် အိၣ်လၢခံမံၤမၤဝဲကလဲၣ်အီၣ်ဝဲကလဲၣ်, အကစၢ်နီၢ်ဖှီၣ်နီၢ်ယာ်လီၤ ဖဲနဟဲက့ၤကွဲန့ၢ်ဆူၣ်ယၤန့ၣ် နပှၤဟဲက့ၤကွဲန့ၢ်ဆူၣ်န့ၣ် ကစၢ်တဘၣ်အိၣ်တီၢ်ဝဲတဂၤခါခါအံၤဒီး သးဘၣ်သးက့ၤဟးလၢအအိၣ်ယဲၢ်, နကဟ့ၣ်သးခွဲးဧါ တၢ်တဲအီၤ ဟ့ၣ်ဝဲသု ဒီးတဟ့ၣ်ဘၣ်သ့ဝဲလဲၣ်, ပှၢ်တဘျီညါအမါန့ၣ် မ့ၢ်မၢတၢ်မံၤလိၣ်တၢ်မံၤန့ၣ် ပှၢ်ကစီၤပၤဒုး အဲၣ်ဖူလဲၤဖူသူတပှၢ်တၢၢ်န့ၣ်, မ့ၢ်တဲတၢ်ကတိၤလၢာ်ဒုး သးဘူးလါတဘ့ၣ်တပျဲကၠီၣ်လီၤ, ပစိၤတဘ့ၣ်တပျဲအ့ၣ်ဘၣ်ဒၣ်န့ၣ် ပှၢ်ယံာ်လၢကပျဲအီၣ်လၢထံလၢအခီၣ်လိၤယါ, တဘၣ်နီတမံၤ တၢ်တဲအီၤပိာ်မုၣ်ပှၢ် တၢ်တဲအီၤ နမ့ၢ်က့ၤဘၣ်သးက့ၤဟးက့ၤဟးဒီး ဘၣ်သးထံၣ်ကယီၤဖးအံၤဒီးတဲဝဲဒၣ် ပှၤန့ၢ်အီၤဒုးပှၤဝဲန့ၣ် ဖျါပှၢ်န့ၣ်ယီၤပာ်ဖးဒိၣ်ညါန့ၣ်, တဘျီန့ၣ် ကစီၤပၤန့ၣ် ကိးထီၣ်ဒီးအခ့ဒီးပှၤဒီးပျဲၢ်ဒီဘီၣ်ဒံၣ်ဖိဖိလံၤပၠးခံကျါ, တမၤဒုး အဖိမုၣ်အဂၤပှဲၤန့ၣ် အဖိခွါအဂၤပှဲၤန့ၣ် တၢ်ပၠးဝဲခံန့ၣ်, တဘျီက့ၤ က့ၤက့ၤတုၤလၢကစၢ်ဒူကစၢ်တဝီန့ၣ် က့ၤကိးဝဲအကၠီန့ၣ် ပှၤကၠီထံၣ်ဒီးန့ၣ် သူၣ်ခုသးခုအ့ဒီး တၢ်တဲအီၤဒ့မုၣ်နီၤ, နလီၤမၢ်ညါတၢ်ညါပ့ၤ တၢ်နအိၣ်ဘီနအိၣ်ညီဘၣ်ဝံၤဒီး တထံၣ်နဟဲက့ၤဟးလၢကၠီအိၣ်လဲၣ် တၢ်တဲအီၤ တၢ်မၤဒုးတတဲပၠးဝဲတၢ်ဂ့ၢ်တၢ်ကျိၤဘၣ်, ဘၣ်ဃးလၢအကၠီန့ၣ်သူၣ်တမုာ်သးတမုာ်ဒီး, တၢ်တဲအီၤကၠီတချုးတဒါဘၣ်, တဘျီညါဟဲက့ၤတုၤ ဟဲက့ၤဟးအိၣ်သကိးနၤလံ, တဘျီညါအံၤသးကဟဲက့ၤကွဲနၤမး မ့ၢ်နကလဲၤအိၣ်ဒီးသးယၤ, လဲၤအိၣ်ဒီးနၤဒုးတသ့ဘၣ်မၢ် တၢ်တဲအီၤဒ့မုၣ်, တၢ်မၢခါခါအီၤဒုး ယဲ နကွၢ်မး, သးမါအိၣ်လံသးဖိဒုး ပိာ်မုၣ်ခံဂၤ ပိာ်ခွါခံဂၤ နကွၢ်လံ, နဖိဒိၣ်မုၣ်ဖိဒိၣ်ခွါန့ၣ် ပအိၣ်ပှဲၤလဲၤအိၣ်သ့ဝဲလဲၣ် တၢ်တဲအီၤဒံၣ်ဒီးဖိဒီးဟံၣ်ဖိဃီဖိ, တဘၣ်နီတမံၤဘၣ် တဲသးဝၤန့ၣ်အဲၣ်လီၤ ပှၤဖုဖၣ်န့ၣ်အဲၣ်လီၤမ့ၢ်ဧါ, ယကၠီဒီးအမါဒီးအဖိဒိၣ်အဖိန့ၣ်မ့ၢ်လဲၤအိၣ်န့ၣ်, ဒီးအဲၣ်ဝဲသုဘၣ်လဲၤတဲ အဲၣ်ဒိးဖီကျိးလီၢ်ခံန့ၣ် တၢ်လီၢ်တၢ်ကျဲဒီဒူၣ် ဘၣ်သးတ့ဒီးဟံၣ်ဃီဖးဒိၣ်ဖးတၢန့ၣ် ကွၢ်လၢမၤဘၣ်န့ၣ် ဒ်ဝဲဘၣ်နီတမံၤဝဲလဲၣ် ပှၤမုၣ်ပှၢ်, တဂၤန့ၣ် ဝဲဖျဲဝဲစ့က့လီၤနၤဧၢ တၢ်မၢအကၠီဒုးလဲၤအိၣ်ဝဲတသ့ဘၣ်, တၢ်မၢမၤတသ့ဘၣ် တၢ်တဲဒ့မုၣ်ကၠီဒုးတလဲၤအိၣ်ဘၣ်, လဲၤအိၣ်မ့ၢ်တသ့အမၤဘၣ်ကဲပှၤဖုပှၢ်, တၢ်မၢနံၤအီၤဖးဒုးလဲၤအိၣ်ဒီးနၤတမုာ်ဘၣ် အိၣ်ဝဲတသ့ဘၣ်, တၢ်မၢတၢ်ထူးတၢ်တီၤလၢနဟဲကၠီမၤစၢၤဝဲထံး, တလီၢ်တဘျီန့ၣ် ကစီၤပၤန့ၣ်မၢပှၤတ့ထီၣ်န့ၣ်ဝဲဒၣ်အကၠီဟံၣ်ဖးဒိၣ်တဖျၢၣ်န့ၣ်, ပှၢ်ဖဲသဝီတဖျၢၣ်န့ၣ်, ပှၢ်ကၠီဒုးကဲသထ့ဖးဒိၣ်လၢကတၢၢ်လီၤ, အဒ့မုၣ်န့ၣ်ဟ့ၣ်လီၤကျိၣ်လီၤစ့ဒ်သိးလၢ အီၣ်ဝဲတစိၤသးဖျိးန့ၣ်, အဃိန့ၣ် တၢ်တဲအီၤကၠီဧၢ လၢခံလၢလာ်ဒီး မ့ၢ်ချုးမ့ၢ်ဒၣ်လဲၤအိၣ်သကိးဘၣ်က့ၤအီၤ တၢ်တဲအီၤ, တမ့ၢ်ဘၣ်ဒ့မုၣ်နီၤ ဒီးလၢန့ၣ်, ယဲဖိဒိၣ်မုၣ်ဖိဒိၣ်ခွါတဖှဲးန့ၣ် ဖျီမဲာ်သၣ်လီၤဃာ်မၤညီကိးဂၤဒဲး, သးဖိမုၣ်ဖိခွါတဲဝဲ, ဟါ, ဝဲနခုဂၤလီၤတၢ်န့ၣ်, နဖိမုၣ်ဒီး 15 ဂၤ နဖိခွါ 15 ဂၤ မ့မ့ၢ်ဒီးတၢ်ယဲ, တၢ်ပိာ်ဝဲတပိာ်ယဲန့ၣ်ဒ့မုၣ် ပိာ်လဲၤတဲသးဖိမုၣ်ဖိခွါတဲဝဲဒၣ်, ဒီးဖိဒိၣ်မုၣ်ဖိဒိၣ်ခွါန့ၣ် တၢ်တဲအီၤဖါတံၢ်, ပကဲန့ၣ်နဖိမုၣ်ဖိဒိၣ်မုၣ်ဖိဒိၣ်ခွါလီၤ, ပှၢ်ဖါတံၢ်ဝဲလီၤ ခိၣ်ကြၢးကဲဒီးပှၤကညီဒီးဖိမၤဘၢဘၢန့ၣ် ဒုးဖိထီဘိမးဖိတပှဲၤန့ၣ်ဒီး တၢ်တဲအီၤဒ့မုၣ်, တၢ်ဂ့ၢ်တၢ်ကျိၤန့ၣ်မ့ၢ်တဲဝဲဒၣ်ထီတဲဝဲဒၣ်, လၢခံလၢလာ်မး ကက့ၤဆိဒီးပဲာ်ဒီးနီၤ ဟဲအိၣ်သကိးနီၤဒုးပှဲၤတၢ်တနွံလံတဲဝဲဒၣ်, တၢ်ဘျုးတၢ်ဘျုးနီၤ ပှၢ်ကွၢ်ဒီးကစီၤပၤမဲာ်သၣ်န့ၣ် ကဲတၢ်စီၤပၤဧၢ တၢ်ဘျုးလီၤနီၤ တၢ်တဲအီၤ, ကၠီၤလံၣ်စီၤပၤဒီးယဲလဲၣ်တဲဝဲဒၣ် လိၣ်ကိးကၠီၤလံၣ်စီၤပၤဘၣ်, ကိးဖဲယီၤဖးန့ၣ်ကဲလံတဲဝဲ, တၢ်ဘျုးနီၤ ယီၤဖးဧၢ မၤစၢၤဝဲဟံၣ်ဖိဃီဖိတၢ်ထူးတၢ်တီၤ ဘၣ်နီတမံၤဘၣ် ဘၣ်နီတမံၤဘၣ်တဲဝဲ တစဲးတမှဲးဝဲလီၤသးဂီၢ်န့ၣ် သးဆူၣ်တဘိတလီၤထဲးဘၣ်တဲဝဲ, ဟဲန့ၣ်, တဘျီန့ၣ်ဟဲက့ၤလံ ဟဲက့ၤတုၤလၢဟံၣ်ဃီန့ၣ် ကစၢ်အိၣ်ဝဲဟံၣ်ဖိဃီဖိတဖုန့ၣ် ပှဲၤဒီးတၢ်မုာ်တၢ်ခုၣ်ကဲဒၣ်ကစီၤပၤလၢဒိၣ်လီၤကတၢၢ်လီၤ ဖဲတၢ်လီၢ်တၢ်ကျဲဝဲန့ၣ်, ကစီၤပၤဝ့ၢ်လၢဃၣ်ဃၢၤနွံဝ့ၢ်ဃီဝ့ၢ်န့ၣ် ထိၣ်သတြီၤလီၤကစီၤပၤဝ့ၢ်ဖဲတဝ့ၢ်တနၢၤဘၣ် အါတက့ၢ်လၢပှၤမ့ၢ်ဟဲဒုးတဒုးတနၢၤဘၣ်, ဖိခွါ 15 ဂၤန့ၣ် ပှၤဒုးတနၢၤ, အဃိန့ၣ် ဟဲဟးလၢဖါတံၢ်အိၣ်ဘျီဘျီ အဖါတံၢ်န့ၣ်လဲၤဟးလၢအအိၣ်ဘျီဘျီ, အဃိန့ၣ် အဝဲသ့ၣ်အိၣ်တဖုန့ၣ် ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံဒီးအိၣ်ဃုာ်ဆၢဃုာ်ဒီး ကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်လၢကစီၤပၤအမါသဒါ, ကစီၤပၤအမါသဒါနၤနီၤ, တၢ်တဲဖျါကတၢၢ်တၢ်လံ ပှၤတဲပှၤတဲတၢ်ခိၣ်ဘှံးဘၣ်ယဲနၤ ဘိၣ်ကမၤခံကိးအလီၢ်ကဲလီၤ. အဃိန့ၣ်ဒီး တၢ်တဟါညါယတဲအမ့ၢ်လီၤတိၢ်လီၤတဲာ် ကမူၤကမၣ်ဒီးသရၣ်သမါသးဘူၣ်သီခါဖၢခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်လၢလံ ပကမၤပတုာ်ဆိဘၣ်ညါပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.